ဟါနၤလၢအဂ့ၤ ဒီပုၢ်ဒီဝဲၢ်နီၢ်ကၠီဒ့မုၣ်ဒ့ခွါမုၢ်ဂၤဖါတံၢ်ကိးဒံနီၢ်ဒဲးနီၤ, ပတိၢ်ကီၢ်လိာ်သးဒီးစီၤဟ့ၣ် Karen Story ဒီးလံနီၤ. ဒီးဒီပုၢ်ဒီဝဲၢ်မုၢ်ဂၤဖါတံၢ်ပှၤသီသီဖိလၢမ့ၢ်ဟဲလီၤကနၣ်ဘၣ်စီၤဟ့ၣ် Karen Story သ့ၣ်တဖၣ်ကိးဒံနီၢ်ဒဲးနီၤ, ဝံသးစူၤနီၤ ဟ့ၣ်ဂံၢ်ဟ့ၣ်ဘါစ့ၢ်ကီးလၢ subscribe နီၤ. တကးဒံးဘၣ် သုတံၤဖိသုသကိးဖိလၢကနၣ်တၢ်လၢပျၢၤမ့ၢ်မုာ်သ့ၣ်တဖၣ်န့ၣ်နီၤ သုဆှၢန့ၢ်ဆူသုတံၤဖိသုသကိးဖိန့ၣ်သ့န့ၣ်လီၤနီၤ. ဒီးအဲၣ်ဒိးဟဲတဲဆဲးစၢၤက့ၤဒီပုၢ်ဒီဝဲၢ်ဘၣ်ဃးလၢ ဖုထီဒီးအလံၤခွါစီၤဃုမုၢ် အဆဲးနီၣ်ဂံၢ်ခံကၢတကၢဒီးအကတၢၢ်တကၢလီၤနီၤ. ပတတဲထီလၢၤဘၣ်နီၤ, ပကလဲၤဝဲဒၣ်လၢတၢ်တဲတၢ်လၢပျၢၤန့ၣ်လီၤ. ဒီးတုၤမ့ၢ်လၢတဲဝဲဒၣ်လၢ ဘၣ်ဃးလၢဖုတၢ်မံၤန့ၣ်နီၤ, တုၤမ့ၢ်လၢအဝဲဒၣ်န့ၣ် ကတဲာ်ကတီၤထီၣ်သးဒီး ဘၣ်ဃးလၢဖးကမူၣ်မ့ၢ်ဂ့ၤ တပုၢ်ဂ့ၤမ့ၢ်ဂ့ၤ, ဘၣ်ဃးလၢသထ့တပုၢ်ဂ့ၤန့ၣ်နီၤ, ဒီးဖုတၢ်မံၤန့ၣ် ပှၤ အဝဲသ့ၣ်န့ၣ်နီၤ ကတဲာ်ကတီၤထီၣ်ဖုတၢ်မံၤန့ၣ် ကတဲာ်ကတီၤထီၣ်သးလၢကဟဲဝဲဒၣ်ဆူ ဖုထီအိၣ်န့ၣ်, လၢကဟဲမၤသံဝဲဒၣ်ဖုထီဒီးစီၤဃုမုၢ်အဂီၢ်န့ၣ်လီၤ. ဖဲန့ၣ်ဘျီန့ၣ်နီၤ ဘၣ်ဃးလၢဖုတၢ်မံၤန့ၣ် ကတဲာ်ကတီၤထီၣ်သးဃဲဃဲနီၤ, ဒီးဟါလီၤခီလံဧါ, ဟါလီၤခီလံဧါ, တဲဝဲဒၣ်ဖဲန့ၣ်ဘျီန့ၣ်နီၤ, ဖုထီန့ၣ်ဒုးပှၤ အဝဲဒၣ်န့ၣ်န့ၣ် တဲဘၣ်ပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ်လၢ အိၣ်လၢဟံၣ်အိၣ်လၢဃီနီၤ ဟးထီၣ်ဟးလီၤနီတစဲးတဂ့ၤ. ဘၣ်ဃးလၢတၢ်လီၢ်တၢ်ကျဲဖဲန့ၣ်နီၤ တဘၣ်ဟးထီၣ်ဟးလီၤတဂ့ၤ. ဖဲန့ၣ်ဘျီန့ၣ်နီၤ ဖုတၢ်မံၤန့ၣ် တဟါညါန့ၣ်ဒုးပှၤ ရိးထီၣ်တၢ်အူတၢ်ပီကိးလီၤဝဲဒၣ်ဘၣ်ဃးလၢဘီၣ်သိၣ်န့ၣ်နီၤ. ဘီၣ်သိၣ်သ့ၣ်တဖၣ်န့ၣ် ဟဲပှၤဟဲလီၤညါတစှၤဘၣ်တဲဝဲဒၣ်. ဖဲန့ၣ်ဘျီန့ၣ် တၢ်တဟါန့ၣ်န့ၣ် ဖုတၢ်မံၤန့ၣ်နီၤ လဲၤသွါနၤတဲဝဲဒၣ်, လဲၤဝဲဒၣ်လၢမူၤတီၢ်သဝီန့ၣ်, လဲၤနုာ်လီၤလၢသဝီပူၤဘျီန့ၣ်နီၤ တဟါညါန့ၣ်ဒုးန့ၣ် ပှၤဘီၣ်သိၣ်သ့ၣ်တဖၣ်န့ၣ်ဒုး ကညီၤကိးသီၣ်ကလာ်နၤ. ဒီးဖဲန့ၣ်န့ၣ် မ့ၢ်ဘၣ်တဲလၢ တဲဝဲဒၣ်ဖုထီန့ၣ်ဒုး ဒွးလိာ်သးဒုးတဟါညါဒုး ဘၣ်ဃးလၢဖုတၢ်မံၤဒုး ကဟဲမၤတၢ်မူနီၢ်န့ၣ်ဒုးလီၤတံၢ်လံ. ဒီးတကးဒံးဘၣ်နီၤ ပှၤဒူဖိသဝီဖိသ့ၣ်တဖၣ်ဒုး ကဘၣ်အိၣ်ဒီးတၢ်ပလီၢ် ကဘၣ်အိၣ်ဒီးတၢ်ပလီၢ်ပဒီသ့ၣ်တဖၣ်မူနီၢ်လီၤ ဝဲဒၣ်အံၤဒုး ဟးထီၣ်ဟးလီၤတဂ့ၤ. ဖဲန့ၣ်ဘျီန့ၣ်နီၤ ဖုထီန့ၣ်တၢ်တဟါန့ၣ်နီၤ ဘၣ်ဃးဝဲဒၣ်ဖဲသဝီန့ၣ် ဖုထီတဲဘၣ်ပှၤဖိဒံဖိသၣ်မ့ၢ်ဂ့ၤ ပှၤသူၣ်စၢ်သးဘီၣ်မ့ၢ်ဂ့ၤ ဒီးပှၤသူၣ်ပှၢ်သးပှၢ်သ့ၣ်တဖၣ်န့ၣ်နီၤ တဲဝဲဒၣ်ဒ်လဲၣ်န့ၣ် တဟါအံၤန့ၣ်ဒုး တၢ်တဟါညါအံၤန့ၣ် တၢ်အိၣ်သးဒုးတဘၣ်လီၢ်ဘၣ်စးဘၣ်အဃိန့ၣ် ဟးထီၣ်ဟးလီၤစံၣ်ထီၣ်စံၣ်လီၤလၢဒၢးခီၣ်ထံးတဂ့ၤ တဟါညါန့ၣ် တဲဝဲဒၣ်ဖဲန့ၣ်ဘျီန့ၣ် မုၢ်နၤယီၤထီၣ်လံဧါ, မုၢ်နၤယီၤထီၣ်လီၤန့ၣ် ဖုတၢ်မံၤဟဲသွါလီၤနီၤ. ဖုတၢ်မံၤန့ၣ် တုၤမ့ၢ်လၢဟဲတုၤလၢဒူသဝီဝဲဒၣ်လၢမူၤတီၢ်သဝီဘျီန့ၣ် ပှၤ ဖုတၢ်မံၤန့ၣ်နီၤ မၢလီၤဘီၣ်သိၣ်သ့ၣ်တဖၣ်န့ၣ်ဒုး ဖုလီၤလံနၤ တဒုတဒုတဒုန့ၣ် ဝးလီၤဘျီန့ၣ်နီၤ တဲဝဲဒၣ်ထီၣ်လၢပှၤဟံၣ်ပူၤဃီပူၤဒီး အ့ၣ်ထုးပှၤကညီဒီး ကၠီပှၤကညီ အ့ၣ်သံအီၣ်ပှၤကညီလီၤ. တကးဒံးဘၣ်ဖဲန့ၣ်ဘျီန့ၣ်နီၤ ပှၢ်ဖုထီဒုးဒွးဒုးမၤတပ့ၢ်လၢၤဘၣ်. ဘၣ်ဃးလၢပှၤတဂၤအံၤဒုး အဲၣ်ဒိးဟဲမၤသံဒူဖိသဝီဖိသ့ၣ်တဖၣ်ကါအံၤတခါဒုး တမ့ၢ်တၢ်ဂ့ၤတၢ်ဝါဘၣ်. ဖုထီတဘျီနာ်က့ဒုးဒီး တၢ်တဟါနာ်က့ဖုထီန့ၣ်နီၤ ဖုလီၤလီၤနၤ. တဲဘၣ်လံၤခွါစီၤဃုမုၢ်လံၤခွါဧၢ နဲဒၣ်န့ၣ်ဒုး အိၣ်လၢဒၢးပူၤ ဖုကတဲ ပ့းတံၢ်တရဲၣ်မ့ၢ်မးန့ၣ် အိၣ်လၢဒၢးပူၤ ဖုနာ်က့ဒုးတဟါညါဒုး ကဘၣ်တိဒီးဖုတၢ်မံၤဒီး မ့ၢ်တတိဘၣ်ဒုးတသ့လၢၤဘၣ် တဟါညါအံၤဒုး မ့ၢ်ဘၣ်တဲလၢအဖုၣ်ဘျီန့ၣ်နီၤ တဟါညါန့ၣ်န့ၣ် ဖုထီနာ်က့နီၤ ပှၤအဝဲဒၣ်န့ၣ်အိၣ်ဒီးသကိးလၢထိးမံၤဖးတံၢ်တဒုနီၤ. အဃိန့ၣ်ဒုး ဖုထီနာ်က့ရိးထီၣ်ဝဲတၢ်အူတၢ်ပီန့ၣ်နီၤ မ့ၢ်ဘၣ်တဲတၢ်အူတၢ်ပီသ့လီၤနီၤ တၢ်ကိးထီၣ်ကဒါအသကိးထိးမံၤဖးတံၢ်တဒုန့ၣ်ဘျီန့ၣ် တုၤမ့ၢ်လၢတကၠိဖိန့ၣ်နီၤ ထိးမံၤဖးတံၢ်တဒုန့ၣ် ဟဲတုၤလၢအဒၢးခီၣ်ထံးဘျီန့ၣ် ဖုထီန့ၣ်ဒိးထီၣ်ထိးမံၤဖးတံၢ်တဒုန့ၣ်လီၤတဲဝဲ. တုၤမ့ၢ်လၢဖုထီန့ၣ်နီၤ ဒိးထီၣ်ထိးမံၤဖးတံၢ်တဒုန့ၣ်ဘျီန့ၣ်နၤ စံၣ်တီၢ်ညါတိၤကျိၤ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 န့ၣ်နီၤ. ဖဲန့ၣ်တကၠိဖိန့ၣ်နီၤ ဖုထီန့ၣ်ဒုးပှၤအဝဲဒၣ်နာ်က့ ပှၤလၢအဖျဲးတဂၤလီၤမး. ဖဲန့ၣ်တိၢ်ကီၢ်ဒီးဖုတၢ်မံၤအဘီၣ်သိၣ်သ့ၣ်တဖၣ်န့ၣ်လီၤနၤ. ဒီးဘီၣ်သိၣ်န့ၣ် အီၣ်ထိးနီၤ ဘၣ်ဃးလၢထိးတၢ်လၢဘီၣ်သိၣ်န့ၣ် အါတက့ၢ်လၢအီၣ်ထိးလီၤနၤ. အဃိန့ၣ်ဒီးမ့ၢ်ဘၣ်ဃးလၢဖုထီန့ၣ်နီၤ ဒိးဒိးဒီးထိးဖးတံၢ်တဒုန့ၣ် ဖဲဘျီန့ၣ်နီၤ ဖုထီတဲဘၣ်ထိးဖးတံၢ်တဒုန့ၣ် ဘၣ်ဃးလၢဘီၣ်သိၣ်သ့ၣ်တဖၣ်အံၤန့ၣ်နီၤ ကဖီနၤအဂီၢ်ဒုးတညီဘၣ် ဘၣ်မနုၤဃိလဲၣ်န့ၣ် ဘၣ်ဃးလၢဘီၣ်သိၣ်သ့ၣ်တဖၣ်အံၤန့ၣ်နီၤ ဖှဲးအတံၢ်ဝဲဒၣ်ဟုးဖၢန့ၣ် ဖှဲးလီၤလၢဘီၣ်သိၣ်ထီၣ်န့ၣ် အပှ့ၤအကဖုန့ၣ် ဖှဲးဖဲဟုးဖၢဟုးဖၢန့ၣ်နီၤ. ဖဲလီၤဖုထီန့ၣ်ဖုလီၤကၠိလၢခီၣ်ဘျီန့ၣ်နီၤ လူၤရီဝဲဒၣ်ဖုတၢ်မံၤန့ၣ်လီၤတဲဝဲ. တၢ်တဟါန့ၣ်လူၤရီဝဲဒၣ်ဖုတၢ်မံၤဃဲဃဲဘျီန့ၣ်နီၤ ဖုတၢ်မံၤန့ၣ် ပလၢၢ်ဘၣ်ဒ်သိးလၢပှၤကတိၢ်ကီၢ်ဒီးဖုထီ ကတိၢ်ကီၢ်ကတိၢ်ကီၢ်ဘျီန့ၣ် လၢတိၢ်ကီၢ်ဒီးဖုထီန့ၣ်နီၤ ဖုတၢ်မံၤန့ၣ်နီၤ တခွ့ဃီၤဆူဖုထီဘျီန့ၣ် ယါဒီးဖုထီလီၤ တဲဝဲဒၣ်လၢတၢ်မုၢ်နၤခီန့ၣ် ကနိဝၤထိဝၤတယါလိာ်သးဒုး ဘၣ်ဃးလၢ နၤဂံၢ်ဆူၣ်ယၤဂံၢ်ဆူၣ်န့ၣ်နီၤ ဖုထီထိဝဲဒၣ်ဖုတၢ်မံၤန့ၣ် ဘၣ်တဂၤထံၣ်ဘၣ်တဲဝဲ. ဖဲန့ၣ်နီၤ ဖုတၢ်မံၤဒုးထိဖုထီန့ၣ်နီၤ ပှၢ်တန့ၢ်ဘၣ်နၤ, ဖုထီန့ၣ်မၤသးအဆူၣ်ဒိၣ်တကဲးနီၤ. အဃိဒီးဖုထီန့ၣ် ထိဝဲဒၣ်ဖုတၢ်မံၤန့ၣ် တဲဝဲဒၣ်ဖဲန့ၣ်ဘျီန့ၣ် ဖုတၢ်မံၤန့ၣ် တူၢ်ဝဲဒၣ်ဘၣ်ဃးလၢဖုထီန့ၣ်တန့ၢ်ဘၣ်နီၤ. တုၤမ့ၢ်လၢတူၢ်ဝဲဒၣ်ဖုထီအဂံၢ်အဘါတန့ၢ် စးဝဲအဂံၢ်အဘါတန့ၢ်ဘၣ်ဘျီန့ၣ် ဖုတၢ်မံၤန့ၣ် ကၢထီၣ်ခံန့ၣ် စံၣ်လီၤနၤ, လၢစံၣ်ကိးထီၣ်က့ၤဝဲဒၣ်ဘၣ်ဃးလၢအဘီၣ်သိၣ်န့ၣ်နီၤ အဘီၣ်သိၣ်တရၢၢ်န့ၣ်ဒုးက့ၤကဒါဖဲခံဒုသၢဒုလီၤ တဲဝဲဖဲန့ၣ်ဘျီန့ၣ်. တုၤမ့ၢ်လၢဘီၣ်သိၣ်က့ၤခံဒုသၢဒုဘျီန့ၣ်နီၤ ဘီၣ်သိၣ်လၢအဂၤတရၢၢ်န့ၣ်န့ၣ် ထိးမံၤဖးတံၢ်ဒုဒုန့ၣ် ဖှဲးဒၣ်မဲာ်န့ၣ်နီၤ. မ့ၢ်ဘၣ်တဲန့ၣ် ဘီၣ်သိၣ်သ့ၣ်တဖၣ်န့ၣ်နီၤ သံဘိကလၢၤညါနီၤ, အိၣ်တ့ၢ်က့ၤဝဲဒၣ်ဖဲသၢဒုဧိၤလီၤတဲဝဲ. အိၣ်တ့ၢ်သၢဒုန့ၣ် ဘၣ်ဃးလၢဖုတၢ်မံၤန့ၣ် ကိးကဒါဝဲဘျီန့ၣ် ဘီၣ်သိၣ်သၢဒုန့ၣ်က့ၤစံၣ်လီၤနီၤ. တုၤမ့ၢ်လၢဘီၣ်သိၣ်သၢဒုန့ၣ် က့ၤစံၣ်ကဒါဆူဖုတၢ်မံၤအိၣ်ဘျီန့ၣ် ဖုတၢ်မံၤန့ၣ်နီၤ ဒိးထီၣ်က့ၤဘီၣ်သိၣ်သၢဒုဘျီန့ၣ်က့ၤလီၤနီၤ. ဖဲန့ၣ်ဘျီန့ၣ် တၢ်တနၤန့ၣ် ဖုထီန့ၣ်နီၤ တဲဘၣ်သကိးလၢထိးမံၤဖးတံၢ်ဒုဒုန့ၣ် တဲဝဲဒၣ်ဒ်လဲၣ် သကိးဧၢနီၤ, ဘၣ်သ့ၣ်သ့ၣ်ဒုး မၢအီၣ်နၤဒုးကတၢၢ်တၢ်တဘျီယဲၢ်လီၤ, ဘၣ်ဃးလၢနၤဒီးယၤဖီခိၣ်န့ၣ်ဒုး. ဖဲန့ၣ်ဘျီန့ၣ်နီၤ ဖုထီန့ၣ် စံးဘျုးစံးဖှိၣ်ဝဲဒၣ်ထိးမံၤဖးတံၢ်ဒုဒုန့ၣ်ဘျီန့ၣ်, ထိးမံၤဖးတံၢ်ဒုဒုန့ၣ် ကၢထီၣ်ခံက့ၤစံၣ်လီၤမၢ်ပ့ၤလီၤနီၤ. ဖဲန့ၣ်ဘျီန့ၣ်နီၤ ဘၣ်ဃးလၢဖုထီန့ၣ် ဟဲက့ၤတုၤလၢအလံၤခွါစီၤဃုမုၢ်ဘျီန့ၣ် အလံၤခွါတဲအီၤဒီးဖုဒီး နမၤလီၤ တၢ်သီၣ်ကထူၣ်သီၣ်ကထီတၢ်လံ တၢ်တနၤညါအံၤဒုး. ဖုထီန့ၣ်တဲဘၣ်လံၤခွါစီၤဃုမုၢ်န့ၣ်, ဒီးဃုမုၢ်ဧၢ ဖုတဲ, ဘၣ်ဃးလၢဖုဒုးနဒွးဘၣ်လီၤ, ဖုတၢ်လဲၤလီၤတဘျီညါ တမ့ၢ်လၢဖုလဲၤမၤပှၤဂုၤပှၤဂၤဘၣ်နီၤ, ဖုလဲၤတိၢ်ကီၢ်ဒီးဖုတၢ်မံၤန့ၣ်လီၤ. အဃိန့ၣ်ဒုးဒီးမ့ၢ်ဘၣ်တဲန့ၣ် ဖုတၢ်မံၤဒုး ခဲမုၢ်ဆ့ၣ်ဒုး ကနၣ်ကၠိဝဲကလုၢ်အကစီၣ်တဘျီ မ့ၢ်ပှၤတဂၤဒုးကမၤသးဒ်လဲၣ်နီၤ. မ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ, တုၤမ့ၢ်လၢဖုတၢ်မံၤန့ၣ် က့ၤတၢ်တနၤညါဒုး ပှၤတူၢ်ဘၣ်တမုာ်လၢၤဘၣ်နၤ, တူၢ်ဘၣ်လၢအလိၤဆါယီၢ်ဆါ စုဆါခီၣ်ဆါ, ဒီးတူၢ်ဘၣ်လၢအဂံၢ်အဘါန့ၣ်နီၤ လီၤကၢ်ဒီးမၤတပ့ၢ်လၢၤဘၣ်နၤ. ဖဲန့ၣ်ဘျီန့ၣ်နီၤ ဖုတၢ်မံၤတၢ်တနၤညါန့ၣ်ဒုး တုၤမ့ၢ်လၢတူၢ်ဘၣ်ဝဲမၤတပ့ၢ်လၢၤဘၣ်ဘျီန့ၣ်နီၤ, ပှၤမုၢ်ဆ့ၣ်ထီၣ်ဘျီန့ၣ် တဲဘၣ်ဝဲဒၣ်ဘၣ်ဃးလၢဖးကမူၣ်ဒီးတပုၢ်ဂ့ၤန့ၣ် တဲဝဲလံၤဖိသ့ၣ်ဧၢနီၤ, ဘၣ်ဃးလၢဖုဒုး ဖုကအိၣ်ဒီးသုက့က့ဒုး ဖုအိၣ်ဒီးသုတသ့ဘၣ်နီၤ. ဘၣ်မနုၤဃိလဲၣ်န့ၣ်, ပှၤဖုနာ်က့ဒုး ဘၣ်ဒိဖးဆါညါမဟါကတခီဒုးနီၤ. အဃိန့ၣ်ဒီးမ့ၢ်ဘၣ်တဲဖုတၢ်မံၤန့ၣ်န့ၣ်, ဘၣ်ဒီးဝဲဒၣ်လၢဖုတၢ်မံၤန့ၣ်နီၤ, အဖိမုၣ်န့ၣ် ဟဲအိၣ်ဝဲဒၣ်ဖဲဘၣ်ဃးလၢမူတီၢ်သဝီန့ၣ်တဂၤနီၤ. ဒီးဖုတၢ်မံၤအဖိမုၣ်န့ၣ်နီၤ, အဝၤန့ၣ် မ့ၢ်ဝဲဒၣ်ဖဲပှၤမူတီၢ်သဝီန့ၣ်လီၤ. ဒီးမ့ၢ်ဘၣ်တဲန့ၣ်န့ၣ်နီၤ, ဖုတၢ်မံၤန့ၣ် တုၤမ့ၢ်လၢအဖိမုၣ်ဟဲအိၣ်ဖဲန့ၣ်သ့ၣ်ညါဝဲဘျီန့ၣ်နီၤ, ဖုတၢ်မံၤန့ၣ် လဲၤအိၣ်ကိးဝဲဒၣ်အဖိမုၣ်န့ၣ်လီၤနီၤ. လဲၤအိၣ်ကိးအဖိမုၣ်ဘျီန့ၣ် ဘၣ်ဃးလၢဖုတၢ်မံၤန့ၣ် အိၣ်စ့ၢ်ကီးဒီးအလံၤမုၣ်တဂၤတဲဝဲ. အလံၤမုၣ်တဂၤန့ၣ် ဒိၣ်တၢ်ဂ့ၤဒိၣ်မး, ဒီးမ့ၢ်ဘၣ်တဲဖဲမူတီၢ်သဝီန့ၣ်နီၤ, ဟံၣ်ခိၣ်အိၣ်အါမး, ဟံၣ်ခိၣ်တုၤလၢ 500 ညါတဲဝဲ. အဃိန့ၣ်ဒီး ပှၤကညီအိၣ်ဒီဒူၣ် ပှၤကညီအိၣ်ဒီထၢန့ၣ်, မ့ၢ်တဲသဝီတဖျၢၣ်န့ၣ်အပူၤနီၤ, ပှၤကသ့ၣ်ညါလိာ်သးကိးဂၤဒဲးအဂီၢ်န့ၣ် ပှၤတသ့ၣ်ညါလိာ်သးကိးဂၤဒဲးဘၣ်. အါတက့ၢ်လၢတဲဝဲဒၣ် ပှၤသ့ၣ်ညါလိာ်သး ပှၤမ့ၢ်ရ့လိာ်သးတရၢၢ်န့ၣ် သ့ၣ်ညါလိာ်သးလီၤ. မ့ၢ်တရ့ဘၣ်လိာ်သးဘၣ်တရၢၢ်န့ၣ်န့ၣ်နီၤ တသ့ၣ်ညါလိာ်သးဘၣ်တဲဝဲ. မ့ၢ်ဘၣ်တဲဖဲန့ၣ်နီၤ, တၢ်လၢဖုတၢ်မံၤအဖိမုၣ်တဂၤန့ၣ်နီၤ, အဝဲဒၣ်န့ၣ် ဟဲအိၣ်ဖဲန့ၣ်န့ၣ်, ဟဲအိၣ်ဝဲဒၣ်လၢကဟဲမၤကၤဝဲဒၣ်ဘၣ်ဃးလၢ ကသ့ၣ်ကဆီမ့ၢ်ဂ့ၤ, ဒီးမ့ၢ်ဘၣ်တဲဟဲမၤအီၣ်သ့ၣ်မ့ၢ်ဂ့ၤနီၤ. ဒီးဖဲန့ၣ်ဘျီန့ၣ် မ့ၢ်ဘၣ်တဲလၢဖုတၢ်မံၤအဖိမုၣ်တဂၤန့ၣ်နီၤ, ပှၤအဝဲနာ်က့မ့ၢ်ဘၣ်တဲ သ့ၣ်ခိၣ်မုၣ်ဖိတဂၤယ့ၢ်လီၤ. ဒီးမ့ၢ်ဘၣ်တဲန့ၣ် အိၣ်စ့ၢ်ကီးဒီးအဖိမုၣ်တဂၤ, ဒီးအဖိမုၣ်တဂၤန့ၣ်နီၤ မ့ၢ်ဘၣ်တဲန့ၣ်နီၤ ယုၢ်န့ၢ်ဝဲဒၣ်မံၤလၢနီၢ်အဲၣ်ပှ့ၤနီၤ. တၢ်လၢနီၢ်အဲၣ်ပှ့ၤတဂၤန့ၣ် ဒိပိာ်မုၣ်ဂ့ၤဒိၣ်မး, ဒီးတုၤမ့ၢ်လၢဟဲအိၣ်ဝဲဒၣ်လၢမူတီၢ်သဝီတဘျီန့ၣ်နီၤ ပှၤဖိဒံဖိသၣ်မ့ၢ်ဂ့ၤ ပှၤသူၣ်စၢ်သးဘီၣ် ပှၤဖိသၣ်ခွါသ့ၣ်တဖၣ်န့ၣ်နီၤ, ထံၣ်ဘၣ်ဝဲဒၣ်နီၢ်အဲၣ်ပှ့ၤတဂၤန့ၣ်န့ၣ် ပှၤ ဒိၣ်တၢ်ဂ့ၤဒိၣ်မး တၢ်ပိာ်မုၣ်တဂၤဒုး ဒီးမံၤဝဲဒၣ်လၢနီၢ်အဲၣ်ပှ့ၤန့ၣ်, ဒီးပှၤအါဒံအါဂၤန့ၣ်နီၤ ပှၤထံၣ်ဒီးနီၢ်အဲၣ်ပှ့ၤန့ၣ်န့ၣ် ပှၤတကဲးထးခိၣ်ပြးပြးလီၤ. တကးဒံးဘၣ်နီၤ ပှၤဖုလံၤဖုပှၢ်မ့ၢ်ဂ့ၤ ပှၤသူၣ်ပှၢ်သးပှၢ်မ့ၢ်ဂ့ၤ တကးဒံးဘၣ် ပှၤသးပှၢ်တနီၤနီၤလၢအပျိၢ်တကူဒၣ်လဲာ်န့ၣ် မ့ၢ်ထံၣ်ဒီးနီၢ်အဲၣ်ပှ့ၤတဂၤန့ၣ်နီၤ, တဆဲးတကူအပျိၢ်လၢၤဘၣ် ဆဲးဘျၢထီၣ်ပျိၢ်တဘျီဃီန့ၣ် ပြးကနၤန့ၣ် ဟးညီကိးကးကိးကးန့ၣ်, ဒီးမ့ၢ်ဘၣ်တဲနီၤ ပှၤကွၢ်က့ၤဝဲဒၣ်နီၢ်အဲၣ်ပှ့ၤတဂၤန့ၣ်ဂ့ၤဒိၣ်မး, ဒီးမ့ၢ်ဘၣ်တဲန့ၣ်န့ၣ်နီၤ, ဘၣ်ဃးဝဲဒၣ်လၢဖုထီန့ၣ် အိၣ်ဖဲသဝီဖဲနာ်က့နီၤ တၢ်တဟါန့ၣ်န့ၣ် ဖုတၢ်မံၤန့ၣ် ဟဲဝဲဒၣ်လၢဖုထီအိၣ်တၢ်တဟါန့ၣ်န့ၣ်နီၤ, မ့ၢ်ဘၣ်တဲဖုတၢ်မံၤအဘီၣ်သိၣ်သ့ၣ်တဖၣ်န့ၣ်နီၤ မ့ၢ်ဘၣ်တဲန့ၣ် သံတစှၤဒုဘၣ်. အဃိန့ၣ်ဒီးပှၤဒူဖိသဝီဖိသ့ၣ်တဖၣ်နာ်က့တဲဒီးလံနၤ အါလၢ ဘီၣ်သိၣ်တဖၣ်သံဒီးလံ မ့ၢ်မတၤလဲၣ်နၤ. စးထီၣ်ဖဲန့ၣ်ဘျီနီၤ ဒူဖိသဝီဖိသ့ၣ်တဖၣ်န့ၣ် ပိၢ်သကိးတဲသကိးတၢ်ဟူထီၣ်ဒီသဝီတဲဝဲ ဟူထီၣ်ဒီသဝီလၢဖုထီန့ၣ်နီၤ, မၤသံဝဲဒၣ်ပှၤဘီၣ်သိၣ်သ့ၣ်တဖၣ်န့ၣ်လီၤနီၤ. ဒီးတၢ်လၢဘီၣ်သိၣ်သ့ၣ်တဖၣ်န့ၣ် ဟဲလၢကျဲဖဲလဲၣ်န့ၣ် ပှၤဃုသ့ၣ်ညါက့ၤကယီကယီနီၤ. မ့ၢ်ဘၣ်တဲန့ၣ် တမ့ၢ်ပှၤဂုၤပှၤဂၤဘၣ် မ့ၢ်ဝဲဒၣ်ဖုတၢ်မံၤန့ၣ်လီၤနီၤ. ပှၤတၢ်လၢဖုတၢ်မံၤတဂၤန့ၣ် အလံၤမုၣ်ဝဲဒၣ်လၢနီၢ်အဲၣ်ပှ့ၤနီၤ. ဒီးမ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ, ပှၤဒူဖိသဝီဖိဖဲန့ၣ်တကျးန့ၣ် ပှၤသူၣ်စၢ်သးဘီၣ် ပှၤဖိသၣ်ခွါသ့ၣ်တဖၣ်န့ၣ် တုၤမ့ၢ်လၢသ့ၣ်ညါဝဲဒၣ်လၢ ဖုတၢ်မံၤန့ၣ် အလံၤမုၣ်လၢနီၢ်အဲၣ်ပှ့ၤဘျီန့ၣ်နီၤ ပှၤပျံၤတၢ်ဖုးတၢ်လီၤ. တကးဒံးဘၣ်န့ၣ်နီၤ ပှၤကွၢ်နီၢ်အဲၣ်ပှ့ၤန့ၣ် ပှၤကွၢ်ဂ့ၤဘၣ်ဆၣ်နီၤ, တဘျီန့ၣ်ပှၤပျံၤဘၣ်ဝဲလီၤနီၤ. ဒီးမ့ၢ်ဘၣ်တဲလၢအဖုၣ်ဘျီန့ၣ်နီၤ, ဘၣ်ဃးလၢဖုထီန့ၣ်ဒုး အိၣ်ဖဲန့ၣ်ယံာ်ထီၣ်ယံာ်ထီၣ်တကးဒံးဘၣ်န့ၣ်နီၤ စီၤဃုမုၣ်န့ၣ်, ဃုမုၣ်န့ၣ်နီၤ အဝဲလဲၤကွၢ်ဒီးအကဆီဖါခုဖိတဒုန့ၣ် ကိးမုၢ်နံၤကိးမုၢ်နံၤလီၤနီၤ. ဘၣ်တနံၤနီၤ, ဘၣ်ဃးလၢဃုမုၣ်န့ၣ်နီၤ, ဟဲက့ၤဒုးလုၢ်ဝဲဒၣ်အကဆီထံနၤဧၢ တဲဝဲ. ဟဲက့ၤဒုးလုၢ်ဝဲဒၣ်အကဆီထံလၢတၢ်ကပၤထံကျိပူၤန့ၣ်နီၤ, ဒုးလုၢ်ဝဲဃဲဃဲဖဲန့ၣ်ဆၢကတီၢ်န့ၣ် ကွၢ်လၢတၢ်ကပၤန့ၣ်နီၤ, ဘၣ်ဝဲဒၣ်လၢနီၢ်အဲၣ်ပှ့ၤန့ၣ်နီၤ, အဝဲနာ်က့န့ၣ် လဲၤဒၢၣ်အီထံနၤတဲဝဲ. လဲၤဒၢၣ်အီထံဒီး ပှၤတဘျီန့ၣ် နီၢ်အဲၣ်ပှ့ၤတဂၤန့ၣ်နီၤ ကွၢ်ဝဲဒၣ်ဒီး အဝဲစီၤဃုမုၣ်တဂၤန့ၣ် တဘျီတဘျီနီၤ. စီၤဃုမုၣ်န့ၣ် ကွၢ်ဒီးနီၢ်အဲၣ်ပှ့ၤတဂၤန့ၣ် တဘျီတဘျီလီၤ. ဒီးခံဂၤန့ၣ်နီၤ တပိၢ်သကိးတဲသကိးတၢ်ဘၣ်, ဘၣ်ဆၣ်ကွၢ်လိာ်သးဂၤဘျီဂၤဘျီနီၤ. မ့ၢ်ဘၣ်တဲန့ၣ်နီၤ ဘၣ်ဃးဝဲဒၣ်လၢဖုထီန့ၣ်နီၤ, အဝဲဒၣ်ဒီးဖုတၢ်မံၤခံဂၤန့ၣ်ဒုး ထီဒုၣ်ထီဒါလိာ်သးလီၤနီၤ. တကးဒံးဘၣ်န့ၣ် ဘၣ်တနံၤန့ၣ် ဖုတၢ်မံၤန့ၣ် ဟဲတဲဘၣ်ဝဲဒၣ်အဖိမုၣ်န့ၣ်, တဲဝဲဖိမုၣ်ဧၢနီၤ, ဘၣ်ဃးလၢဖုထီအိၣ်ဝဲသဝီဖဲတဂၤန့ၣ်နီၤ, အဝဲဒၣ်န့ၣ်ဒုးပှၤ တမ့ၢ်ပှၤယိယိဖိဘၣ်, ပာ်တဲ, ပှၤတဂၤန့ၣ်ဒုးမ့ၢ်ပှၤလၢအသူၣ်အၢသးခံးလီၤ. တကးဒံးဘၣ်န့ၣ် ဘၣ်တဟါန့ၣ်နီၤ မၤသံယဘီၣ်သိၣ်တစှၤဒုဘၣ်နီၤ. အဃိန့ၣ်န့ၣ်နီၤ မ့မ့ၢ်ယၤဒုးယသးတမံအီၤဘၣ်ဒီးယသးတမုာ်အီၤဘၣ်နီၤ. ပှၤန့ၣ်ဒုးတၢ်ကူၣ်ထီၣ်တလိၤလၢယဖီခိၣ်ဘၣ်, ဘၣ်သ့ၣ်ဒုးပှၤအံၤဒုးကကူၣ်မၤသံယၤနီၤ. ပှၤဖုတၢ်မံၤန့ၣ် တဲစၢၤဝဲဒၣ်အဖိမုၣ်တဂၤန့ၣ်ဝံၤဘျီန့ၣ်နီၤ, အဖိမုၣ်တဂၤန့ၣ်ဒုးပှၤဆိကမိၣ်ဃဲနၤ, အလၢဖုထီ, ဖုထီဒုးသ့ၣ်ညါဝဲသုပှၤအံၤဒုး. ဒီးဖဲန့ၣ်ဘျီန့ၣ် တုၤမ့ၢ်လၢဖုတၢ်မံၤတဲယၤဖိမုၣ်ယါန့ၣ်ဝံၤဘျီန့ၣ်နီၤ, ဖုတၢ်မံၤန့ၣ် ကၢထီၣ်ခံဟဲက့ၤကဒါလၢ ဘၣ်ဃးလၢတပုၢ်ဂ့ၤလၢသထ့တပုၢ်ဂ့ၤဖိတဂၤန့ၣ်အိၣ်န့ၣ်, သထ့ဖိတဂၤန့ၣ်အိၣ်န့ၣ်, ဘျီမ့ၢ်ဘၣ်တဲနီၤ, တပုၢ်ဂ့ၤ သထ့ဖိတပုၢ်ဂ့ၤနာ်က့န့ၣ် တုၤမ့ၢ်လၢမၤသကိးဘၣ်တၢ်ဒီး ဖုတၢ်မံၤအဖိမုၣ်တဂၤန့ၣ် ယံာ်ထီၣ်ယံာ်ထီၣ်ဘျီန့ၣ်နီၤ, ပှၤတပုၢ်ဂ့ၤန့ၣ် ကွၢ်က့ၤဝဲဒၣ်လၢတဲဝဲဖုတၢ်မံၤအလံၤမုၣ်န့ၣ်လီၤနီၤ. ဒီးတပုၢ်ဂ့ၤန့ၣ် တုၤမ့ၢ်လၢကွၢ်က့ၤဝဲဒၣ်ဖုတၢ်မံၤအလံၤမုၣ်ဘျီန့ၣ်နီၤ, ပှၤဖဲန့ၣ်ဘျီန့ၣ် ဘၣ်သူၣ်ဘၣ်သးဝဲလီၤ. ဒီးဖုတၢ်မံၤန့ၣ် ဘၣ်သူၣ်ဘၣ်သးဝဲဒၣ်လံၤမုၣ်န့ၣ်ဒီးတပုၢ်ဂ့ၤန့ၣ်လီၤနီၤ. ဒီးတကးဒံးဘၣ်နာ်က့နီၤ, ဘၣ်ဃးဝဲဒၣ်လၢနီၢ်အဲၣ်ပှ့ၤအမိၢ်န့ၣ်နီၤ, ဘၣ်သူၣ်ဘၣ်သးစ့ၢ်ကီးဝဲဒၣ်အဖိမုၣ်ဒီးတပုၢ်ဂ့ၤန့ၣ်လီၤနီၤ. ခီဖျိလၢတပုၢ်ဂ့ၤန့ၣ် မ့ၢ်ဝဲဒၣ်သထ့ဖိတဂၤဒီး အိၣ်ဒီးတၢ်အိၣ်တၢ်ယၢၤနီၤ, ကျိၣ်အိၣ်စ့အိၣ်, အိၣ်ဒီးခ့အိၣ်ဒီးပှၤအိၣ်ဒီးကသ့ၣ်အိၣ်ဒီးကဆီက့လီၤ မ့ၢ်ဘၣ်တဲန့ၣ် ဒီးမ့ၢ်ပှၤသးစၢ်တဂၤနီၤ. မ့ၢ်ဘၣ်တဲမ့မ့ၢ်လၢဖုထီန့ၣ်ဒုးနီၤ, တုၤမ့ၢ်လၢအဝဲအိၣ်ဖဲသဝီဖဲန့ၣ် ယံာ်ထီၣ်ယံာ်ထီၣ်ဘျီန့ၣ်, ဖုတၢ်မံၤန့ၣ် လဲၤကူၣ်ဒီးအီၤလံဒီးတဲဝဲဒၣ်, ဖုတၢ်မံၤန့ၣ်နီၤ ကူၣ်သံဝဲဒၣ်ဖုထီတဘျီ ခီဖျိလၢကူၣ်သံဝဲဒၣ်ဖုထီန့ၣ်နီၤ, ဖုထီန့ၣ်န့ၣ် ပှၤဘၣ်တၢ်တဘျီန့ၣ်န့ၣ် ဖုထီန့ၣ်နီၤ ပလီၢ်သးချုးတဲဝဲ. ဘၣ်လၢဖုထီပလီၢ်သးချုးဘျီဒီး ဖုတၢ်မံၤန့ၣ် ကူၣ်အီၤတသံဘၣ်တဲဝဲ. ဖုတၢ်မံၤန့ၣ် ကူၣ်အီၤတသံဘၣ်ဘျီန့ၣ် ဖုထီန့ၣ် ဘၣ်ဃးလၢအဝဲန့ၣ်နီၤ ကိၢ်လိာ်ထီၣ်တၢ်ဘျီန့ၣ်နီၤ, ဒွးဝဲဒၣ် ဘၣ်ဃးလၢဖုတၢ်မံၤတဂၤဒီး ယမ့ၢ်တမၤသံဘၣ်ဒီးတညီဘၣ်, အတၢ်ကူၣ်ထီၣ်ဖးလီၤလၢယဖီခိၣ်န့ၣ် တကတၢၢ်နီတဘျီဘၣ်နီၤ. ဘၣ်တနၤန့ၣ် တဲဝဲဖုထီန့ၣ် တီဒီးဃဲၤတဘ့ၣ်တဲဝဲ, လၢမုၢ်နၤခီဖးဖီမုၢ်န့ၣ် ဖုထီန့ၣ်ဖျိးလီၤတဂၤလီၤ. ကွၢ်ဝဲဒၣ်လံၤခွါစီၤဃုမုၣ်န့ၣ် မံလံဧါ မံလံဧါဘျီန့ၣ်, ဖုထီန့ၣ်တီဒီးဃဲၤမၤကူးလၢအ့ၣ်တဘ့ၣ်န့ၣ် ဖျိးသွါလီၤနၤ. လဲၤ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 ဝဲဒၣ်လၢဖုတၢ်မံၤအိၣ်န့ၣ်တဲဝဲ. လဲၤလၢဖုတၢ်မံၤအိၣ်လီၤန့ၣ်နီၤ ဖုထီန့ၣ်ကျီသံဝဲဒၣ်ဖုတၢ်မံၤန့ၣ်လီၤနၤ. လၢပှၤဂုၤပှၤဂၤန့ၣ်နီၤ ဘၣ်ဃးလၢဖုတၢ်မံၤန့ၣ် နကျီတန့ၢ် နကျီတနုာ်ဘၣ်, ဒီးနကျီတန့ၢ်ဘၣ်နၤ. ဘၣ်ဆၣ်နီၤ တၢ်လၢဖုထီန့ၣ် ကျီဝဲဒၣ်ဖုတၢ်မံၤန့ၣ် နုာ်လၢကျဲဒ်လဲၣ်န့ၣ်နီၤ. ခီဖျိလၢဖုထီန့ၣ်နီၤ အဝဲအတၢ်စိတၢ်ကမီၤအဂံၢ်အဘါ ဘၣ်ဃးလၢအတၢ်သ့တၢ်ဘၣ်န့ၣ် ဆူၣ်ဒိၣ်န့ၢ်ဒံးဖုတၢ်မံၤန့ၣ်လီၤနီၤ. ဖဲန့ၣ်တုၤမ့ၢ်လၢဖုထီန့ၣ်နီၤ လဲၤကျီသံဝဲဒၣ်ဖုတၢ်မံၤတၢ်နၤန့ၣ်န့ၣ် ဖုထီန့ၣ်ဟဲက့ၤကဒါလၢအဟံၣ်အဃီနီၤ. တုၤမ့ၢ်လၢဟဲက့ၤတုၤလၢအဟံၣ်ဘျီန့ၣ်နီၤ ထိၣ်မံသးဃဲးလီၤ. ထိၣ်မံသးဃဲးဘျီန့ၣ်နီၤ တုၤမ့ၢ်လၢမုၢ်ဆ့ၣ်ထီၣ်ဘျီန့ၣ် ဖုထီန့ၣ်ဒုးတသီၣ်တသဲဘၣ် အိၣ်လၢဟံၣ်ဒီးအလံၤခွါန့ၣ်, ဒီးမ့ၢ်ဘၣ်တဲဖးကမူၣ်ဒီးတပုၢ်ဂ့ၤန့ၣ် တုၤမ့ၢ်လၢမုၢ်ဆ့ၣ်ထီၣ်ထံၣ်ဝဲဒၣ်လၢ ဖုတၢ်မံၤန့ၣ်သံနီၤ, အသံန့ၣ် တမ့ၢ်သံယိယိဘၣ် တဲဝဲဒၣ် ပှၤကျီကိာ်ဘိန့ၣ် ထီၣ်တဲထုနၤ. ဖဲလီၤန့ၣ် ပှၤတပုၢ်ဂ့ၤဒီးဖးကမူၣ်ဒီးအခ့ဒီးပှၤဒီးအပျဲၢ်အဘီၣ်သ့ၣ်တဖၣ်န့ၣ်ဒုးန့ၣ် ဟဲဝဲဒၣ်ဆူ တဲဝဲဒၣ်ဖုတၢ်မံၤအဖိမုၣ်အိၣ်န့ၣ်, ဟဲဝဲဒၣ်ဆူနီၢ်အဲၣ်ပှ့ၤအမိၢ်န့ၣ်, တဲဝဲဒၣ်အါ မုၢ်ဂၤဧၢနီၤ, ဘၣ်ဃးလၢနပၢ်ဒုး ကီၢ်ဘိထီၣ်တဲာ်လံ မ့ၢ်မတၤမၤသံမတၤမၤသံလဲၣ်ဒုး တသ့ၣ်ညါဘၣ်နီၤ. ဝဲဒၣ်ဒုး ပအဲၣ်အီၤပပၢ်ဒ်သိးဖုတဂၤလီၤ. အဃိန့ၣ်ဒုး မ့မ့ၢ်ဘၣ်ဃးလၢပကမၤသံအီၤန့ၣ်နီၤ ပတမၤသံအီၤဘၣ်. ဒီးမ့ၢ်အသံလၢကျဲကလဲၣ်နီၤ ပတသ့ၣ်ညါက့ဘၣ်ဒီး ပမံတပူၤဃီ ပဟံၣ်တဖျၢၣ်ဃီလၢဘၣ်ဆၣ်န့ၣ်နီၤ အဝဲမံလၢတၢ်ပျီပူၤတစဲးနီၤ ဝဲဒၣ်န့ၣ် ပမံလၢတၢ်ကပၤလၢတၢ်ဖီခိၣ်တစဲးအဃိန့ၣ် ပတနၢ်ဟူပှၤဟဲသီၣ်နီတဂၤဘၣ်. ဒီးတၢ်သီၣ်ဖူသီၣ်ဃးဒီး ပတနၢ်ဟူက့ဘၣ်နီၤ. ဒီးဖဲန့ၣ်ဘျီန့ၣ်နီၤ ဖုတၢ်မံၤအဖိမုၣ်လၢ အဝဲနီၢ်အဲၣ်ပှ့ၤအမိၢ်န့ၣ် ပှၤဆိကမိၣ်ထီၣ်ဝဲနၤ ဘၣ်ဃးလၢယပၢ်တဂၤဒုး မတၤမၤသံအီၤလဲၣ် ပှၤကျီကီၢ်ဘိထီၣ်တဲာ်ဒီး ယပၢ်တဂၤဒုးဒၣ် ဘၣ်ဃးလီၤလၢ နါအီၤက့ဒီးယပၢ်အံၤ မ့ၢ်ဘၣ်ဃးလီၤလၢပှၤကျီဒီးဃဲ ပှၤကျီဒီးဒီဒၣ်တနၢၤဘၣ်ဒီး အဃိန့ၣ်မ့ၢ်ပှၤမတၤလၢအလဲၤကျီညါအီၤလၢကီၢ်ဘိထီၣ်တဲာ်တဂၤလဲၣ်န့ၣ် ဖဲန့ၣ်ဘျီန့ၣ်နီၤ ဖုတၢ်မံၤအဖိမုၣ်တဂၤဒုးတယာ်တၢ်ကီနၤ ဒီးမ့ၢ်ဘၣ်တဲဖဲန့ၣ်ဘျီအဝဲသ့ၣ်န့ၣ်နီၤ ပှၤ ကွၢ်ကတဲာ်ကွၢ်ကတီၤမၤဂ့ၤမၤဝါဝဲဒၣ်ဖုတၢ်မံၤတဂၤန့ၣ် အကၠိၣ်န့ၣ်နီၤ တဘျီန့ၣ်ဒုး ပှၤအဝဲသ့ၣ်တဖၣ်န့ၣ်ဒုး ဆီၣ်သီဝဲဒၣ်ဖုတၢ်မံၤန့ၣ် ပှီၤပှီၤနီၤ မၤသံလီၤအီၣ်ထီၣ် မၤသံလီၤအီၣ်ဆီတကးဒံးဘၣ်န့ၣ်နီၤ အီၣ်ဒီးသ့အီၣ်ဒီးမံၤမူၤပြါတဲဝဲ ဒီးဖဲန့ၣ်သဝီပူၤဖဲန့ၣ်န့ၣ်နီၤ ဘၣ်ဃးလၢဖုထီန့ၣ်ဒုး အိၣ်ဃဲလၢအလီၢ်အကျဲန့ၣ် တသီၣ်ဘၣ်နၤ ဒီးတၢ်တနံၤညါန့ၣ် ဘၣ်ဒီးလၢအလံၤခွါစီၤဃုမုၣ်န့ၣ်နီၤ လဲၤကွၢ်ဝဲဒၣ်ကဆီဖါခုဖိတဒုန့ၣ်ဃဲနီၤ မ့ၢ်ဘၣ်တဲဖဲနာ်က့ၤနီၤ ဘၣ်ဃးလၢဖုထီန့ၣ်ဒုး မၤသံဝဲဒၣ်ဖုတၢ်မံၤန့ၣ် အဝဲန့ၣ်မၤသံဝဲန့ၣ်ပၢ်သးမုာ်မုာ်လီၤ တကးဘၣ် မၤသံတၢ်ဝံၤလီၤ မၤသံလီၤမး ပိာ်ခွါလီၤတဲဝဲ ဖဲန့ၣ်ဆၢကတီၢ်န့ၣ်နီၤ ပှၤဘၣ်ဃးလၢဖုတၢ်မံၤအဖိမုၣ်န့ၣ် ဟဲနၤဧၢတဲဝဲ ဟဲဝဲဒၣ်လၢဖုထီဟံၣ်န့ၣ် တဲဝဲဒၣ်ဖုထီန့ၣ် ဒီးဖုဧၢ ဒီးတမ့ၢ်ဘၣ်ယပၢ်တအိၣ်လၢၤဘၣ်ဒီး မ့ၢ်နတလဲၤဟးဘၣ်နၤ ဒီးဖဲသဝီဖဲဒီးပှၤပာ်နၤလၢမိၢ်လၢပၢ်တဂၤက့ မံၤကိးဝဲပှၢ်တဂၤက့အဃိန့ၣ်ဒီး နတလဲၤဘၣ်နၤ ဖုထီနာ်က့ၤတဲနၤအၢဒီး လဲၤဒီးတသ့ၣ်ညါဒီးနပၢ်သံဒီး နမ့ၢ်သ့ၣ်ညါလၢနပၢ်သံဒုးဒၣ် ပလဲၤဝဲသုနၤ ဘၣ်မနုၤဃိလဲၣ်န့ၣ်ဒုး တၢ်ကိၢ်တၢ်ဂီၤတအိၣ်ဘၣ် ဒီးအသံလၢကျဲယါလီၤ မ့ၢ်အဘၣ်မတၤလီၤ မ့ၢ်မတၤမၤသံလဲၣ်နၤ ဖုထီန့ၣ်နီၤ သံကွၢ်ဝဲဒၣ်ဘၣ်ဃးလၢဖုတၢ်မံၤအဖိမုၣ်န့ၣ် ဖုတၢ်မံၤအဖိမုၣ်န့ၣ်ဒုး ဒွးဒုး ပှၤမၤသံတၢ်ဒုး တမ့ၢ်ပှၤဂုၤပှၤဂၤဘၣ် ကဘၣ်မ့ၢ်ဒၣ်ဖုထီမၤသံအပၢ်န့ၣ်လီၤနီၤ ဒီးဘၣ်တဲဖုထီန့ၣ်နီၤ တုၤမ့ၢ်လၢဖုတၢ်မံၤအဖိမုၣ်န့ၣ် ဟဲကိးဘျီန့ၣ် အဝဲလဲၤနီၤ လဲၤလၢပှၤသီပှၤကျါန့ၣ် လဲၤဃဲ ဃဲကွၢ်တၢ်လံဝါလံဝါနီၤ လဲၤဒီးပှၤဒုးအီၣ်ဒီးသ့နာ်က့ၤအဝဲန့ၣ်အီလီၤ အီဖဲအီနာ်က့ၤထံသးလီၤနၤ အီသ့ဃဲ ဃဲအီအီအီတပျၢ်လီၤန့ၣ် ဟဲက့ၤလီၤနီၤ ဖဲလီၤန့ၣ် ဖုထီန့ၣ် ဟဲက့ၤလၢအဟံၣ်အဃီန့ၣ်နီၤ ဟါလီၤခီလီၤန့ၣ် အလံၤခွါစီၤဃုမုၣ်ဟဲက့ၤဘျီန့ၣ် ကွၢ်ထီၣ်လံၤခွါမဲာ်တဲဝဲဒၣ်လံၤခွါဧၢနီၤ နလဲၤကွၢ်ကဆီမၤသးဒ်လဲၣ် တနံၤညါအံၤ နကဆီဖါန့ၣ် မၤသးဒ်လဲၣ်ဖါခုဖိန့ၣ် အၢဒီးဖုဒီးကဆီဖါခုဖိတဒုတဘျီညါဒုး အမဲာ်နာ်က့ၤနီၤ ဟဲထီၣ်ဖးထီလံနီၤ အဃိန့ၣ်ဒုးဒီးဂဲၤဒီးဟီၣ်ခိၣ်ဒီးကပ့ၤန့ၣ် ပှၢ်နကွၢ်လိၤန့ၣ်ဒုး ခုၣ်ပြိပာ်ဂီၤဖးလီၤနၤ ဒီးမ့ၢ်ဘၣ်တဲနီၤ စီၤဃုမုၣ်န့ၣ်တဲဒၣ်ဒီးဖုထီအဒီဖုလံၤခံဂၤန့ၣ် တဲသကိးတဲသကိးတၢ်ဖဲန့ၣ်နီၤ ဒီးမ့ၢ်ဘၣ်တဲလၢသဝီပူၤန့ၣ်နီၤ တဘျီန့ၣ်ဒုး ပှၢ်တၢ်ကသီၣ်ကထူၣ်သီၣ်ဘးလီၤ တၢ်သီၣ်ပၢလၢသီၣ်ပၢလၢ် တၢ်သီၣ်ဝ့လ့သီၣ်ဝါလၢ်န့ၣ်နီၤ ဖဲဘျီန့ၣ် ဖုထီန့ၣ်ကနၣ်နၤ အါ တၢ်သီၣ်တခါဒုး တၢ်သီၣ်တမျိုးလဲၣ်နၤ ပှၢ်ဖဲန့ၣ်န့ၣ်နီၤ စီၤဃုမုၣ်န့ၣ် ကွၢ်ထီၣ်ဖုမဲာ်ဖုဒီး တၢ်သီၣ်ကထူၣ်ရၤလံနၤ ဒီးယနၢ်ဟူလၢဖုတၢ်မံၤရၤသံလံလဲၣ် ဖဲန့ၣ်ဘျီန့ၣ်နီၤ ဖုထီန့ၣ် ကိးဃီၤဝဲဒၣ်လံၤခွါစီၤဃုမုၣ်လၢအကပၤကစုဒုဖိန့ၣ် တဲဝဲဒၣ်ဒ်လဲၣ်န့ၣ် လံၤခွါဧၢနီၤ ဘၣ်ဃးလၢဖုတၢ်မံၤန့ၣ်ဒုး ဖုကျဲၤဝံၤလံ တဘၣ်ဆိကမိၣ်ကိၢ်ဆိကမိၣ်ဂီၤနီတမံၤတဂ့ၤ တဘၣ်ဟးတဲတၢ်နီတမံၤတဂ့ၤအီၤ ဖုတဲ အိၣ်လၢတၢ်ခူသူၣ်ပူၤကစုဒုဖိတဘၣ်သီၣ်တဂ့ၤန့ၣ်ဝံၤလီၤ ဖုတဲသီၣ်တဂ့ၤ ပှၢ်စီၤဃုမုၣ်တဘျီန့ၣ်ဒုး နၢ်ဆဲးနီၣ်ညါသးရၢန့ၣ် အါဖု ပှၢ်န့ၣ်ဒုး နမၤမ့ၢ်ကျဲၤဝံၤမဒါနၢ်ဒုးန့ၣ်နီၤ ပှၢ်သဝီပူၤဒုး တၢ်ကမူကခုၣ်ဒီးဖးဒိၣ်နၤ ပှၢ်မ့တမ့ၢ်ပှၤတဂၤအိၣ်ဒုး ပှၢ်တညီနီတစဲးဘၣ်နၤ ဒီးဖုလံၤခံဂၤန့ၣ် တဲသကိးဒီးတၢ်ဖဲန့ၣ်တကၠိၢ်ဖိဘျီန့ၣ်နီၤ ကနၣ်လၢတၢ်သီၣ်ခါဒုး တၢ်တမ့ၢ်တၢ်သီၣ်ယိယိလၢၤဘၣ်နၤ ပှၤကိးဃါတၢ် ဘူၣ်ဧါ ဘူၣ်ဧါ မတၤလဲၣ် မတၤလၢဘူၣ်လဲၣ် ကိးဃါတၢ်သီၣ်နၤဧၢ တဘျီန့ၣ်နီၤ တဲဝဲပှၤတမ့ၢ်ပှၤဂုၤပှၤဂၤဘၣ်နီၤ ပှၤကိးဃါတၢ်သီၣ်ဖဲသဝီတဂၤန့ၣ် မ့ၢ်ဝဲဒၣ်ဖါချၢၣ်ဒ့န့ၣ်လီၤနီၤ ဒီးတၢ်လၢဖါချၢၣ်ဒ့တဂၤန့ၣ်နီၤ ပှၤ အဝဲဒၣ်န့ၣ်မၢဒိၣ်မးက့လီၤနီၤ မ့ၢ်ဘၣ်တဲန့ၣ်န့ၣ် ပှၤဘူၣ်ဒၣ် မ့ၢ်အီဘၣ်သ့န့ၣ်ဒုး ပှၤ သူၣ်ခုသးခုလီၤ ဘၣ်ဆၣ်သနာ်က့နီၤ မ့ၢ်အီဘၣ်သ့ဘၣ်ဃးလၢသ့ၣ်နၢအူ သ့ၣ်နၢကိၢ်ဟ့ သ့ၣ်နၢအူ မ့ၢ်ဘၣ်သ့ၣ်လၢဝဲဂၤဒုးန့ၣ်နီၤ ပှၤသူၣ်ဂဲၤဖးခူဒုးနလိၣ်နတဲဘၣ်တဲဝဲ ဟံၣ်ပှၤဟံၣ်ဖျိးတဲဝဲ အဃိန့ၣ်ဒီးဖါချၢၣ်ဒ့န့ၣ်နီၤ တၢ်တဟါန့ၣ်နီၤ အီသံးအီဘၣ်ဒီးလၢသံးနၢကိၢ်ဟ့နၤဧၢ သံးနၢခံအူနၤတဲဝဲ. ဖဲန့ၣ်ဘျီန့ၣ်နီၤ ပှၤ ထဲးထီၣ်ဒီးပှၤဟံၣ်ဒီးပှၤဃီန့ၣ်နီၤ မ့ၢ်ဘၣ်တဲဃိလီၤပှၤဟံၣ် ဃိလီၤပှၤဃီ ပှၤဟံၣ်လီၤပှဲၤ ပှၤဟံၣ်လီၤပှီၤတဲဝဲ. ပှၤပှၤကသီၣ်ကထူၣ်ဘၣ်လီၢ်ပှၤပျံၤတၢ်နီၤ တကးဒံးဘၣ်န့ၣ် တဲဝဲဖါချၢၣ်ဒ့တၢ်န့ၣ် တအီၣ်ဒီးပှၤဖိဒံပှၤဖိသၣ်နီၤ စၢၤတံၢ်ဒီးဖိဒံပှၤဖိသၣ် ပှၤဖိသၣ်သ့ၣ်တဖၣ်န့ၣ် ဟီၣ်ကိးပသူပှီၤပှီၤနၤ တဘျီန့ၣ် ပှၤလဲၤယူၢ်တံၢ်အီၤတဂၤခံဂၤသၢဂၤ ပှၤပာ်ဖှိၣ်လိာ်သးလွံၢ်ဂၤယဲၢ်ဂၤ ပှၤပလဲၤဖီၣ်နာ်က့နီၤ ပှၤဖီၣ်ဖါချၢၣ်ဒ့တၢ်န့ၣ် တန့ၢ်နီတဂၤလၢၤဘၣ်နီၤ. ဖဲန့ၣ်ဘျီန့ၣ်န့ၣ် ပှၤဘၣ်ဃးလၢတဲဝဲဒၣ် နီၢ်အဲၣ်ပှ့ၤအမိၢ်န့ၣ်နီၤ ပှၤကိးပသူထီၣ်ညါလၢသဝီပူၤန့ၣ်မး ပှၤလၢမတၤအိၣ်လၢမၤဟဲမၤစၢၤ ပှၤတဂၤဒုးဂံၢ်ဆူၣ်ရါနၤ မၤတနၢၤလၢၤဘၣ် မၤတနၢၤလၢၤဘၣ် ဖဲန့ၣ်ဒီးပှၤ ပှၤဒူဖိသဝီဖိသ့ၣ်တဖၣ်န့ၣ် ဝၢ်လီၤညါဒီဒူၣ်တဘျီန့ၣ် လၢ ဒီးနီၣ်တီၢ်ဂၤကျီဂၤကျီ ဝၢ်လီၤတီၢ်ညါဖါချၢၣ်ဒ့ဂၤန့ၣ် ဒီးမ့ၢ်ဘၣ်တဲန့ၣ်နီၤ ပှၤတီၢ်ဖါချၢၣ်ဒ့တၢ်နာ်က့န့ၣ် တဘၣ်နီတမံၤဘၣ်နၤ ပှၤတဂၤန့ၣ် ပှၤဒ့ၣ်တီၢ်ဒ့ၣ်ဆိဒီးပှၤဒ့ၣ်တီၢ်ပှၤဒ့ၣ်မၤထီၣ်လီၤနၤ တဘျီန့ၣ် ဖါချၢၣ်ဒ့န့ၣ် တုၤမ့ၢ်လၢဖီန့ၢ်ညီပှၤဟံၣ်ထူၣ်တကျီၢ်န့ၣ် ပှၤဖိးထီၣ်ညီဝဲဘၣ်ဂီၢ်န့ၣ် ဖီတံၢ်ဘၣ်ဘၣ်န့ၣ် တီၢ်တပျၢၤတီၢ်တပျီၤညီပှၤကညီန့ၣ် ပှၤသ့ၣ်တဖၣ်န့ၣ် စံၣ်ထီၣ်စံၣ်လီၤပြါတကဲဆီဖါလဲၣ်မူန့ၣ် တဲဝဲဒၣ် ပှၤ ပှၤဘၣ်လွံၢ်ဂၤယဲၢ်ဂၤဃုဂၤနွံဂၤတုၤလၢပှၤဂၤလၢအဂၤဆံညါသု တဲဝဲ စုဒ့ကၢ်ခီၣ်ဒ့ကၢ်န့ၣ် ဖဲန့ၣ်ဘျီန့ၣ်နီၤ ပှၤကိးပသူညါမၤစၢၤ ပှၤလိၣ်တၢ်မၤစၢၤ ပှၤလိၣ်တၢ်မၤစၢၤ ပှၤမၤစၢၤတဘၣ်နီတဂၤလၢၤဘၣ် ဖဲန့ၣ်ဆၢကတီၢ်န့ၣ်နီၤ ဖုထီဒုးကနၣ်တကဲလၢၤမး တၢ်သီၣ်ကထူၣ်တၢ်ခးဒုးတမ့ၢ်တၢ်ယိယိလၢၤဘၣ် ဖုထီန့ၣ်ဝၢ်လီၤသွါနီၤ တုၤမ့ၢ်လၢဖုထီလဲၤလီၤဘျီန့ၣ်နီၤ ဖုထီန့ၣ်လဲၤကွဲဒီးလံၤခွါစီၤဃုမုၢ်လီၤတၢ်နံၤညါ တၢ်နံၤညါန့ၣ် တဲဝဲဒၣ်လံၤခွါန့ၣ် ပိာ်ဖုခံနီၤ တၢ်တဟါညါလဲၤလီၤထံၣ် တၢ်သီၣ်တခါသီၣ်တမုာ်တယုၢ်လၢၤလဲၣ် ဖုထီလဲၤလီၤဘျီန့ၣ်နီၤ တုၤမ့ၢ်လၢဖါချၢၣ်ဒ့န့ၣ် ထံၣ်ထီၣ်ဖုထီတထံၣ်ဃီန့ၣ်နီၤ ဆၢထၢၣ်ညါဘျၢယွၤဧၢနၤ ကၠီဒီးနီၣ်တီၢ်တကျီန့ၣ် ကွၢ်ထံဃီညီဝဲဒၣ်ဖုထီန့ၣ်နီၤ ဖဲန့ၣ်ဘျီန့ၣ် ဖုထီန့ၣ်နီၤ တုၤမ့ၢ်လၢထံၣ်ထီၣ်ဝဲဒၣ်အါ တၢ်တဂၤဘၣ်လၢဖါချၢၣ်ဒ့လီၤမးလဲၣ် ဖဲန့ၣ်ဘျီန့ၣ် ဖုထီတဲဝဲဒၣ်လံၤခွါဖါချၢၣ်ဒ့ဧၢ တဘၣ်မၤသးယါန့ၣ်ရ့ဖုတဲ ပှၤသုတၢ်အံၤသုကထူၣ်ဘၣ်လီၢ်ဒီးဒီးလီၤပှဲၤဒီးလီၤပှီၤဒီး နမၤပသ့ၣ်ပှၤဒီးပှၤလီၢ်ရၢၢ် လီၤပှဲၤလီၤပှီၤလၢလံလဲၣ်. ဖဲန့ၣ်ဖုထီန့ၣ်လဲၤဃီၤဆူ တဲဝဲဖါချၢၣ်ဒ့အိၣ်ကယီကယီကယီန့ၣ်နီၤ ဖုထီန့ၣ်နီၤ ဖီၣ်လီၤဝဲဒၣ်ဖါချၢၣ်ဒ့ခိၣ်တဲန့ၣ် တစဲးဖိဘျီန့ၣ်နီၤ ဖူလဲၤလီၤဝဲဒၣ်ဖါချၢၣ်ဒ့ခိၣ်ဖဲန့ၣ် ခံထံၣ်သၢထံၣ်သွးသွးသွးဘျီန့ၣ် ဖါချၢၣ်ဒ့န့ၣ်နီၤ ပှၢ်လီၤကၢ်ပြဲးကနၤ လီၤတီၢ်အိၣ်ဘှံးမံနီၤလိၤဖဲန့ၣ် သးပနီၣ်မံဘၣ်လိာ်သးဖဲန့ၣ်တဲဝဲ ဘၣ်မနုၤဃိလဲၣ်န့ၣ် တၢ်လၢဖါချၢၣ်ဒ့န့ၣ်နီၤ အိၣ်ဝဲဒၣ်ဒီးကဆီပျုၢ်သိတဲဝဲဒၣ်. ဖဲန့ၣ်ဘျီန့ၣ်နီၤ တုၤမ့ၢ်လၢမုၢ်ဆ့ၣ်ထီၣ်ဘျီန့ၣ်ဒုး ပှၤလဲၤခူၣ်လီၤဝဲဒၣ်ဖုတၢ်မံၤပှီၤပှီၤနီၤ. ဖဲန့ၣ်န့ၣ် ပှၤလဲၤခူၣ်လီၤဖုတၢ်မံၤအကျါန့ၣ်နီၤ စီၤဃုမုၣ်န့ၣ်လဲၤက့ၤနီၤ. စီၤဃုမုၣ်န့ၣ်လဲၤလၢပှၤကျါန့ၣ် ဖးကမူၣ်ဒီးတပုၢ်ဂ့ၤဒုး တုၤမ့ၢ်လၢထံၣ်ထီၣ်စီၤဃုမုၣ်ဘျီန့ၣ်နီၤ ပှၤ အဲၣ်ဒိးကူၣ်သံဝဲဒၣ်စီၤဃုမုၣ်န့ၣ်လီၤ. တကးဒံးဘၣ်န့ၣ်နီၤ စီၤဃုမုၣ်န့ၣ်နီၤ လဲၤလၢပှၤကျါန့ၣ် လဲၤကွၢ်ဃုဝဲဒၣ်ဒီးနီၢ်အဲၣ်ပှ့ၤန့ၣ် အမဲာ်တဘျးတဘျးတကးဒံးဘၣ်န့ၣ်နီၤ နီၢ်အဲၣ်ပှ့ၤန့ၣ် ကွၢ်ဝဲဒၣ်စီၤဃုမုၣ်အမဲာ်တဘျးတဘျးန့ၣ်နီၤ ခံဂၤန့ၣ်နံၤမိၢ်လံၤမိၢ်လံၤနီၤ ပှၤ ဒ်မ့ၢ်ပှၤသူၣ်စၢ်သးဘီၣ်အသိးန့ၣ်နီၤ တဂၤဒီးတဂၤန့ၣ်လၢ တၢ်အဲၣ်တၢ်ကွံန့ၣ်နီၤ လီၤဂာ်ဒ်သိးလၢအဲၣ်ဘၣ်လိာ်သးကယီကယီနီၤ ဘၣ်ဆၣ်သနာ်က့စီၤဃုမုၣ်န့ၣ်နီၤ တတဲတၢ်ဒီးနီၢ်အဲၣ်ပှ့ၤဘၣ်, ဒီးနီၢ်အဲၣ်ပှ့ၤနာ်က့တတဲတၢ်ဒီးစီၤဃုမုၣ်ဘၣ်. ဘၣ်ဆၣ်သနာ်က့နီၤ မ့မ့ၢ်လၢတပုၢ်ဂ့ၤန့ၣ်နီၤ နီၢ်အဲၣ်ပှ့ၤအမိၢ်န့ၣ် ဘၣ်သူၣ်ဘၣ်သးဒီးအီၤ, ဒီးဖဲန့ၣ်ဘျီန့ၣ် တပုၢ်ဂ့ၤန့ၣ်နီၤ ဟဲက့ၤတဲဘၣ်ဝဲဒၣ်ဘၣ်ဃးလၢနီၢ်အဲၣ်ပှ့ၤအမိၢ်န့ၣ်, တဲဝဲဒၣ်ညါဧၢ နဖိမုၣ်န့ၣ် ပှၤ နပာ်န့ၢ်ယၤဒီးနကွၢ်န့ၢ်ယၤမူမူနီၢ်ညါအီၤ, နကွၢ်န့ၢ်ယၤမ့ၢ်တမူနီၢ်ဘၣ်ခဲကၢဒုး နဖိမုၣ်ဒုး ပှၤကကၠီဝဲလၢအဂၤတဂၤ ပှၤဖဲန့ၣ်ဘျီန့ၣ်နီၤ နီၢ်အဲၣ်ပှ့ၤအမိၢ်န့ၣ် တဲဘၣ်ဝဲဒၣ်တပုၢ်ဂ့ၤဒ်လဲၣ် ဖိဒိၣ်ခွါဧၢနီၤ တဘၣ်ကိၢ်ရ့ညါတဲ, ဘၣ်ဃးလၢယဖိမုၣ်ဒီးပှၤကၠီမ့ၢ်ဘူၣ်တဂၤဒီး ပှၤဟဲကၠီမ့ၢ်ဘူၣ်တဂၤဒီး ပှၤန့ၣ်ဒုး ယကမၤသံခဲလၢာ်လီၤ တကးဒံးဘၣ်န့ၣ်နီၤ, ယဖိမုၣ်န့ၣ်ဒုး ပှၤလၢဟဲထီၣ်ဘိဟဲကၠီဘိ ပှၤလၢဟဲမၤဘိမ့ၢ်ဘူၣ်တဂၤဒုး ဒွးဝဲဘၣ်လီၤ. ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲန့ၣ်န့ၣ် ပှၤ စီၤဃုမုၣ်နီၤ တုၤမ့ၢ်လၢအဝဲလဲၤပာ်လီၤဝဲဒၣ်ဖုတၢ်မံၤတဂၤန့ၣ် ဝံၤလီၤန့ၣ် အဝဲဟဲက့ၤနီၤ ဟဲက့ၤလၢအတၢ်လီၢ်တၢ်ကျဲ ဟဲက့ၤပှ့ၤဖိဆံၣ်သၣ်တယီဘီက့ၤလၢကျီလၢကျါန့ၣ်, ဟဲက့ၤပှ့ၤဖိဆံၣ်သၣ်တယီဘီလၢနီၤ တပုၢ်ဂ့ၤန့ၣ်ကွၢ်လီၤမးယၢနၤ, တပုၢ်တဂ့ၤတဲအီၤဒ်လဲၣ်န့ၣ် တအဲၣ်ဒိးထံၣ်နၤဘၣ်နၤအံၤဒုး, ဖဲတၢ်လီၢ်တၢ်ကျဲဖဲအံၤန့ၣ် ယတအဲၣ်ဒိးထံၣ်နၤဘၣ်ဟဲယီၢ်နီတဘျီလၢၤတဂ့ၤ, နမ့ၢ်ဟဲယီၢ်ဒီးတဘျီဒုးနီၤ နကိာ်ဘိဒုးကထီၣ်တဲာ်ဒီးယၤလီၤ. ဖဲလီၤန့ၣ် စီၤဃုမုၣ်ဒုးနီၤ ကွၢ်ထီၣ်တပုၢ်ဂ့ၤအမဲာ်ဒီး တပုၢ်ဂ့ၤ တပုၢ်ဂ့ၤ, နတဲတၢ်ကတိၤတခါဒုး လီၤကွၢ်ညီလၢတၢ်လီၢ်တၢ်ကျဲဖဲန့ၣ် လၢနဟဲပှ့ၤဃီလဲၣ်နၤ. ပှၢ်စီၤဃုမုၣ်ဒုးနီၤ ကွၢ်ထီၣ်တဘျီနီၤ ဆိကမိၣ်လၢသးပူၤလီၤ ဘၣ်ဆၣ်နီၤတတဲဖျါဝဲဘၣ်နီၤ. ဟဲက့ၤပှ့ၤခုၣ်န့ၣ် ဟဲက့ၤပှ့ၤအခိၣ်ဝံၤလီၤန့ၣ် ဟဲက့ၤဖးထီနီၤ. ဟဲက့ၤဆူအဖုအိၣ်ဘျီန့ၣ် တဲဘၣ်ဖုန့ၣ် ဖုဧၢ, တပုၢ်ဂ့ၤတဂၤဒုးတဲယၤနၤ, ပှၢ်ဖးဆါညါနၤ အဃိန့ၣ်ဒုး ပှၢ်ပှၤတဂၤဒုး ယမ့ၢ်ထံၣ်လီၤန့ၣ် တၢ်အၢထီၣ်ယၤတဘျီဃီလီၤနၤ. လၢအဝဲဒၣ်န့ၣ် ဟုၣ်ယကဆီဖါတခုဖိန့ၣ်န့ၣ် ယသးပနီၣ်တန့ၢ်နီတစဲးဒံးဘၣ်နီၤ. ပှၢ်မ့ၢ်ဘၣ်တဲန့ၣ်နီၤ ဖုထီန့ၣ် တဲလံၤခွါဧၢနီၤ, မၤဒံးတဂ့ၤ မၤဒံးတဂ့ၤ ဖုတဲ, ခိးကွၢ်ဘၣ်စၢၤ ကွၢ်ဘၣ်စၢၤ, နာ်က့ဒုး မ့ၢ်မၤညီလၢနသးသမူ မ့ၢ်အဲၣ်ဒိးကူၣ်ညီနသးသမူလၢ ကယါညီလၢနသးသမူလီၤဘၣ်ယိၣ်အလီၢ်ဘျီဒုး, ဖုတဲကွၢ်လၢနအဲၣ်ဒိးမၤန့ၣ်ဒုး နမၤသ့လီၤဖုတဲ. ဘၣ်ဆၣ်ဖုဒုးနီၤ ပှၢ်တဘျီဒုး ဖုတအဲၣ်ဒိးမၤသံတၢ်လၢၤဘၣ်နီၤ. ဖဲမ့ၢ်န့ၣ် စီၤဃုမုၣ်န့ၣ် ကွၢ်ထီၣ်ဖုတဘျီနီၤ, ဘှ့ၣ်ယုၢ်နၤန့ၣ် တတဲဆၢအဖုတၢ်နီတမံၤဘၣ်နီၤ, အိၣ်ဃိးဃဲနီၤ. ဘၣ်ဆၣ်သနာ်က့ တၢ်တဲဝဲဒၣ်လၢနီၢ်အဲၣ်ပှ့ၤယၤမိၢ်န့ၣ်နီၤ, လၢဖုတၢ်မံၤအဖိမုၣ်နီၢ်အဲၣ်ပှ့ၤယၤမိၢ်န့ၣ်, အဝဲန့ၣ်အိၣ်ဃိတသ့ဘၣ်, ဘၣ်မနုၤဃိလဲၣ်န့ၣ်, မတၤမၤသံအပၢ် မတၤမၤသံအပၢ်လဲၣ်န့ၣ် ဆိကမိၣ်ဝဲလီၤတံၢ်လီၤဆဲးလၢ ကတဲဝဲလီၤတံၢ်လီၤဆဲးန့ၣ်နီၤ, တဲဝဲတဘၣ်ဒံးဘၣ်, ဘၣ်မနုၤဃိလဲၣ်, ဘၣ်ဆၣ်သနာ်က့န့ၣ် သ့ၣ်ညါဝဲဒၣ်လၢ ဘၣ်ဃးလၢသဝီဖဲန့ၣ်အပူၤန့ၣ်နီၤ ပှၤလၢအကၠိဆူၣ်န့ၢ်ဝဲဒၣ်ဘၣ်ဃးလၢအပၢ်ဖုတၢ်မံၤန့ၣ်န့ၣ် ကအိၣ်ဝဲဒၣ်ဖဲဖုထီတဂၤလီၤ. ဘၣ်ဆၣ်သနာ်က့ ကတဲဖုထီလၢအမၤသံအပၢ်န့ၣ်နီၤ, တဲဝဲတဘူၣ်ဒံးဘၣ်, ဘၣ်မနုၤဃိလဲၣ် တသ့ၣ်ညါဝဲတၢ်လီၤတံၢ်လီၤဆဲးဘၣ်နီၤ. ဖဲလီၤန့ၣ် မ့ၢ်ဘၣ်တဲန့ၣ် နီၢ်အဲၣ်ပှ့ၤယၤမိၢ်န့ၣ်နီၤ, လဲၤဝဲဒၣ်လၢပှၤဒွးတၢ် ပှၤကၢ်တၢ် ပှၤဒွးတၢ်သ့တဂၤအိၣ်နီၤ. လဲၤဒွးလီၤန့ၣ် တဲဝဲဒၣ်ဒ်လဲၣ်န့ၣ် ဘၣ်ဃးလၢယပၢ်န့ၣ် မ့ၢ်မတၤမၤသံလဲၣ်နီၤ. လဲၤလီၤန့ၣ် ဟ့ၣ်လီၤဝဲဒၣ်ဒီးကျိၣ် ဟ့ၣ်လီၤဝဲဒၣ်ဒီးစ့ ဘၣ်ဃးလၢပှၤထိၣ်တၢ်ဒွးတၢ်တဂၤန့ၣ်အိၣ်န့ၣ်, ဟ့ၣ်လီၤဝဲဒီးကျိၣ် ဟ့ၣ်လီၤဝဲဒီးစ့အါအဂီၢ်ဘျီလၢအဝဲတဂၤန့ၣ်က့နီၤ, တုၤမ့ၢ်လၢကျိၣ်စ့န့ၢ်ဘၣ်လီၤဒီး သူၣ်ခုသးခုယလီၤဒီး လုၢ်အီၣ်သးသမူဒ်န့ၣ်လီၤ အဝဲဒၣ်န့ၣ်. ဒွးဝဲဃဲဃဲန့ၣ် တဲဝဲဒၣ်ဒ်လဲၣ်န့ၣ်နီၤ, ပှၤမၤသံနပၢ်န့ၣ်န့ၣ် တမ့ၢ်ပှၤဂုၤပှၤဂၤဘၣ်နီၤ, မ့ၢ်ဝဲဒၣ်ဖုထီန့ၣ်လီၤ. ဒီးတုၤမ့ၢ်လၢနီၢ်အဲၣ်ပှ့ၤအမိၢ်န့ၣ်နီၤ, သ့ၣ်ညါဝဲဒၣ်လၢဖုထီမၤသံအပၢ်လီၤတံၢ်လီၤဆဲးဘျီန့ၣ် အဝဲဟဲက့ၤသွါလီၤ. တုၤမ့ၢ်လၢဟဲက့ၤတုၤလၢအဟံၣ်လၢအဃီဘျီန့ၣ် တဲဘၣ်အဖိအဝၤန့ၣ် တဲဘၣ်ဒီးအဖိမုၣ်မ့ၢ်ဂ့ၤ တဲဘၣ်ဝဲဒၣ်ဒီးအဝၤမ့ၢ်ဂ့ၤ တဲဝဲဒၣ်ဒ်လဲၣ်န့ၣ်, ဘၣ်ဃးလၢပပၢ်န့ၣ်နီၤ, နဖုန့ၣ်, နမံၤပှၢ်န့ၣ်နီၤ, အသံန့ၣ်န့ၣ် မ့ၢ်ဝဲဒၣ်ဖုထီမၤဟဲ ဖုထီမၤသံအီၤလီၤ. ပှၢ်မ့ၢ်စးထီၣ်ဖဲန့ၣ်ဘျီဒုး ပှၢ်ဘၣ်ဃးလၢနီၢ်အဲၣ်ပှ့ၤအမိၢ်န့ၣ်နီၤ, ပှၢ်ပှံၢ်ထီၣ်တၢ် နီၢ်အဲၣ်ပှ့ၤနာ်က့ပှံၢ်ထီၣ်တၢ်တကးဒံးဘၣ်န့ၣ်နီၤ, နီၢ်အဲၣ်ပှ့ၤအပၢ်န့ၣ်ပှံၢ်ထီၣ်တၢ်လီၤတဘျီန့ၣ်နီၤ, တပုၢ်ဂ့ၤမ့ၢ်ဂ့ၤ ဖးကမူၣ်မ့ၢ်ဂ့ၤ ပှၤရဲၣ်န့ၣ်နီၤ, ဒီးတပုၢ်ဂ့ၤအပျဲၢ်အဘီၣ်သ့ၣ်တဖၣ်လၢကဆီကွါသ့ၣ်တဖၣ်နာ်က့နီၤ, ပှၢ်အဝဲသ့ၣ်တဖၣ်န့ၣ်ဒုး ကၠီၣ်ထံဝဲဒၣ်ပှီၤပှီၤလၢ ဖုထီဖုထီန့ၣ်လီၤနီၤ. မ့ၢ်ဘၣ်တဲဘျီန့ၣ်နီၤ, ဘၣ်ဝဲဒၣ်တၢ်ဆၢကတီၢ်န့ၣ် ကၠီၤစုၤယံာ်ထီၣ် ယံာ်ထီၣ်ယံာ်ထီၣ်ဘျီန့ၣ်နီၤ, ပှၢ်ဘၣ်ဃးလၢဖုထီနာ်က့ပှၢ်ထီၣ်လီၤတဘျီန့ၣ်, ဒီးစီၤဃုမုၣ်န့ၣ်နီၤ အဝဲန့ၣ်န့ၣ် အါတက့ၢ်လၢအဝဲဒၣ်န့ၣ် ကွၢ်ကဆီလီၤ. ဒီးမ့ၢ်လဲၤမၤသ့ၣ်မၤဝၣ်နာ်က့သ့ၣ်နီၤ အဝဲသ့ၣ်န့ၣ်, အဝဲန့ၣ်နီၤ, ကွၢ်ဒီးကဆီတဒုန့ၣ် အဲၣ်ဘၣ်ဝဲဒၣ်ကဆီဖါခုဖိတဒုန့ၣ်ဒိၣ်မးနီၤ. မ့ၢ်ဘၣ်တဲတဘၣ်တနံၤနၤဧၢ တဲဝဲဒၣ်, ဘၣ်ဃးဝဲဒၣ်လၢနီၢ်အဲၣ်ပှ့ၤအမိၢ်န့ၣ်နီၤ, ပှၢ်ဘၣ်ဒီးဝဲဒၣ်ဖဲသဝီဘၣ်လၢပှၤဟဲတ့ဟဲဖျီသး ပှၤကဖျီသးတဂၤနၤဧၢနီၤ, ပှၤကဖျီသးတဂၤန့ၣ်နီၤ, တမ့ၢ်ပှၤယိယိဖိဘၣ်နၤ, တဲဝဲဒၣ်မ့ၢ်ဒီးဝဲဒၣ်လၢသဝီသးပှၢ်အဖိမုၣ်န့ၣ်လီၤနၤ. ဒီးတၢ်လၢသဝီသးပှၢ်တဂၤန့ၣ် အဖိမုၣ်န့ၣ်နီၤ, ပှၢ်အတံၤဖိသကိးဖိန့ၣ်အါကဒီး, ဒီဒူၣ်တဲဝဲဒၣ် ဘၣ်ဃးလၢအသမူသကိးသ့ၣ်တဖၣ်န့ၣ် အိၣ်ညါဒီသဝီန့ၣ် ပှၤမုၣ်ကနီၤဖိသၣ်ခွါသ့ၣ်တဖၣ်န့ၣ် ကအိၣ်ညါလၢပှၤဂၤလၢအကယၤန့ၣ်တဲဝဲ. ဒီးဖဲန့ၣ်ဘျီန့ၣ်နီၤ ဘၣ်ဒီးလၢသဝီသးပှၢ်အဖိမုၣ်တဂၤန့ၣ် ကဖျီသးဆၢကတီၢ်ဘျီန့ၣ်နီၤ, ဘၣ်ဃးဝဲလၢနီၢ်အဲၣ်ပှ့ၤအမိၢ်န့ၣ်နီၤ, ကွၢ်ဟုၣ်ဝဲဒၣ်လၢဖုထီန့ၣ်လီၤ. လဲၤတၢ်က့ၤတၢ်ဖဲလဲၣ်, ကဆ့ၣ်နီၤအီၣ်ကဆ့ၣ်နီၤအီဖဲလဲၣ်န့ၣ်နီၤ, နီၢ်အဲၣ်ပှ့ၤအမိၢ်န့ၣ်နီၤ, ပှၢ်ဒွးဒုးကဘၣ်ဘုၣ်သံဝဲဒၣ်ဖုထီရဲၣ်လီၤ. ပှၢ်မ့ၢ်ဘၣ်ဃးလၢတၢ်ဂုၤတၢ်ဂၤဒုးမၤတနၢၤဘၣ်. မ့ၢ်ဘၣ်ဃးဒုးမၤမ့ၢ်နၢၤဒုးကနၢၤလၢကဘၣ်ဘုၣ်သံအီၤတကွဲးအံၤလီၤနီၤ. ဖဲလီၤန့ၣ် နီၢ်အဲၣ်ပှ့ၤအမိၢ်န့ၣ်, ပှၢ်တဲဒၣ်ဒီးဖုထီန့ၣ် ကပၢၤကပၢၤခုၣ်ယုၢ်မုာ်မးနီၤ. တဲဒၣ်ကတိၤန့ၣ်နီၤ ဆၢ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  ဘၣ်ဆၣ်သနာ်က့လၢအသးပူၤန့ၣ်နီၤ တၢ်အၢတၢ်သီတခွဲနွံဘ့ၣ် တခွဲ12 ဘ့ၣ်န့ၣ်ဒုး အိၣ်လၢအသးပူၤပှဲၤပှဲၤနီၤ. အဲၣ်ဒိးဝဲဒၣ်လၢကမၤသံဝဲဒၣ်ဖုထီအဂီၢ်န့ၣ်လီၤ. ပှၢ်ဒီးဆၢကတီၢ်ဖဲနီၤ တုၤမ့ၢ်လၢတဲဝဲဒၣ်သဝီသးပှၢ်န့ၣ်နီၤ, လဲၤကိးဝဲဒၣ်ဖုထီဒ်သိးလၢဖုထီနာ်က့ ကဟဲအိၣ်စၢၤဝဲဒၣ်လၢအဟံၣ်ဃီနီၤ. ဘၣ်မနုၤဃိလဲၣ် ဖုထီန့ၣ် ကဲဝဲဒၣ်ဖုတဂၤလၢ ကဲမံၤကိးဝဲပှၢ်ဝဲဒၣ်ဖဲသဝီတဖျၢၣ်န့ၣ်အပူၤအဃိန့ၣ်နီၤ, သဝီသးပှၢ်န့ၣ်ကိးလီၤ. ဖုထီန့ၣ်လဲၤနီၤ, ဖုထီလံၤခွါစီၤဃုမုၣ်နာ်က့လဲၤကီးလီၤနၤ, လၢပှၤကျါန့ၣ်လဲၤမၤစၢၤတၢ် စီၤဃုမုၣ်န့ၣ်, လဲၤမၤစၢၤတၢ်လဲၤဒိးလီၤစၢၤပှၤထိးပှၤဆီမၤစၢၤတၢ်ဃဲဃဲနီၤ, မ့ၢ်ဘၣ်တဲနီၤ နီၢ်အဲၣ်ပှ့ၤနၤဟဲမၤစၢၤတၢ်နာ်က့နီၤ ကွၢ်ဒၣ်စီၤဃုမုၣ်တဂၤန့ၣ်တမုာ်ဘၣ်နၤ, ခီဖျိလၢသ့ၣ်ညါဝဲဒၣ်လၢအဖုန့ၣ်နီၤ မၤသံဝဲဒၣ်အဖုစ့ၢ်ကီးန့ၣ်လီၤ. ပှၤ ဖဲန့ၣ်ဘျီန့ၣ်နီၤ နီၢ်အဲၣ်ပှ့ၤန့ၣ် တုၤမ့ၢ်လၢထံၣ်ဒီးစီၤဃုမုၣ်နီၤ မဲာ်လးအုၣ်နၤ, အဲၣ်ဒိးမၤသံစီၤဃုမုၣ်ယဲလီၤ တဲဝဲနီၢ်အဲၣ်ပှ့ၤတဂၤန့ၣ်, ဖဲန့ၣ်မ့ၢ်ဘၣ်တဲလၢနီၢ်အဲၣ်ပှ့ၤအမိၢ်န့ၣ်နီၤ ဒ်ပှၤကဖျီသးသဝီသးပှၢ်ကဖျီအဖိမုၣ်ဂ့ၤဂ့ၤဝါဝါအဃိန့ၣ်နီၤ အဝဲလၢပှၤကျါန့ၣ်ဒုး လဲၤမၤစၢၤဒၣ်န့ၣ်နီၤ, ကွၢ်ဟုၣ်ဝဲဒၣ်ဖုထီတဂၤန့ၣ်လီၤနီၤ. ဖုထီတဂၤန့ၣ် ကအီၣ်မ့ၤဖဲလဲၣ် ဒီးအထံခွးန့ၣ် ကပၤဝဲဖဲလဲၣ်, ဒီးအထံခွးန့ၣ် ကအီၣ်ဝဲဖဲလဲၣ် ဒီးကအီၣ်ကသူထံန့ၣ်ဖဲလဲၣ်နၤ. ဖဲန့ၣ်နီၤ ပှၤနီၢ်အဲၣ်ပှ့ၤအမိၢ်န့ၣ်ဒုး ကွၢ်စူၣ်တၢ်ဃဲဃဲနီၤ, အီ ထံၣ်ဝဲဒၣ်လၢဖုထီန့ၣ်နီၤ အထံခွးအီၤဖဲန့ၣ်လီၤ. ဒီးအကသူထံခွးန့ၣ် ကအီၣ်မ့ၤဖဲန့ၣ်ဘျီန့ၣ်နီၤ နီၢ်အဲၣ်ပှ့ၤအမိၢ်န့ၣ်နီၤ, ပှၤမၤထီၣ်ဒီးကသံၣ်ဘုၣ်သ့ၣ်တဖၣ်န့ၣ်နီၤ မ့ၢ်ဘၣ်တဲန့ၣ် ကသံၣ်စူၣ်န့ၣ်နီၤ, လဲၤပၢနုာ်ဝဲဒၣ်လၢဖုထီထံခွးပူၤ တကးဒံးဘၣ်န့ၣ် ပၢနုာ်ဝဲဒၣ်လၢဖုထီကအီၣ်ကသူထံခွးပူၤဖဲန့ၣ်စ့ၢ်ကီးလီၤနၤ. ဖဲဘျီန့ၣ်နီၤ ပှၤနီၢ်အဲၣ်ပှ့ၤအမိၢ်န့ၣ် ဟဲဃီၤလၢဖုထီကပၤန့ၣ် ပှၤဆဲးလီၤအဲၣ်သးတဲတၢ်မုာ်မုာ်ခုၣ်ခုၣ်နၤ, ဖုထီဒုးတသ့ၣ်ညါလီၤသးလၢပှၤဘုၣ်အီၤဒီးပှၤကဘုၣ်သံအီၤဒီးပှၤကူၣ်သံအီၤဘၣ်န့ၣ်နီၤ အဝဲတသ့ၣ်ညါလီၤသးဘၣ်နၤ. မ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ, တုၤမ့ၢ်လၢဖုထီန့ၣ်နီၤ ပှၤအီၣ်မ့ၤအီထံလီၤန့ၣ် ဖုထီန့ၣ် အီထံတကွၢ် အီထံတကွ့ၤကွ့ၤနီၤ, အီဝဲဒၣ်ဒီးကသူထံဒီးအီၣ်မ့ၤအီထံယါန့ၣ်နီၤ မ့ၢ်ဘၣ်တဲဖဲလီၤန့ၣ် ဖုထီန့ၣ်နီၤ တုၤမ့ၢ်လၢအီထံခွးတခွးန့ၣ်လၢကၠီ, ဒီးကသူထံတခွးန့ၣ် အီဝဲလၢဖးညါနီၤ, အဃိန့ၣ်တဘျီန့ၣ် ဖုထီန့ၣ်နီၤ အီၣ်မ့ၤဝံၤလီၤန့ၣ် တူၢ်ဘၣ်တၢ်တမုာ်လၢၤဘၣ်နၤ ဒွးဝဲဒီးပှၤအီၣ်တၢ်တဝီညါဒီးတၢ်လီၤဆီနီၤ တၢ်အိၣ်မူဒီတစိၤညါန့ၣ် ဟးအီၣ်တၢ်န့ၣ်တလီၤဆီယါနီတဘျီဘၣ်နီၤ. တဘျီန့ၣ် ဖုထီန့ၣ် တူၢ်ဘၣ်တၢ်တမုာ်ဘၣ်လီၤန့ၣ် ဖုထီန့ၣ် ဟဲက့ၤစံၣ်လီၤလၢဒၢးခီၣ်ထံးလီၤ. ဟဲက့ၤစံၣ်လီၤလၢဒၢးခီၣ်ထံးလီၤန့ၣ် ဖုထီန့ၣ် ကိးဝဲဒၣ်လံၤခွါစီၤဃုမုၣ်န့ၣ် တဘျီဃီလီၤနၤတဘျီန့ၣ်, လံၤခွါဧၢ က့ၤလီၤ, ဖုမၤတပ့ၢ်ဘၣ် က့ၤလီၤ. မ့ၢ်ဘၣ်ဃးလၢနီၢ်အဲၣ်ပှ့ၤအမိၢ်န့ၣ်နီၤ ကွၢ်စူၣ်လီၤတၢ်လၢဒၢးပူၤန့ၣ် နံၤမိၢ်လံ မိၢ်လံ စ့ကျၢၤသူၣ်စ့ကျၢၤသးဝဲဒၣ်ဒ်လဲၣ်န့ၣ်နီၤ ဒဲလီၤပျၢ်ဒီးသးနါပှၢ်န့ၣ်ဘူးဘူး နဒုးန့ၣ်ကျၢၤသးဒၣ်တဆံးဘၣ် တယံာ်ဘၣ် နက့ၤလၢနဟံၣ်ဒုးန့ၣ် တကၠိဖိနက့ၤတချုးတုၤနဟံၣ်ဘၣ်န့ၣ် နကဘၣ်လီၤဃံၤလၢကျဲကပၤန့ၣ် လီၤတံၢ်လီၤနၤအံၤန့ၣ် နီၢ်အဲၣ်ပှ့ၤအမိၢ်န့ၣ်နီၤ တဘျီန့ၣ်န့ၣ် လၢသးပူၤန့ၣ် တၢ်သူၣ်ခုသးခု တၢ်သူၣ်မုာ်သးမုာ်ဘၣ်လံ ခီဖျိလၢဖုထီန့ၣ် မၤသံဘၣ်အပၢ်အဃိန့ၣ်နီၤ အဝဲနာ်က့ ကူၣ်သံဝဲဒၣ်ဖုထီန့ၣ်လီၤ. ဒီးဖဲန့ၣ်ဘျီန့ၣ်နီၤ စီၤဃုမုၣ်န့ၣ်ဒုးပှၢ်ကွၢ်ဒီးဖုတၢ်ဒီးတၢ်လီၤဆီနၤတၢ်နံၤညါ, ဖဲန့ၣ်န့ၣ်နီၤ စီၤဃုမုၣ်န့ၣ်ကွၢ်ထီၣ်တၢ်ဆူဒၢးပူၤတဘျီနီၤ ထံၣ်ဝဲဒၣ်လၢနီၢ်အဲၣ်ပှ့ၤအမိၢ်န့ၣ်နီၤ ဒဲလီၤအသးနါပှၢ်ဘူးဘူးဘူးနီၤ နံၤကိးပသူထီၣ်ဘျီန့ၣ် စီၤဃုမုၣ်န့ၣ်လၢအသးပူၤန့ၣ် တၢ်လီၤဆီဘၣ်နၤ မ့ၢ်ဘၣ်တၢ်ပိာ်မုၣ်ပှၢ်တဂၤဒီး ဒဲလီၤဒီးအသးနါပှၢ်ဘူးဘူးဒီး နံၤကဝဲၢ်ပျီၢ်ကဒီးတဘၢၣ်ဘၢၣ်န့ၣ် ကွၢ်လီၤဒီးပှၤဒီးကလဲၣ်. စီၤဃုမုၣ်ဖဲန့ၣ်ဒုး တပာ်သူၣ်ပာ်သးနီတမံၤဘၣ်, ဒီးဒ်သိးအဖုအဲၣ်ဒိးက့ၤအသိးန့ၣ်နီၤ က့ၤဂီၤထီၣ်က့ၤအဖုလီၤန့ၣ်က့ၤလီၤ. က့ၤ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 တုၤလၢအဖုဟံၣ်ဘျီန့ၣ်နီၤ, ပှၤအဖုန့ၣ်တဲအီၤလံၤခွါဧၢနီၤ, တၢ်နံၤညါဒုးဖုမၤတပ့ၢ်လၢၤဘၣ်, ပှၢ်ဖုသူၣ်ကိၢ်အူဖုသးကိၢ်ကဲ ဖုမၤတပ့ၢ်နီတစဲးလၢၤဘၣ်, ဖုကဘၣ်မၤက့ၤဒ်လဲၣ်ဒုး ဖုတသ့ၣ်ညါလၢၤဘၣ်. ဖဲလီၤန့ၣ်နီၤ ဖုထီန့ၣ်ဒီး ကးအီထံလီၤနၤ အီထံမး အီထံ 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 အီထံနီၤ, ပှၢ်မၤတပ့ၢ်လၢၤဘၣ်. ဖဲလီၤန့ၣ် ဖုထီကွၢ်ထီၣ်လံၤခွါစီၤဃုမုၣ်န့ၣ် တဲလံၤခွါဧၢနီၤ, ဖုကမံတစဲးဖိနီၤ ဖဲလီၤန့ၣ်ဒီးမ့ၢ်ဘၣ်တဲနီၤ စီၤဃုမုၣ်န့ၣ်နီၤ, တုၤမ့ၢ်လၢအဖုန့ၣ်မံလီၤန့ၣ်နီၤ အဝဲဆ့ၣ်နီၤခီအဖုနီၤ, ခီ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 အဖု တုၤမ့ၢ်လၢမုၢ်နၤခီမုၢ်ဝါထီၣ်သီနံၤလီၤန့ၣ်နီၤ အဖုန့ၣ်နီၣ်ထီၣ်က့ၤသးနီၤ, အဖုနီၣ်ထီၣ်က့ၤသးကယီကယီနီၤ ဖုထီန့ၣ်, နီၣ်ထီၣ်က့ၤသးကယီကယီနာ်က့နီၤ တူၢ်ဝဲတပ့ၢ်လၢၤဘၣ်, လီၤဂာ်ဒ်သိးတၢ်ဆိးတၢ်ဆါဘၣ်နီၤ, လီၤဂာ်ဒ်သိးလၢအပှ့ၤထီၣ် အပှ့ၤဘိးထီၣ်တဲာ်အကဖုထူၣ်ဖျိအမတၤဒုးအသ့ၣ်ညါဘၣ်, ဒ်သိးတူၢ်ဘၣ်လၢတၢ်နးနးကျံၤကျံၤလီၤမး. ဖဲလီၤဖုထီန့ၣ်နီၤ ဒွးလီၤသးဒုးတမ့ၢ်ဘၣ်, တၢ်ဝဲဒုးပှၤကဘၣ်ကူၣ်ယၤတဂၤနီၤ, ပှၤကဘၣ်ကူၣ်ယၤတဂၤလီၤ. ဖဲန့ၣ်ဘျီန့ၣ်နီၤ ဖုထီန့ၣ်တဲထီၣ်ဖျဲးတၢ်ကတိၤယါလဲၣ်န့ၣ် လံၤခွါဧၢနီၤ, ဖုဒုးဖုမၤတပ့ၢ်လၢၤဘၣ်, ဖုသ့ၣ်ညါလီၤဖုသးတၢ်ဟီ, ဖုနာ်က့တမ့ၢ်လၢအိၣ်မူတအါသီလၢၤဘၣ်, ဖုနာ်က့ဒုးမၤတပ့ၢ်လၢၤဘၣ်ဒီး ဖုဒုးကသံလီၤ. အဃိန့ၣ်န့ၣ်နီၤ ဘၣ်သ့ၣ်ဒုးမ့ၢ်ဖုန့ၣ်မး, မ့ၢ်လၢတၢ်အီၣ်တၢ်အီကျါ မ့ၢ်မတၤလဲၣ် ပှၤကဘၣ်ကူၣ်သံ ပှၤကဘၣ်ဘုၣ်သံဖုတဂၤတဟီ, ဘၣ်ဆၣ်သနာ်က့နီၤ လံၤခွါဧၢနီၤ ဖုအဲၣ်ဒိးတဲနၤဒ်လီၤ. အံၤ ဟဲဃီၤလၢဖုအိၣ်နီၤ, ဘၣ်သ့ၣ်ဒုးဖုဒုးမၤတပ့ၢ်လၢၤဘၣ်, တအါသီဘၣ်ဒုးဖုနာ်က့ဒုးကသံလီၤ. အဃိန့ၣ်ဒုးဖုသ့ၣ်ညါလီၤဖုသးတၢ်ဟီ, ဟဲဃီၤဆူဖုအိၣ်နီၤ, ဖုကဟ့ၣ်နၤဖုထၢၣ်တဖျၢၣ်နီၤ. ဖဲန့ၣ်ဘျီန့ၣ် စီၤဃုမုၣ်န့ၣ်လဲၤဃီၤဝဲဒၣ်ဆူအဖုအိၣ်နီၤ. ဖဲန့ၣ်ဘျီန့ၣ် ဖုထီန့ၣ် ကွၢ်လီၤလံၤခွါစီၤဃုမုၣ်န့ၣ် တဲဝဲလံၤခွါဧၢနီၤ, လံၤခွါဃုမုၣ်ဧၢနီၤ, နဲဒၣ်န့ၣ်ဒုး ပှၤဖုသးကညီၤနၤက့နီၤ, နဲဒၣ်ဒီးဖုဘၣ်ကွၢ်လုၢ်ဒိၣ်နၤလၢနဖိသၣ်ခါနီၤ, နကဲဖိၣ်ဃဲတဂၤအသိးန့ၣ်ဒီး တဘျီညါဒုး ဖုဒွးဒုး နဖိသၣ်ခွါဂီၤလံ ကဲဒုးတဘျီဒုးဒီး နကစၢ်ဃုကျဲက့နီၤ, ဒီးနကဆီဖါဖါခုဖိဒုဒုန့ၣ်နီၤ, နမၤမ့ၢ်သ့အီၣ်မ့ၢ်သ့န့ၣ်နီၤ, လၢနသးသမူန့ၣ်ဒုးနကအီၣ်နီၤ, အဃိန့ၣ်ဒီးနမၤမ့ၢ်တသ့အီၣ်မ့ၢ်တသ့ဘၣ်ဒုးဒီး ဟးဃုဖံးဃုမၤဟးတူၢ်ငါအီၣ်ဂ့ၤန့ၣ်ဝံၤလီၤဖုတဲ, အဃိန့ၣ်ဒီးဖုဒုးဖုမၤတပ့ၢ်လၢၤဘၣ်, ဖုကဟ့ၣ်လီၤနၤဖုထၢၣ်တဖျၢၣ်နီၤ. ဖဲန့ၣ်ဖုထီန့ၣ်ဟ့ၣ်လီၤဝဲဒၣ်စီၤဃုမုၢ်လၢအထၢၣ်ဂီၤဃဲၤတဖျၢၣ်နီၤ, ဖဲန့ၣ်န့ၣ်နီၤ ဖုထီတဲဝဲဒၣ်ဒ်လဲၣ် လံၤခွါဧၢနီၤ, ဖုထၢၣ်တဖျၢၣ်အံၤန့ၣ်နီၤ, နဲဒၣ်န့ၣ်ဒုး ဘၣ်ဃးလၢဖုန့ၣ်ဒုး ဖုကဆဲးန့ၢ်နၤ ဘၣ်ဃးလၢတၢ်ဂ့ၤတၢ်ဝါဒုး ဖုဆဲးန့ၢ်တန့ၢ်လၢၤဘၣ်, တချုးတဒါလၢၤဘၣ်, ဖုမၤတပ့ၢ်လၢၤဘၣ်, ဖုဆဲးန့ၢ်က့ၤတသ့လၢၤဘၣ်နီၤ, အဃိန့ၣ်ဖုကတဲနၤဒ်အံၤလီၤ, ဘၣ်ဃးလၢနမၤဟးလၢကဆီကျါမ့ၢ်ဂ့ၤ, နမ့ၢ်လဲၤလၢပှၤဂၤပှၤသိးပှၤကျါမ့ၢ်ဂ့ၤနီၤ ဝံၤဒီးဖုထၢၣ်တဖျၢၣ်န့ၣ် တဘၣ်ဘ့ၣ်လီၤနီတဘျီတဂ့ၤ, ဘၣ်ဆၣ်နမိၢ်လၢဟံၣ်လၢနဃီန့ၣ်နီၤ နဘ့ၣ်လီၤန့ၢ်, ဒီးနမ့ၢ်မံဆၢကတီၢ်န့ၣ် နဘ့ၣ်လီၤန့ၢ်လီၤ တဘၣ်ကိၢ်ဘၣ်ဂီၤဘၣ်, ဘၣ်ဆၣ်နီၤ နမ့ၢ်ဟးလၢပှၤသိးပှၤကျါ နမ့ၢ်မၤဟးလၢပှၤဟံၣ်ပှၤဃီ နမ့ၢ်မၤဟးလၢပှၤဒူပှၤသဝီန့ၣ်နီၤ တဘၣ်ဘ့ၣ်လီၤနီတဘျီတဂ့ၤ, ဖဲနလုၢ်ထံအဆၢကတီၢ်ဒၣ်လဲာ်န့ၣ်နီၤ နမ့ၢ်ဘ့ၣ်လီၤန့ၣ် နဘၣ်ကွၢ်လၢပှၤကညီသုတအိၣ်ဘူးဒီးနၤနီတဂၤတဂ့ၤ, ပှၤမ့ၢ်အိၣ်ဘူးဒီးနၤန့ၣ်နီၤ ခဲကၢလၢပှၤကဟံးနထၢၣ်ဒီး ပှၤကစံၣ်ကၠီနထၢၣ်န့ၣ်လီၤ. ဖဲန့ၣ်စီၤဃုမုၢ်န့ၣ် တိၢ်နီၣ်ဃၣ်ဃဲနီၤ ဒွးဒၣ်အၢ ဒီးယဖုတဂၤဒုးဟ့ၣ်ယၤတၢ်အံၤဒုး ယကဘၣ်ကတီၤလၢအဂ့ၤကတၢၢ်ဒၣ်ဟီနီၤ, စးထီၣ်ဖဲန့ၣ်ဘျီနီၤ ဖုထီန့ၣ်ဒုးမၤတပ့ၢ်မၤတပီလၢၤဘၣ် ယံာ်ထီၣ်ယံာ်ထီၣ်လီၤဒီးတအါသီဘၣ်နီၤ ဖဲန့ၣ် ဖုထီန့ၣ်သံလီၤနီၤ. တုၤမ့ၢ်လၢဖုထီသံဘျီန့ၣ်နီၤ ပှၤဒူသဝီဝဲဒၣ်ဖဲ မူၤတီၢ်သဝီတဖျၢၣ်န့ၣ်အပူၤန့ၣ်နီၤ, ပှၤကၠီၣ်ထံသးပှီၤပှီၤန့ၣ် ပှၤတဲဒီးအၢဒီးဖုတၢ်မံၤတဂၤသံတယံာ်ဘၣ်ဒီး ဖုထီတဂၤပိာ်ထွဲထီၣ်ခံယဲၢ်လၢ တၢ်သးပှၢ်ခံဂၤအံၤသံဘူးလိာ်သးလီၤမၢ်နီၤ. ဖဲန့ၣ်နီၤ မ့ၢ်ဘၣ်တဲဘျီန့ၣ်နီၤ အဝဲသ့ၣ်တဖၣ်န့ၣ်ဒုး ပှၤတုၤမ့ၢ်လၢဖုထီသံဘျီန့ၣ်နီၤ ပှၤဟဲကၠီဘၣ်ဃးလၢတၢ်မၤတိၢ်မၤဘူၣ်မၤတီၢ်ဒ်သိး ပှၤမၤဘူၣ်ထီၣ်က့ၤလၢဖုထီအဂီၢ်န့ၣ်နီၤ ကျိၣ်စ့ဖးညါန့ၣ် ပှၤဟဲတီညါဒီဒူၣ် ပှၤဟဲကၠီညါဒီဒူၣ်နၤ, ပှၤဟ့ၣ်လီၤဆူအလံၤခွါစီၤဃုမုၢ်န့ၣ် ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲစီၤဃုမုၢ်န့ၣ် ဖဲပှၤဟဲသ့ၣ်တဖၣ်အကျါန့ၣ် နီၢ်အဲၣ်ပှ့ၤဟဲက့ၤ နီၢ်အဲၣ်ပှ့ၤအမိၢ်ဟဲက့ၤနီၤ, ပှၤဟဲန့ၣ်နီၤ ပှၤသူၣ်တခုသးတခုဘၣ် ပှၤမဲာ်လီၤမှဲကိးဂၤကိးဂၤ ဘၣ်ဆၣ်လၢနီၢ်အဲၣ်ပှ့ၤအမိၢ်န့ၣ်နီၤ ဟဲထံၣ်န့ၢ်ဒဲကုပီခီၣ်ဂဲၤကလံၣ်ပၢ်ကဝ့ၤဟဲသူၣ်ဝံၣ်သးဆၢနီၤ, ပှၤဘၣ်ဃးလၢဃုမုၢ်န့ၣ်ဒုးကွၢ်လီၤတဘျီ မုၢ်ဂၤတဂၤဒုး ယကွၢ်လီၤဆီလၢတၢ်တနံၤဃီလၢယဖုဟဲက့ၤကိးယၤလၢနံၤန့ၣ်လံနီၤ. ဖဲဘျီန့ၣ်နီၤ ဃုမုၢ်နာ်က့တပာ်သူၣ်ပာ်သးနီတမံၤဘၣ် တဒွးနီတမံၤဘၣ်, ဒီးကွၢ်လီၤနီၢ်အဲၣ်ပှ့ၤတဂၤန့ၣ်တဘျီတဘျီ နီၢ်အဲၣ်ပှ့ၤနာ်က့စးထီၣ်ဖဲန့ၣ်ဘျီန့ၣ် ကွၢ်ဒီးဃုမုၢ်တဘျီတဘျီအံၤနီၤ. မ့ၢ်ဘၣ်တဲဖဲန့ၣ်န့ၣ် ဖုထီန့ၣ်နီၤ ပှၤဟဲဆီၣ်သီညါနွံနံၤနွံနၤန့ၣ်တဲဝဲ, ဖဲန့ၣ်ဘျီဒီးပှၤလဲၤခူၣ်လီၤလီၤနီၤ ပှၤခူၣ်လီၤဘျီန့ၣ်န့ၣ် မ့ၢ်ဘၣ်တဲနီၤ ဘၣ်ဃးလၢကျိၣ်စ့ပှၤဟဲကၠီန့ၢ်ဖုထီသ့ၣ်တဖၣ်နီၤ ပှၤဖီညါလၢကၠီတဲဝဲ ဘၣ်ဃးလၢပှၤလဲၤကၠီန့ၢ်လၢအသွၣ်ခိၣ်န့ၣ် ပှၤတပာ်န့ၢ်တ့ၢ်န့ၢ်ဝဲဒၣ်လံၤခွါစီၤဃုမုၢ်န့ၣ် လၢစ့နီတဘးဘၣ်, ဘၣ်ဆၣ်နီၤ ဘၣ်ဃးလၢဖုထီန့ၣ် အစ့အိၣ်ဃာ်လီၤနီၤ. ဖဲန့ၣ်လၢဖုထီအစ့အိၣ်ဃာ်ဒီးန့ၣ်နီၤ အလံၤခွါဃုမုၢ်န့ၣ် ဟံးဝဲဒၣ်ခဲလၢာ်လီၤနီၤ. ဘၣ်ဃးဟံးဝဲဒၣ် ဟံးဃာ်ဝဲဒၣ်ဖုစ့သ့ၣ်တဖၣ်န့ၣ် ဟံးပာ်ဃာ်လၢအအိၣ်ခဲလၢာ်နီၤ. မ့ၢ်ဘၣ်တဲဖဲန့ၣ်ဘျီန့ၣ် တုၤမ့ၢ်လၢဖုထီန့ၣ် ပှၤလဲၤပာ်လီၤဝ့အီၤဝံၤလီၢ်ခံဘျီန့ၣ် ပှၤစီၤဃုမုၢ်အိၣ်ဝဲဒၣ်ဖဲဖုဟံၣ်န့ၣ်နီၤ အိၣ်ဒီးကွၢ်ဒီးကဆီတဒုန့ၣ် ဃဲဃဲနီၤ မ့ၢ်ဘၣ်တဲဖဲန့ၣ်ဘျီန့ၣ် ဘၣ်ဃးလၢတပုၢ်ဂ့ၤန့ၣ်ဒုး ပှၤတဘျီန့ၣ်နီၤ အဲၣ်ဒိးဟဲမၤသံဝဲဒၣ်ဘၣ်ဃးလၢစီၤဃုမုၢ်လီၤ. ဘၣ်မနုၤဃိလဲၣ်န့ၣ်နီၤ တၢ်လၢစီၤဃုမုၢ်တဂၤန့ၣ်နီၤ ဒီးတပုၢ်ဂ့ၤန့ၣ် ထီဒုၣ်ထီဒါလိာ်သးဃးဖးအံၣ်လံ. တကးဒံးဘၣ်န့ၣ်နီၤ ပှၤတပုၢ်ဂ့ၤမ့ၢ်ဂ့ၤ ဖးကမူၣ်မ့ၢ်ဂ့ၤနီၤ ဒီးအခ့ဒီးအပှၤဒီးအပျဲၢ်အဘီၣ်သ့ၣ်တဖၣ်န့ၣ်လၢ ကတဲာ်ကတီၤလိာ်သးလၢကဟဲမၤသံဝဲဒၣ်စီၤဃုမုၢ်အဂီၢ်န့ၣ်လီၤနီၤ. ပှၤတဘျီန့ၣ်ဒုး ဘၣ်တဲတပုၢ်ဂ့ၤန့ၣ်နီၤ တဲဘၣ်ဝဲဒၣ်နီၢ်အဲၣ်ပှ့ၤအမိၢ်န့ၣ် ညါဧၢနီၤ ပှၤ ဘၣ်ဃးလၢစီၤဃုမုၢ်တဂၤဒုး ယကွၢ်တန့ၢ်ဘၣ်ဖးယံာ်လံနၤ, အိၣ်ဒီးဖုဆၢကတီၢ်န့ၣ်နီၤ ဆဲးကွၢ်သးနီၤ အဲၣ်ဒိးမၤသံယၤတဘျီဘျီယံာ်လံပှၤန့ၣ်. ဖဲန့ၣ်ဘျီန့ၣ်နီၤ နီၢ်အဲၣ်ပှ့ၤအမိၢ်န့ၣ် တဲဘၣ်ဒၣ်တပုၢ်ဂ့ၤန့ၣ် အဖိဒိၣ်ခွါဧၢနီၤ မၤသံဝံၤဟီ အိၣ်တ့ၢ်က့ၤလီၤအီၤတဂၤလီၤ အဖုတအိၣ်လၢၤဘၣ် မ့မ့ၢ်လီၤအကစၢ်တဂၤဒုးန့ၣ် တလိၣ်နကိၢ်ဘၣ်န့ၣ် လဲၤမၤသံဘၣ်ဘီဘီလီၤ. မုၢ်နၤခီန့ၣ် နလဲၤထီၣ်ဒီးနခ့နပှၤဒီဒူၣ်န့ၣ် နထီၣ်ဖဲအဟံၣ်ပူၤ နဘ့ၣ်ကီၢ် နဆဲးသံနကျီသံဖဲန့ၣ်ဝံၤလီၤ. ဒီးတုၤမ့ၢ်လၢနီၢ်အဲၣ်ပှ့ၤအမိၢ်န့ၣ်နီၤ တဲဘၣ်ဝဲဒၣ်တပုၢ်ဂ့ၤတၢ်ကန့ၣ်ဝံၤဘျီန့ၣ် တပုၢ်ဂ့ၤနီၤ တၢ်တဟါန့ၣ်ဒုး အီမူၤလိာ်သးလၢသ့ဘၣ်ဂီၢ်ဘၣ်ဂီၢ်နီၤ ခွဲးတ့ၢ်လိာ်သးဒီဖှဲးနီၤ. ဖဲန့ၣ်ဆၢကတီၢ်န့ၣ်နီၤ ဘၣ်ဃးဒီးလၢစီၤဃုမုၢ်တဂၤန့ၣ်နီၤ ဃုမုၢ်န့ၣ် တၢ်တဟါန့ၣ်ဒီး အဝဲန့ၣ်နာ်က့ တဟါညါနာ်က့နီၤ အဝဲလဲၤကွၢ်က့ၤအကဆီတဒုနာ်က့န့ၣ်နီၤ, အကဆီတဒုလဲၤအီၣ်အဆၣ်ယံၤဒီး လဲၤဘျီဒုဒီး မ့ၢ်ဘၣ်တဲဟဲက့ၤနီၢ်ကၠးတကဲးနီၤ ဟဲက့ၤနီၢ်ကၠးတကဲးနီၤ, ဟဲက့ၤနာ်က့န့ၣ် တမ့ၢ်လၢဟဲက့ၤလၢဟံၣ်တဘျီဃီဘၣ်. ဒီးအဝဲဒၣ်န့ၣ် အသးပျံၤလိာ်သးအိၣ်နၤဧၢနီၤ, အသးပျံၤလိာ်သးကလဲၣ်န့ၣ်နီၤ, တုၤမ့ၢ်လၢအဖုမုၢ်တအိၣ်လၢၤဘၣ်န့ၣ် ပှၤတပာ်ကဲအီၤလီၤဘၣ်တကးဒံးဘၣ်နီၤ, ပှၤမ့ၢ်ဟဲမၤသံအီၤလၢမုၢ်နၤခါနာ်က့နီၤ, ပှၤဟဲမၤသံဘၣ်ဘီၣ်ဘီၣ်အဃိန့ၣ်နီၤ အဝဲသ့ၣ်ညါလီၤသးနီၤ. ဒီးမ့ၢ်ဘၣ်တဲဃုမုၢ်န့ၣ် ဒ်သိးအဖုဟ့ၣ်တ့ၢ်လီၤဒီး အဖုထၢၣ်ဂီၤဃဲးတဖျၢၣ်နီၤ, အဝဲဝံၤဒီးဖုထၢၣ်ဂီၤဃဲးတဖျၢၣ်ဃဲးကနၤ, ဒီးတၢ်တဟါန့ၣ်န့ၣ် တက့ၤလၢအဟံၣ်ဘၣ်နီၤ. ဒီးမ့ၢ်ဘၣ်တဲတက့ၤလၢအဟံၣ်ပူၤဘၣ်နာ်က့န့ၣ်နီၤ က့ၤကွၢ်ကၠူၣ်တၢ်ဃဲးဃဲးလၢပှၤဟံၣ်ကပီၤဟံၣ်ကပၤန့ၣ်နီၤ. အဝဲဒၣ်န့ၣ်န့ၣ် ဟဲက့ၤနီၢ်ကၠးနၤ လဲၤကွၢ်က့ၤအကဆီတၢ်နံၤ ဟဲက့ၤနီၢ်ကၠးဒီး ဟဲက့ၤကွၢ်ကၠူၣ်တၢ်ဃဲးဃဲးဘျီန့ၣ်နီၤ. စီၤဃုမုၣ်န့ၣ် ဃုမုၣ်န့ၣ် ကွၢ်ကၠူၣ်ဃဲးနၤ, ပှၤဟဲကွၢ်ကၠူၣ်တၢ်လၢအဒၢးခီၣ်ထံးခံဂၤသၢဂၤ ပှၤဟဲတဘျီခံဂၤသၢဂၤပဟဲနၤ ပှၤတကၠိၢ်ဖိဘျီန့ၣ်နီၤ မုၢ်နၤယီထီၣ်တစဲးတစဲးဘျီန့ၣ်နီၤ ပှၤဟဲညါဒီဖှဲးန့ၣ်နီၤ တမ့ၢ်ပှၤဂုၤပှၤဂၤဘၣ် ဃုမုၣ်ကွၢ်ကၠူၣ်လၢတၢ်ကပၤန့ၣ် မ့ၢ်ဝဲဒၣ်တပုၢ်ဂ့ၤဒီးဖးကမူၣ်သ့ၣ်တဖၣ်န့ၣ် အဖှဲးန့ၣ်လီၤ. ပှၤတဘျီန့ၣ်ဒုးနီၤ စီၤဃုမုၣ်ဒုးကွၢ်နၤ ဒီးတၢ်တဒူၣ်အံၤဒုး အဲၣ်ဒိးဟဲမၤသံယၤဒုးလီၤတံၢ်လံနီၤ. တဘျီန့ၣ်နီၤ တုၤမ့ၢ်လၢဃုမုၣ်ကွၢ်ကၠူၣ်န့ၣ်နီၤ တပုၢ်ဂ့ၤထီၣ်လၢဟံၣ်ပူၤဒီးအပျဲၢ်အဘီၣ်သ့ၣ်တဖၣ်န့ၣ်န့ၣ် တုၤမ့ၢ်လဲၤလဲၤထီၣ်ဘျီန့ၣ် တထံၣ်ဝဲဒၣ်စီၤဃုမုၣ်ဘျီန့ၣ် ဒွဲၣ်ထီၣ်ဝဲဒၣ်စီၤဃုမုၣ်အဟံၣ်န့ၣ်လီၤ တဲဝဲ. တုၤမ့ၢ်လၢဒွဲၣ်အူထီၣ်စီၤဃုမုၣ်ဟံၣ်ဖဲန့ၣ်ဘျီန့ၣ်နီၤ စီၤဃုမုၣ်န့ၣ်ဒုး သ့ၣ်ညါဝဲဒၣ်မတၤဒွဲၣ်ထီၣ်ဟံၣ်လဲၣ် မတၤဖှဲးန့ၣ်နီၤ ဃုမုၣ်န့ၣ်ဒုးသ့ၣ်ညါဝဲလီၤတံၢ်လီၤဆဲးလီၤနီၤ. ဖဲန့ၣ်ဘျီဒီးမ့ၢ်ဘၣ်တဲန့ၣ်နီၤ ဃုမုၣ်န့ၣ် တုၤမ့ၢ်လၢပှၤဒွဲၣ်အူထီၣ်အဟံၣ်အဃီပှၤမၤဟဲန့ၣ်ဘျီန့ၣ် အဝဲဒၣ်န့ၣ်ဒုးပှၢ်နၤ ဒွးဒုးတဘျီညါဒုးကဘၣ်လဲၤအိၣ်ဂ့ၤဖဲလဲၣ်နီၤ ကဘၣ်လဲၤအိၣ်ဂ့ၤလၢမတၤဟံၣ်လဲၣ်. ဒီးပှၤသ့ၣ်တဖၣ်နာ်က့ ယတမ့ၢ်လၢယရ့ညီနုၢ်နီတဂၤယဘၣ်အဃိန့ၣ်ဒီး ပှၢ်စီၤဃုမုၣ်နီၤ ဖဲန့ၣ်ဘျီန့ၣ်ဒုး တၢ်ဆိကမိၣ်ကီနီၤ. ဒီးတကးဒံးဘၣ်နီၤ အဖုအစ့မ့ၢ်ဂ့ၤ အကစၢ်စ့သ့ၣ်တဖၣ်န့ၣ်နီၤ အူထီၣ်လၢကၠီနီၤ. ဖဲန့ၣ်ဘျီန့ၣ်ဒုး ပှၢ်ကဟးဃုပှ့ၤအီၣ်ပှ့ၤအီတၢ်နာ်က့ ဆိကမိၣ်တၢ်တဘၣ်လၢၤဘၣ် ပှၢ်အကစၢ်န့ၣ် မဲာ်ထံလီၤတဘျီန့ၣ် တုၤမ့ၢ်လၢအစ့အူထီၣ်လၢာ်ဘျီန့ၣ်နီၤ ပှၢ်မဲာ်ထံလီၤဘျီဒုး ဆိကမိၣ်တၢ်ကီလံနၤတဘျီန့ၣ်. ဒီးမ့ၢ်ဘၣ်တဲဖဲန့ၣ်နီၤ ဖဲသဝီပူၤန့ၣ်နီၤ စီၤဃုမုၣ်န့ၣ်ဒုး ဟးဝ့ၤဝီၤနီၤ. ဟးဝ့ၤဝီၤန့ၣ်နီၤ ပှၢ်ဝံၤဒီးအကဆီနးဖးထီတဘ့ၣ်န့ၣ် ဒီးအနးဖးထီလၢအဟးကွၢ်ကဆီနးတဘ့ၣ်န့ၣ် ဟးဝံၤဒီးနးဘ့ၣ်န့ၣ် ဟးဝ့ၤဝီၤ ဝ့ၤဝီၤနီၤ. တဘျီန့ၣ် အဲၣ်ဒိးမ့ၤအဲၣ်ဒိးထံမၤတပ့ၢ်လၢၤဘၣ်နၤ. တဘျီန့ၣ် ဟးဃ့အီၣ်ပှၤမ့ၤလီၤ. ဃုမုၣ်န့ၣ် လဲၤဃ့အီၣ်ပှၤမ့ၤဃဲဃဲနီၤ. ပှၤတဲအီၤ ဖိဒိၣ်ခွါဧၢ, ဒီးမ့ၢ်ကန့ၣ်ဒုးဒီးအီၣ်မ့ၤ, ဒီးနဒၢးတဖျၢၣ်အူထီၣ်ကွံာ်ကဒီးဒီး မတၤလဲၤဒွဲၣ်အူလဲၣ် မတၤမၤလဲၣ် နတၢ်န့ၣ်, မ့ၢ်နဒွဲၣ်အူထီၣ်ကွံာ်ဟီဧါ. အကစၢ်တဲဧၢ, မၤတဘၣ်ဘၣ်နၤ, ဒီးဟံၣ်တဖျၢၣ်ဒီးသ့ၣ်ညါယဘၣ်, မ့ၢ်မတၤဒွဲၣ်အူ မတၤဒွဲၣ်အူဒီးတသ့ၣ်ညါဘၣ်, ဘၣ်ဆၣ်နာ်က့ဒီးမၤတဘၣ်ဘၣ်နၤ. ဘၣ်ဆၣ်မတၤဒွဲၣ်အူလဲၣ်န့ၣ် အသ့ၣ်ညါဝဲလီၤနီၤ. ဖဲန့ၣ်ဘျီန့ၣ် ဃုမုၣ်န့ၣ်ဟးဃ့အီၣ်ပှၤမ့ၤတနံၤဂီၢ်တသီဂီၢ်တသီဂီၢ်နီၤ. မ့ၢ်ဘၣ်တဲဖဲန့ၣ်န့ၣ် မ့ၢ်ဘၣ်တဲလၢစီၤဃုမုၣ်န့ၣ် အမံနီၤ တမံလၢပှၤဒူဖိသဝီပူၤလၢၤဘၣ်နီၤ. ဟးမံဝဲဒၣ်လၢပှၤဟံၣ်ဃၢၤလၢတၢ်လီၢ်တၢ်ကျဲလၢပှၢ်ကျါန့ၣ်လီၤ. ဘၣ်ဆၣ် လဲၤလီၤဃ့အီၣ်မ့ၤလၢပှၤဒူဖိသဝီပူၤတနံၤတဘျီခံဘျီ လဲၤဃုအီၣ်မ့ၤလၢပှၤဟံၣ်ပှၤဃီန့ၣ်လီၤနီၤ. ဒီးကွၢ်ဒီးအကဆီဖါခုဖီတဒုန့ၣ်, မ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ, ပှၤတဲဝဲလၢနီၢ်အဲၣ်ပှ့ၤတၢ်န့ၣ်နီၤ, တုၤမ့ၢ်လၢနၢ်ဟူဝဲဒၣ်လၢစီၤဃုမုၣ်န့ၣ်နီၤ ဘၣ်ဟးအိၣ်ဟးမံက့ၤလၢပှၢ်ပူၤလီၤ. ဟဲဃ့အီၣ်ပှၤမ့ၤလၢပှၤဟံၣ်တဘျီတဘျီလၢမုၢ်ဆါခါတဘျီတဘျီန့ၣ်နီၤ. ဖဲန့ၣ်နီၢ်အဲၣ်ပှ့ၤန့ၣ် ဆိကမိၣ်ဃဲဃဲနီၤ ပှၤလၢအလဲၤဒွဲၣ်အူထီၣ်ဝဲဒၣ်စီၤဃုမုၣ်အဟံၣ်န့ၣ် တမ့ၢ်ပှၤဂုၤပှၤဂၤဘၣ်, မ့ၢ်ဝဲဒၣ်တပုၢ်ဂ့ၤဒီးဖးကမူၣ် သထ့တပုၢ်ဂ့ၤဒီးဖးကမူၣ်သ့ၣ်တဖၣ်န့ၣ်လီၤနီၤ. အဝဲသ့ၣ်တၢ်ရဲၣ်တၢ်ကျဲၤန့ၣ် တဖှဲးဃီဒီးယမိၢ်သ့ၣ်တဖၣ်န့ၣ်လီၤနီၤ. နီၢ်အဲၣ်ပှ့ၤန့ၣ်ဆိကမိၣ်နၤ, ဒီးဃုမုၣ်တၢ်ဒီးပှၤအိၣ်ဖှိၣ်ဃဲနီၤ ပုၢ်ဝဲၢ်တအိၣ်ဘၣ် တၢ်အိၣ်မူန့ၣ်ဒုးနးကီးလီၤ ဆိကမိၣ်ဝဲနီၤ. ဖဲန့ၣ်ဘျီနီၢ်အဲၣ်ပှ့ၤန့ၣ် သးကညီၤဘၣ်ဝဲဒၣ်နီၤ မ့ၢ်ဆိကမိၣ်ဝဲထံထံလီၤ သးကညီၤဝဲဒၣ်လၢစီၤဃုမုၣ်တဲဝဲ တုၤမ့ၢ်လၢနီၢ်အဲၣ်ပှ့ၤနီၤ သးကညီၤဘၣ်စီၤဃုမုၣ်ဘျီန့ၣ်နီၤ ပှၤအဝဲဒၣ်န့ၣ်ဒုး ကိးမုၢ်နံၤန့ၣ်နီၤ, ပှၤဖီထီၣ်မ့ၤဖဲ ဖီထီၣ်မ့ၤ ဖီထီၣ်မ့ၤ ဖီထီၣ်ထံဝံၤဘျီန့ၣ်နီၤ, ကွၢ်ဟုၣ်လၢအမိၢ်အပၢ်မ့ၢ်လဲၤလၢ မ့ၢ်လဲၤလၢကဆီကျါမ့ၢ်ဂ့ၤ မ့ၢ်လဲၤမၤသ့ၣ်မၤဝၣ် မ့ၢ်လဲၤလၢတၢ်လီၢ်တၢ်ကျဲလၢအဂၤန့ၣ်နီၤ, နီၢ်အဲၣ်ပှ့ၤန့ၣ် ဘိၣ်ထီၣ်ဃာ်မ့ၤဖးဒိၣ်တဘိၣ်, တအိၣ်လီၤဒီးတၢ်တိၢ်တၢ်ထံးဖးဒိၣ်တတိၢ် ဒီးတၢ်အီၣ်တၢ်အီဖဲကြၢးန့ၣ်, ဖဲန့ၣ်ဘျီန့ၣ်နီၤ, ဟးခိးဝဲဒၣ်လီၤသဝီပူၤန့ၣ် ဟးခိးကွၢ်ဟုၣ်ဝဲဒၣ်နၤ စီၤဃုမုၣ်တၢ်ကဟဲလီၤဃုအီၣ်မ့ၤဆံးယဲလဲၣ်, ကဟဲဃုအီၣ်မ့ၤဆံးယဲလဲၣ်နီၤ. ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲ ပှၤနီၢ်အဲၣ်ပှ့ၤန့ၣ် တုၤမ့ၢ်လၢဃုမုၣ်ဟဲလီၤဃုအီၣ်မ့ၤလၢပှၤဟံၣ်ပှၤဃီလီၤန့ၣ် နီၢ်အဲၣ်ပှ့ၤန့ၣ် လဲၤဃီၤဆူစီၤဃုမုၣ်န့ၣ် တဲဝဲဒၣ်ဒ်လဲၣ်နီၤ. ကၠီဧၢနီၤ, ပှၤယသးကညီၤနၤဒိၣ်မးလီၤ. အဃိန့ၣ်န့ၣ် ဒ့မုၣ်ကဟ့ၣ်အီၣ်နၤမ့ၤနီၤအံၤ, ဒ့မုၣ်ဟဲကၠီမ့ၤခါအံၤလၢနဂီၢ်လီၤနီၤ. အဃိန့ၣ်ဒီးပှၢ်တဘျီနၤဒီး ယကွၢ်နၤဒီးနဃိၣ်လီၤဃဲၤလီၤက့ၤ, ဒီးနတအီၣ်ဘၣ်မ့ၤအီၣ်ဘၣ်ထံဘၣ်ဖးယံာ်လံဧါနၤ. ဖဲဘျီန့ၣ်နီၤ ဃုမုၣ်န့ၣ် ကွၢ်လီၤဝဲဒၣ်နီၢ်အဲၣ်ပှ့ၤမဲ တဲဝဲဒ့မုၣ်နီၤ, တဘၣ်ကိၢ်တၢ်လၢယဂီၢ်တဂ့ၤ, အီၣ်ဘၣ်မ့ၤလီၤ. ဃုမုၣ်န့ၣ်နီၤ နံၤမိၢ်လံၤမိၢ်လံၤ ပာ်သးကမုာ်မုာ်နီၤ ဘၣ်ဆၣ်နာ်က့န့ၣ်နီၤ နီၢ်အဲၣ်ပှ့ၤကွၢ်ဘၣ်တဂၤဒုး ဃိၣ်လီၤဃဲၤလီၤ တအီၣ်ဘၣ်မ့ၤဘၣ်န့ၣ်ဒုး မ့ၢ်ဘၣ်တဲအီၣ်ဘၣ်မ့ၤတဘျဲဘၣ်နီၤ ပှၤဂၤဒုး, နီၢ်အဲၣ်ပှ့ၤန့ၣ်သ့ၣ်ညါထွဲလီၤ သ့ၣ်ညါဝဲလီၤ. မ့ၢ်တဲဖဲလၢန့ၣ် ဃုမုၣ်နာ်က့အါနၢ်ဝဲက့နီၤ, တဲဝဲဒၣ်ပှၤအီၣ်မ့ၤတဘူၣ်ဘၣ် ခဲကၢန့ၣ်နီၤ, ခဲကၢန့ၣ် မ့ၢ်ဘၣ်လၢတဂ့ၤတဝါဘၣ်န့ၣ်နီၤ ကကဲထီၣ်တၢ်ဆူးတၢ်ဆါ မ့ၢ်ခဲကၢန့ၣ်နီၤ ယသးပျံၤသးနီၤ ခဲကၢလၢ ပှၤကဘုၣ်သံဘၣ်ဖုးယၤနီၤ ယဟးအီၣ်မ့ၤလၢပှၤဟံၣ်ပှၤဃီယၤ ယသူၣ်ပျံၤသးဖုးတၢ်ဒိၣ်မးနီၤ. ဃုမုၣ်န့ၣ် သ့ၣ်ညါထွဲဝဲဒၣ်လၢ ဘၣ်ဃးလၢနီၢ်အဲၣ်ပှ့ၤအမိၢ်န့ၣ်နီၤ, ဘုၣ်သံဝဲဒၣ်ဘၣ်ဃးလၢအဖုဖုထီအဃိန့ၣ်နီၤ, စီၤဃုမုၣ်န့ၣ် သ့ၣ်ညါဝဲဒၣ်လၢနီၢ်အဲၣ်ပှ့ၤနာ်က့ ဘၣ်ယိၣ်လၢနီၢ်အဲၣ်ပှ့ၤန့ၣ် ကဟဲဘုၣ်သံဘၣ်ဖုးအဃိန့ၣ်နီၤ, အဝဲလၢအဂီၢ်န့ၣ် ကဲတၢ်ကိၢ်တၢ်ဂီၤတၢ်ကီတၢ်ခဲလၢကအီၣ်ဝဲနီၢ်အဲၣ်ပှ့ၤအမ့ၤန့ၣ်လီၤနီၤ. ဖဲလီၤန့ၣ် နီၢ်အဲၣ်ပှ့ၤန့ၣ်နီၤ သ့ၣ်ညါထွဲဝဲနီၤ ဘၣ်ဃးလၢအမိၢ်ဘုၣ်သံဝဲဒၣ်စီၤဃုမုၣ်န့ၣ်န့ၣ်, ဖဲန့ၣ်ဘျီန့ၣ်နီၤ နီၢ်အဲၣ်ပှ့ၤန့ၣ်တဘျီန့ၣ်ဒီး အမဲာ်ထီၣ်ဂီၤထီၣ်ညါန့ၣ်တဲဝဲ, မဲာ်ဂီၤထီၣ်တဘျီဃီလီၤ. တုၤမ့ၢ်လၢဃုမုၣ်တဲအီၤလၢ သးဘၣ်ယိၣ်လၢ သးမ့ၢ်အီၣ်နမ့ၤန့ၣ်နီၤ ခဲကၢလၢနကဘုၣ်သံဘၣ်ဖုးသးအဃိန့ၣ်, နီၢ်အဲၣ်ပှ့ၤန့ၣ် မဲာ်ထီၣ်ဂီၤထီၣ်တဘျီဃီလီၤတဘျီန့ၣ်, နီၢ်အဲၣ်ပှ့ၤန့ၣ်နီၤ လီၤဂာ်ဒ်သိးလၢကလုၢ်ကနီၤ စုကနီၤထီၣ်ထဲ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 နီၤ တဲဘၣ်ဝဲဒၣ်ဃုမုၣ်န့ၣ် တဘၣ်နီတမံၤဘၣ်နီၤ, ဒ်သိးလၢတချုးလၢနအီၣ်ဆိဒံးဘၣ်န့ၣ် ဒ့မုၣ်ကအီၣ်ဆိလၢနမဲာ်ညါနီၤ, နမ့ၢ်တနာ်အီၤဒ့မုၣ်ဘၣ်န့ၣ် ဒ့မုၣ်န့ၣ်သးကညီၤနၤနီၢ်ကီၢ်လီၤနီၤ. နမ့ၢ်တအီၣ်, နမ့ၢ်ဘၣ်ယိၣ်လၢဒ့မုၣ်ဘုၣ်သံနၤန့ၣ် ဒ့မုၣ်ကအီၣ်ဆိနီၤ, ဒ့မုၣ်ကသံဆိဒၣ်ဝဲလၢနမဲာ်ညါန့ၣ်, နမ့ၢ်တနာ်အီၤဒ့မုၣ်ဘၣ်န့ၣ်, ဖဲလၢနဃုမုၣ်ကွၢ်ဃဲနၤ နီၢ်အဲၣ်ပှ့ၤအီၣ်ညါတမီပြးပြးအီၣ်ညါနီၤ, တဘၣ်နီတမံၤဘၣ်နၤ. ဖဲန့ၣ်ဘျီန့ၣ် ဃုမုၣ်နာ်က့ တုၤမ့ၢ်လၢနီၢ်အဲၣ်ပှ့ၤအီၣ်လၢမ့ၤလၢတခီဘျီန့ၣ်နီၤ, ဟ့ၣ်လီၤဆူကၠီၤဃုမုၣ်တခီန့ၣ်, ဖဲလီၤဒီး ဃုမုၣ်နာ်က့ တုၤမ့ၢ်လၢနီၢ်အဲၣ်ပှ့ၤအီၣ်ယါန့ၣ်ဘျီ အဝဲနာ်က့အီၣ်ဘူးလီၤနီၤ. ဖဲလဲၣ်နီၤ ဃုမုၣ်တဲအီၤဒ့မုၣ်ဧၢ, တၢ်ဘျုးတၢ်ဖှိၣ်လၢနဟဲဒုးအီၣ်ယၤမ့ၤလီၤနီၤ. မ့ၢ်ဘၣ်တဲဖဲန့ၣ်ဘျီန့ၣ် ကိးမုၢ်နံၤ ကိးမုၢ်နံၤန့ၣ် နီၢ်အဲၣ်ပှ့ၤန့ၣ် လဲၤဆှၢဒုးအီၣ်ဝဲဒၣ်ကၠီၤဃုမုၣ်မ့ၤလီၤနီၤ. လဲၤဆှၢဒုးအီၣ်မ့ၤယံာ်ထီၣ် ယံာ်ထီၣ်ဘျီန့ၣ် ခံဂၤန့ၣ် တၢ်အဲၣ်တၢ်ကွံန့ၣ် ပှၤမ့ၢ်ဘၣ်တဲနီၤ အဲၣ်ဘၣ်လိာ်သးလီၤ. ဖဲန့ၣ်ဘျီန့ၣ်နီၤ ကၠီၤဃုမုၣ်နာ်က့ဒုး ပှၤဘၣ်တနံၤန့ၣ် အဝဲဒၣ်န့ၣ်နီၤ ဒွးလိာ်သးလၢကလဲၤအကဆီန့ၣ်နီၤ, ကလဲၤမၤသ့ၣ်မၤဝါဒၣ်လၢတၢ်လီၢ်လၢဘၣ်ဃးလၢတၢ်လီၢ်လၢအဂၤတကပၤနီၤ, လၢသထ့ဖးဒိၣ်တဂၤအိၣ်ဘျီန့ၣ်နီၤ, အဝဲန့ၣ်တဲကျၢၤဘၣ်ဝဲနီၢ်အဲၣ်ပှ့ၤန့ၣ် ဒ့မုၣ်ဧၢနီၤ, တဘၣ်ဟဲဆှၢမ့ၤလၢၤတဂ့ၤနီၤ, ကၠီနာ်က့ဒုး ကၠီဃုဝဲဒၣ်ကၠီသ့ၣ်ခိၣ်ဘၣ်လံနီၤ, လၢကၠီကလဲၤဖံးတၢ်မၤတၢ်အလီၢ်န့ၣ်. ဖဲန့ၣ်ဘျီန့ၣ်နီၤ ပှၤ နီၢ်အဲၣ်ပှ့ၤန့ၣ် ကွၢ်ထီၣ်ဝဲဒၣ်ကၠီဃုမုၣ်တဂၤန့ၣ် မ့ၢ်တဲဝဲဒၣ်ကၠီဧၢနီၤ, ဒီးနမ့ၢ်လဲၤဖံးလဲၤမၤတၢ်ဖဲန့ၣ်နာ်က့ဒီး ဟဲက့ၤဟးအိၣ်ကိးကိးဒ့မုၣ်တဘျီတဘျီနီၤ, ဒ့မုၣ်အဲၣ်ဒိးထံၣ်ဘၣ်နၤက့နီၤ. ခံဂၤန့ၣ်နီၤ အဲၣ်လိာ်သးတဘျီန့ၣ် တဂၤဒီးတဂၤန့ၣ် သူၣ်အိၣ်သးအိၣ်လိာ်သးလီၤတဘျီန့ၣ် မ့ၢ်ဘၣ်တဲန့ၣ်နီၤ ပှၤတုၤမ့ၢ်လၢဃုမုၣ်န့ၣ်နီၤ တုၤမ့ၢ်လၢ အဲၣ်ဘၣ်ဝဲဒၣ်နီၢ်အဲၣ်ပှ့ၤဘျီန့ၣ်နီၤ ပှၤနီၢ်အဲၣ်ပှ့ၤန့ၣ် အဲၣ်ဘၣ်စီၤဃုမုၣ်ဘျီန့ၣ်နီၤ ခံဂၤန့ၣ်ဒုးမ့ၢ်ဘၣ်တဲန့ၣ်နီၤ တဂၤဒီးတဂၤန့ၣ် အဲၣ်ဘၣ်လိာ်သးလီၤ. ဒီးဃုမုၣ်န့ၣ်နီၤ အဝဲဒၣ်န့ၣ်လဲၤမၤဝဲဒၣ်တၢ်ဒီးသထ့တဂၤန့ၣ်နီၤ. ဒီးတုၤမ့ၢ်လၢအဝဲန့ၣ်နီၤ လဲၤမၤတၢ်ဒီးသထ့တဂၤန့ၣ်ဘျီန့ၣ် ပှၤဃုမုၣ်န့ၣ်နီၤ အဝဲန့ၣ်ဒီးအကဆီတဒုန့ၣ်ဒုး ပှၤနၤ ကၢသ့ၣ်ကၢဝၣ်န့ၣ် အါယၤတကးဒံးဘၣ်န့ၣ် နၢ်လိၤဒိၣ်မးအကဆီတဒုန့ၣ်. ဖဲဘျီန့ၣ်နီၤ လၢသထ့တဂၤန့ၣ် အကဆီအကျါတဒု တဲဝဲ ကဆီတဒုန့ၣ်ဒုး ပှၤအကွၢ်န့ၣ်နီၤ လီၤညါပှၤဂၤလၢ 30 40 ညါ တကးဒံးဘၣ်န့ၣ်နီၤ ပှၤလၢကကွၢ်တၢ်ကဆီတဒုန့ၣ်နီၤ ကဆီတဒုန့ၣ် ပှၤကကဲကဆီတဒုန့ၣ် အကွၢ်န့ၣ်နီၤ ပှၤကဲတဘူၣ်နီတဂၤလၢၤဘၣ်. ဒီးကဆီတဒုန့ၣ်နီၤ ဘၣ်ဝဲဒၣ်ကဆီတဒုလၢအမဲာ်အိၣ်တခီလီၤနၤ. ဒီးကဆီတဒုန့ၣ် ကၢသ့ၣ်ကၢဝၣ်န့ၣ် ကျၢၤသးဒိၣ်မး ဒီးအမိၢ်ပှၢ်န့ၣ်ဒိၣ်မး. ဒီးသထ့ဖးဒိၣ်န့ၣ် တဲဘၣ်ဝဲဒၣ်စီၤဃုမုၣ်န့ၣ်ဒ်လဲၣ်န့ၣ်နီၤ အါ ဖိဒိၣ်ခွါဧၢနီၤ, ပျဲၢ်ဖိဧၢ, ဘၣ်ဃးလၢ အဝဲဒၣ်သထ့ဒုနီၤ ကဆီတဒုနီၤ, ယကဆီတဒုအံၤန့ၣ်နီၤ, ပှၤနကွၢ်မ့ၢ်န့ၢ်န့ၣ် ယကဟ့ၣ်နၤကျိၣ် ယကဟ့ၣ်နၤစ့လီၤဆီ, လၢနဟဲတၢ်ဖံးတၢ်မၤ နဟဲဖံးဟဲမၤသ့ၣ်တဖၣ်အကျါန့ၣ် ယကဟ့ၣ်နၤကျိၣ် ယကဟ့ၣ်နၤစ့လီၤဆီလၢပှၤဂၤအကျါလီၤနီၤ. ပှၤန့ၢ်မ့ၢ်န့ၢ်ဘၣ်တနံၣ်တကလးန့ၣ်နီၤ ယကဟ့ၣ်နၤတနံၣ်န့ၣ် 4000 နီၤ. ဖဲန့ၣ်ဆၢကတီၢ်လီၤန့ၣ် ဃုမုၣ်တဲဝဲဒၣ်သထ့တလိၣ်ဘၣ်. နမ့ၢ်မၢယကွၢ်န့ၢ်နၤန့ၣ် တလိၣ်ဘၣ်. နမ့ၢ်မၢယကဲနၤကဆီဖါတဒုန့ၣ် အကွၢ်န့ၣ်နီၤ ယကကဲဒၣ်ဝဲနၤ. ဖဲလီၤန့ၣ်နီၤ တုၤမ့ၢ်လၢဃုမုၣ်န့ၣ် ဒီးကဆီတဒုန့ၣ်ဒီး ပှၤမၤဘူးတဘူၣ်နီတဂၤလၢၤတဲဝဲ. ပှၤမၤတဘူၣ်တဘူၣ်လၢၤဘၣ်ကလဲၣ်န့ၣ်နီၤ ကဆီတဒုန့ၣ် ပှၤလါမ့ၢ်သံလါမ့ၢ်ပှဲၤန့ၣ်နီၤ လၢအကိာ်ဘိလိၤမ့ၢ်ဂ့ၤ လၢအလိၤမ့ၢ်ဂ့ၤနီၤ ပှၤဖိသၣ်ဟီၣ်မ့ၢ်ထီၣ်န့ၣ် ပှၤကိးသီၣ်, ပှၤကိးသီၣ်မ့ၢ်ထီၣ်န့ၣ် ပှၤတဲတၢ်သီၣ်, ပှၤတဲတၢ်မ့ၢ်တသီၣ်ဘၣ်န့ၣ်နီၤ ပှၤနံၤသီတဲဝဲ. အဃိန့ၣ်ဒီးကဆီဖါတဒုန့ၣ် ကဲထီၣ်ကဆီဖါတဒုလၢဝံထီၣ်နါထီၣ်ဒီး မ့ၢ်သိမ့ၢ်လီၤန့ၣ် အဲၣ်ဒိးအီၣ်ပှၤညီလီၤတဲဝဲ, အဲၣ်ဒိးမၤသံအီၣ်ပှၤညီလီၤ. အဃိန့ၣ်ဒီးမ့ၢ်ဘၣ်တဲန့ၣ်နီၤ ဃုမုၢ်န့ၣ် တုၤမ့ၢ်လၢအၢၣ်လီၤဝဲဒၣ်သထ့တၢ်န့ၣ်ဝံၤဘျီန့ၣ် ပှၤအဝဲအကဆီန့ၣ်နီၤ မၢဝဲဒၣ်ပှၤလၢကွၢ်န့ၢ်အီၤတဂၤနီၤ, မ့ၢ်ဘၣ်တဲန့ၣ်နီၤ အဝဲကဆီဒၣ်နၢ်လိၤဝဲ ဃုမုၢ်အကဆီန့ၣ် မၢဝဲဒၣ်ပှၤလၢအဂၤဒီးကွၢ်န့ၢ်အီၤ, မ့မ့ၢ်လၢအဝဲန့ၣ် ကွၢ်န့ၢ်ဝဲဒၣ်လၢသထ့လၢအကဆီတဒုဃီလၢ မ့ၢ်ဘၣ်တဲလၢအအၢအသီလၢ မၤသံဝဲဒၣ်ပှၤညီအဂၤ 30 ဘျဲၣ်တဒုန့ၣ်န့ၣ် ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲဃုမုၢ်န့ၣ် ကွၢ်ကဆီဖဲန့ၣ်နီၤ, ကိးမုၢ်နံၤ ကိးမုၢ်နံၤနီၤ တုၤမ့ၢ်လၢဃုမုၢ်ကွၢ်ကဆီတဒုန့ၣ် ကဆီတဒုန့ၣ် လီၤဆီလီၤတဲဝဲ, နၢ်လိၤဒၣ်ရဲၣ်, ဃုမုၢ်မ့ၢ်ထီၣ်အခိၣ်န့ၣ်ဒီး ဃုမုၢ်မ့ၢ်တဲအီၤလၢဆ့ၣ်နီၤန့ၣ် ဆ့ၣ်နီၤလီၤ, မ့ၢ်တဲလၢ ကၢသ့ၣ်ကၢသ့ၣ်ကၢဝၣ်န့ၣ် ကၢလီၤနၤ, အဃိန့ၣ်န့ၣ် ပှၤသထ့န့ၣ်နီၤ ကွၢ်တၢ်စီၤဃုမုၢ်တၢ်လီၤဆီဘၣ်အီၤနီၤ ကွၢ်ဝဲဃဲဃဲ, ဘျီန့ၣ်နီၤ စဲးဝဲဒၣ်စီၤဃုမုၢ်န့ၣ်လီၤ. တဘျီန့ၣ်နီၤ ဃုမုၢ်န့ၣ်နီၤ မံၤဒိၣ်ထီၣ်လံ, ဒီးကဆီတဒုန့ၣ် ဘၣ်လၢအသိလီၤဖျဲၣ်လီၤလီၤနာ်က့နီၤ, ပှၤမၤဘူးတဘူၣ်နီတဂၤလၢၤဘၣ်ဆၢကတီၢ်နာ်က့န့ၣ် ဃုမုၢ်လဲၤဒၣ်ရဲၣ်န့ၣ်နီၤ, ကဆီတဒုန့ၣ် ပျံၤအီၤတဲာ်လီၤတဲဝဲ. အဃိန့ၣ်နီၤ စးထီၣ်ဖဲန့ၣ်ဘျီန့ၣ် သထ့တၢ်န့ၣ်တဲဝဲဒၣ်ဒ်လဲၣ်န့ၣ်နီၤ, ယပျဲၢ်ဖိသ့ၣ်တဖၣ်ခဲလၢာ်အကျါဒီး ပှၤလီၤဆီလၢပှၤအကျါဒီးအိၣ်တဂၤလီၤ. စီၤဃုမုၢ်တဂၤအံၤလီၤနီၤ. ပှၤတဂၤဒုန့ၣ် ပှၤ ဟဲကွၢ်န့ၢ်ကဆီဒံၣ်ဃီန့ၣ်နီၤ, ကဆီတဒုလီၤဆီဒၣ်ရဲၣ်, ဒီးကဆီဖျဲၣ်တဒုလၢအဒူအမၢာ်လဲၣ်နာ်က့န့ၣ်နီၤ, ပှၤတဂၤထီၣ်ဒၣ်ရဲၣ်နီၤ တၢ်လီၤဆီလီၤနၤ, ဒီးကဆီတဒုလၢမ့ၢ်သံလၢမ့ၢ်ပှဲၤနာ်က့န့ၣ်နီၤ, ဘၣ်ဃးလၢပှၤသီၣ်ပှၤသဲလၢအလိၤသ့ၣ်တဖၣ်န့ၣ် လီၤမၢ်တသီၣ်တသဲနီတဘျီလၢၤဘၣ်တဘျီညါအံၤ. ဖဲန့ၣ်ဘျီန့ၣ်နီၤ ဃုမုၢ်န့ၣ် အသ့ၣ်ခိၣ်သထ့န့ၣ် အဲၣ်ဘၣ်ဒိၣ်မး, ဒီးအသထ့န့ၣ်တဲအီၤဒ်လဲၣ်နီၤ, မ့မ့ၢ်နၤဒုန့ၣ်နီၤ, လၢယကဆီသ့ၣ်တဖၣ်အကျါ ပှၤကွၢ်ကဆီအကျါန့ၣ် ယကပာ်နၤလၢနၤန့ၣ် နီၣ်ဂံၢ်တၢလီၤ. နကဲပှၤကွၢ်ကဆီသ့ၣ်တဖၣ်အကျါန့ၣ် ယပာ်နၤလၢပှၤလၢအခိၣ်ဒိၣ်ကတၢၢ်လၢ ယပာ်န့ၣ်သိး ယပျဲၢ်လၢယအဲၣ်အီၤဒိၣ်ကတၢၢ်တဂၤလီၤနီၤ. ဖဲလီၤန့ၣ်နီၤ ဃုမုၢ်န့ၣ် တုၤမ့ၢ်လၢမၤသကိးတၢ်ဒီးသထ့ဖးဒိၣ်တၢ်န့ၣ် ဃဲဃဲယံာ်ထီၣ်ဘျီန့ၣ် တဲဝဲဒၣ် ပှၤဃုမုၢ်န့ၣ်နီၤ သ့ၣ်နီၣ်ဘၣ်ဝဲဒၣ်လၢနီၢ်အဲၣ်ပှ့ၤတဲဝဲ. ဖဲလီၤန့ၣ်ဘၣ်တနံၤန့ၣ် ဃုမုၢ်န့ၣ်နီၤ ဒီးဒၣ်ကဆီဖါဖါခုဖိတဒုန့ၣ်ဒီး ကွဲးဒၣ်သကိးတဂၤခံဂၤဖဲ ပှၤကွၢ်ကဆီကဆီကွၢ်သ့ၣ်တဖၣ်န့ၣ်အကျါန့ၣ်နီၤ, တဲဘၣ်သထ့န့ၣ်ကလဲၤဟးဝဲဒၣ်လၢ ဘၣ်ဃးလၢမူၤတီၢ်သဝီန့ၣ်, ဒီးသထ့တဲအီၤဒီးလဲၤဟးမး, ဘၣ်ဃးလၢလဲၤဒီးလဲၤလီၤ တၢ်ဂ့ၢ်ကီအိၣ်ဘၣ်လဲၤဟီ. ဖဲဘျီန့ၣ်နီၤ ဃုမုၢ်န့ၣ်လဲၤဟးဝဲဒၣ်လၢမူၤတီၢ်သဝီ လဲၤတုၤဘျီန့ၣ်လဲၤဟးလၢ တဲဝဲဒၣ်ဖဲန့ၣ်ဘျီန့ၣ်နီၤ ကလဲၤဟးအိၣ်ကိးဝဲနီၢ်အဲၣ်ပှ့ၤန့ၣ်နီၤ လဲၤဝဲတဘူၣ်ဘၣ် ဘၣ်ဆၣ်နာ်က့န့ၣ် မၢဒၣ်ပှၤဖိသၣ်နၤ, တဲလီၤဝဲဒၣ်ပှၤဖိသၣ်တဂၤလၢလဲၤကိးနီၢ်အဲၣ်ပှ့ၤန့ၣ်, တၢ်ဖိသၣ်န့ၣ်နာ်က့လဲၤလီၤနီၤ တုၤမ့ၢ်လၢ အဝဲစီၤဃုမုၢ်မၢဘျီန့ၣ် တၢ်ဖိသၣ်န့ၣ်လဲၤတုၤလၢနီၢ်အဲၣ်ပှ့ၤဘျီန့ၣ် တဲဘၣ်နီၢ်အဲၣ်ပှ့ၤန့ၣ်, အါ နီၢ်ဧၢနီၤ, ပှၤအိၣ်တဂၤနၤ အဒိးဒီးကဆီဖးဒိၣ်တဒု အိၣ်ဒီးသကိးတဂၤခံဂၤ, ကးနၤနီၤ တဲဝဲဒၣ်မၢလဲၤလၢအအိၣ်တကဲးနီၤ. နီၢ်အဲၣ်ပှ့ၤဒုးဒွးဒုးတမ့ၢ်ပှၤဝံပှၤဂၤဘၣ်, ကဘၣ်မ့ၢ်စီၤဃုမုၢ်လီၤတံၢ်လီၤ. ဖဲန့ၣ်ဘျီန့ၣ် နီၢ်အဲၣ်ပှ့ၤလဲၤလီၤနီၤ, လဲၤလဲၤလဲၤထံၣ်လိာ်သးဒီးစီၤဃုမုၢ်နီၢ်ကီၢ်လီၤ. ခံဂၤန့ၣ်နီၤ ထံၣ်လိာ်သးဘျီန့ၣ်နီၤ, ပှၤတဲလိာ်သးလၢတၢ်အဲၣ်တၢ်ကွံသ့ၣ်နီၣ်လိာ်သးကန့ၣ်ကန့ၣ်နီၤ, ဘၣ်ဆၣ်တဲဝဲ နီၢ်အဲၣ်ပှ့ၤအမိၢ်မ့ၢ်ဂ့ၤ, နီၢ်အဲၣ်ပှ့ၤအပၢ်မ့ၢ်ဂ့ၤနီၤ, ဘၣ်ဒီးလၢဟဲက့ၤဖၠးဘၣ်ကျဲဖဲန့ၣ်နီၤ. တုၤမ့ၢ်လၢဟဲက့ၤဖၠးဘၣ်ကျဲဖဲန့ၣ်ဘျီန့ၣ် နီၢ်အဲၣ်ပှ့ၤအမိၢ်န့ၣ်န့ၣ် ထံၣ်ထီၣ်ဝဲဒၣ်ဖိမုၣ်တဘျီဃီန့ၣ်နီၤ သူပှံၢ်ဒီးသးပှံၢ်ထီၣ်တဘျီန့ၣ် ဃးတအံၣ်လီၤဖိမုၣ်လီၤနၤ. က့ၤကွံာ် က့ၤကွံာ် နီၢ်အဲၣ်ပှ့ၤဧၢ, က့ၤကွံာ် က့ၤကွံာ်, နဟဲမၤမတၤလဲၣ်, နဟဲလၢ စီၤဃုမုၢ်တဂၤအိၣ် နဟဲမၤမတၤလဲၣ်, က့ၤကွံာ် က့ၤကွံာ်ဖိမုၣ်. ဖဲန့ၣ်နီၤ နီၢ်အဲၣ်ပှ့ၤန့ၣ် ကၢထီၣ်ခံက့ၤစံၣ်တဘျီဃီန့ၣ် သွါနီၤ က့ၤစံၣ်တုၤလၢဟံၣ်ဘျီန့ၣ်နီၤ အိၣ်ဃိဃဲ တုၤမ့ၢ်လၢအမိၢ်က့ၤတုၤဘျီန့ၣ် အမိၢ်ဝါအမိၢ်လၤတံၢ်အီၤလီၤဘျီန့ၣ် အမိၢ်တီၢ်ပၠါအီၤန့ၣ် တဲဝဲဒၣ် အကံၣ်ဒုၣ်အခီၣ်ဒဲန့ၣ်နီၤ အမိၢ်တီၢ်တပှၢ်တၢၢ်န့ၣ် နီၣ်က့လီၢ်ထီၣ်လၢတဘိတဘိနီၤ. စးထီၣ်ဖဲလဲၣ် နီၢ်အဲၣ်ပှ့ၤန့ၣ်ဒုး သးတမုာ်အမိၢ်ဘၣ်. ဒီးအမိၢ်န့ၣ်တဲအီၤဒ်လဲၣ်န့ၣ်နီၤ, နီၢ်အဲၣ်ပှ့ၤ နမ့ၢ်မၤနသးကါအံၤဒုးန့ၣ်နီၤ, ခဲကၢၢ်တလါန့ၣ် ယကဖျီနၤဒီးတပုၢ်ဂ့ၤ သထ့ဖိတပုၢ်ဂ့ၤန့ၣ်လီၤနီၤ. ပှၤဖဲန့ၣ်ဘျီန့ၣ်နီၤ နီၢ်အဲၣ်ပှ့ၤန့ၣ်ဒုး ပှၤသူၣ်တမုာ်သးတမုာ်လၢၤဘၣ်နၤ. အမိၢ်ကဖျီဒီးသထ့တပုၢ်ဂ့ၤန့ၣ်ဒုး ပှၤအဝဲန့ၣ်ဒုး တဘၣ်သူၣ်ဘၣ်သးနီတစဲးဘၣ်. တအဲၣ်ဝဲနီတစဲးဘၣ်နၤ. တဲဘၣ်အမိၢ်အပၢ်မ့ၢ်ဂ့ၤလၢသးတအဲၣ်ဘၣ် သးကွၢ်တဂ့ၤဘၣ် သးတဘၣ်သူၣ်ဘၣ်သးဘၣ်ကန့ၣ်နာ်က့န့ၣ်နီၤ, အမိၢ်အပၢ်န့ၣ်ဒုး ပှၤကဖျီလီၤနၤ. ပှၤတဘျီန့ၣ်နီၤ ဘၣ်ဝဲဒၣ်လၢပှၤဘိးဘၣ်သ့ၣ်ညါလီၤလံနၤ, ပှၤတဲလၢခဲကၢၢ်တလါန့ၣ်ဒုး ပှၤကဖျီနီၢ်အဲၣ်ပှ့ၤဒီး တပုၢ်ဂ့ၤလီၤနၤ. ဖဲလီၤန့ၣ် စီၤဃုမုၢ်နၢ်ဟူက့ၤနီၤ, ဃုမုၢ်နၢ်ဟူလၢတၢ်ကပၤန့ၣ်ဒုး ပှၤ ဒီးမ့ၢ်တၢ်ကဖျီဝဲန့ၣ် တပုၢ်ဂ့ၤဒီးတၢ်အိၣ်တၢ်ယၢၤ, ဒီးအိၣ်ဒီးကသ့ၣ်အိၣ်ဒီးကဆီဒီဒူၣ်ဒီးအိၣ်ဒီးခ့အိၣ်ဒီးပှၤအိၣ်ဒီးပျဲၢ်အိၣ်ဒီးဘီၣ် မ့မ့ၢ်ယၤဒုး တၢ်တအိၣ်တၢ်တယၢၤဘၣ်. ဒီးပှၤမိၢ်ပှၤပၢ်န့ၣ် တမ့ၢ်လၢကဘၣ်သူၣ်ဘၣ်သးဘၣ် ဘၣ်မနုၤဃိလဲၣ်ဒၣ် ယတၢ်ဟဲလီၤစၢၤဟီဒီး ဘၣ်ဃးဒီးယဖုဒီး အဝဲ နီၢ်ဟဲပှ့ၤအဖုန့ၣ်ဒၣ် ထီဒုၣ်ထီဒါလီၤဒီးသးအဃိန့ၣ်ဒုးနီၤ, စီၤဃုမုၣ်န့ၣ် ဆိကမိၣ်က့ၤတၢ်ရၢၢ်န့ၣ် တဆီတဆီဧၢ, တထဲးတတၢ်ဘၣ် ယၤဒီးနီၢ်ဟဲပှ့ၤဒုး, တမ့ၢ်လၢ ပကထဲးတတၢ်လိာ်သးဘၣ်, ဒီးကအဲၣ်ဘၣ်လိာ်သးအဂီၢ်နာ်က့ဒုး တမ့ၢ်လၢကအဲၣ်ဘၣ်လိာ်သးတသ့ဘၣ်. ဘၣ်ဆၣ်သနာ်က့နီၤ မ့ၢ်ဘၣ်တဲဖဲန့ၣ်ဘျီန့ၣ်ဒုး စီၤဃုမုၣ်နာ်က့ဒွးဝဲနီၤ, နီၢ်ဟဲပှ့ၤမ့ၢ်ဖျီသးဒုးန့ၣ် အဝဲနာ်က့ကအဲၣ်ဒိးလဲၤနီၤ, တကးဒံးဘၣ်နာ်က့နီၤ ကအဲၣ်ဒိးလဲၤမၤစၢၤကီးတၢ်တကဲးတမှဲၤဧါ, ဖဲန့ၣ် လဲၤဒိၣ်လီၤစၢၤထိးညၣ်လဲၤမၤစၢၤတၢ်နီၤ. ဃုမုၣ်န့ၣ်နီၤ ကတဲာ်ကတီၤသး တဲပာ်စၢၤဝဲဒၣ်သထ့န့ၣ်နီၤ, ခဲကတလါန့ၣ် လါထီၣ်ဖဲန့ၣ်ဖဲန့ၣ် နွံကတၢၢ်ဖဲန့ၣ်, ပှၤသးတကိးမုၣ်နီၢ်ဟဲပှ့ၤကဖျီသးနီၤ, အဃိန့ၣ်ဒုးဒီး မ့ၢ်သ့မ့ၢ်ညီန့ၣ်နီၤ ဟ့ၣ်ယၤတၢ်ဆၢကတီၢ်လၢယကလဲၤနီၤ, တကးဒံးဘၣ်န့ၣ် ယလဲၤတဂၤဒုးယလဲၤတမုာ်ဘၣ်နီၤ, ယအဲၣ်ဒိးလဲၤကွဲစ့ၢ်ကီးဒီးယသကိးဖိလၢ အဝဲကဆီကွၢ်သ့ၣ်တဖၣ်ဖဲယဲၢ်ဂၤဃုဂၤနီၤ. ဒီးတုၤမ့ၢ်လၢဃုမုၣ်န့ၣ်နီၤ တဲဘၣ်သထ့ယဲန့ၣ်ဝံၤဘျီန့ၣ်နီၤ, ပှၤအသထ့န့ၣ်သံကွၢ်အီၤ, ဒီးနတဲနီၢ်ဟဲပှ့ၤဒီးန့ၣ် အကဖျီသးဒီးမတၤလဲၣ်. ဃုမုၣ်န့ၣ်တဲဝဲဒၣ်အၢ, နီၢ်ဟဲပှ့ၤန့ၣ်ကဖျီသးဒီးသထ့ဖိတပုၢ်ဂ့ၤန့ၣ်မး. နီၢ်ကီၢ်ကီၢ်နီၤ သထ့ဖးဒိၣ်တဂၤအံၤန့ၣ်နီၤ တဖိးဝဲဒၣ်ဒီးသထ့ဖိတပုၢ်ဂ့ၤဘၣ် တဲဝဲ, ထီဒုၣ်ထီဒါလိာ်သးယ့ၢ်လီၤ သထ့ခံဂၤအံၤန့ၣ်. မ့ၢ်ဘၣ်တဲနီၤ သထ့ဖးဒိၣ်လၢစီၤဃုမုၣ်ဟးသထ့တဂၤန့ၣ် သထ့တဂၤနီၤ သထ့ဖးဒိၣ်လီၤ, သထ့ဖးဒိၣ်သထ့လီၤဃါလီၤ. မ့ၢ်ဘၣ်ဃးလၢတပုၢ်ဂ့ၤန့ၣ်နီၤ သထ့ဒ်သိးညါဘီၣ်တစဲး, ဒီးမ့ၢ်ဘၣ်တဲန့ၣ်နီၤ အပှၤနာ်က့စှၤဒီး မ့ၢ်ဘၣ်တဲမၤအီၣ်မီခိၣ်မ့ၢ်ဂ့ၤ မၤအီၣ်ကသ့ၣ်ကဆီမ့ၢ်ဂ့ၤနီၤ လၢလီၢ်ခံလၢသထ့ဖးဒိၣ်တဂၤလီၢ်ခံဒံးနီၤ. ဖဲမ့ၢ်ဘၣ်တဲဖဲန့ၣ်န့ၣ်နီၤ တုၤမ့ၢ်လၢသထ့ဖးဒိၣ်တဂၤန့ၣ်န့ၣ် တဲဘၣ်ဃုမုၣ်န့ၣ်, တဲဝဲတပုၢ်ဂ့ၤတဂၤန့ၣ်ဒုး, ဝါ ယကွၢ်တန့ၢ်ဘၣ် ဖိဒိၣ်ခွါ, ယပျဲၢ်ဖိစီၤဃုမုၣ်ဧၢ ယကွၢ်တန့ၢ်ဘၣ်ပှၤန့ၣ်. ပှၤန့ၣ်ဒုးန့ၣ် ပှၤအံၤမ့ၢ်ထံၣ်လီၤန့ၣ်နီၤ တၢ်အၢတၢ်ခံးထီၣ်ဘၣ်ယၤလၢယအဲၣ်ဒိးမၤသံ အဲၣ်ဒိးကိးသံသိဘၣ်သးကီလီၤနၤ. ဖဲန့ၣ်နီၤ တုၤမ့ၢ်လၢဃုမုၣ်န့ၣ်နီၤ ပှၤတုၤမ့ၢ်လၢအသ့ၣ်ညါလၢသထ့တဂၤန့ၣ် တဖိးတပုၢ်ဂ့ၤဘျီန့ၣ်နီၤ ဃုမုၣ်နာ်က့ဒုး ပှၤ ကးသံကွၢ်တၢ်ဘၣ်ဃးလၢသထ့လီၤနၤ. ဒီးသထ့ဒီး အဝဲဒီးနကွၢ်တမုာ်ဘၣ်လၢကျဲကလဲၣ်ပှၤန့ၣ်န့ၣ်, အလၢကွၢ်မုာ်ဝဲလဲၣ်ပှၤန့ၣ်. ဖဲဝဲဒၣ်လၢဖုတၢ်မံၤအိၣ်ဒံးဆၢကတီၢ်န့ၣ်, ဖုတၢ်မံၤန့ၣ်နီၤ မၢဝဲဒၣ်အဘီၣ်သိၣ်သ့ၣ်တဖၣ်န့ၣ် ဟဲအီၣ်တိၢ်အီၣ်ကလီၤဝဲဒၣ် ယပုၢ်အပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ် တကးဒံးဘၣ် ယပုၢ်နာ်က့သံဝဲဒၣ်ဖဲတၢ်တဘျီန့ၣ်နီၤ. ခီဖျိလၢတပုၢ်ဂ့ၤအဃိန့ၣ်လီၤ. တပုၢ်ဂ့ၤန့ၣ် ဟ့ၣ်လီၤဝဲဒၣ်ကျိၣ် ဟ့ၣ်လီၤဝဲဒၣ်စ့ဆူဖုတၢ်မံၤအိၣ်န့ၣ်, ခီဖျိလၢတပုၢ်ဂ့ၤန့ၣ်နီၤ ဖဲန့ၣ်ဘျီန့ၣ် ဟံးန့ၢ်ဝဲဒၣ်ဒီးယဒ့ဖိအကဆီသ့ၣ်တဖၣ်, တကးဒံးဘၣ်ယဒ့ဖိအတၢ်ဖိတၢ်လံၤအတၢ်ထူးတၢ်တီၤန့ၣ် န့ၢ်ဘၣ်ဝဲဖးအါညါဖဲန့ၣ်. အဃိန့ၣ်နီၤ ပှၤယသးတမုာ်ဘၣ်ဖးဒိၣ်ညါပှၤန့ၣ်ဒုး မ့ၢ်ဘၣ်တဲတီတီန့ၣ်နီၤ ယအဲၣ်ဒိးမၤသံဘၣ်သးနီၢ်ကီၢ်လီၤနၤ. ဖဲန့ၣ်ဘျီန့ၣ်နီၤ ဃုမုၣ်န့ၣ်တဲစၢၤဝဲဒၣ်သထ့တၢ်ဂ့ၢ်တၢ်ကျိၤလၢဘၣ်ဃးလၢ တပုၢ်ဂ့ၤန့ၣ် ဟဲအီၣ်ဟုၣ်န့ၢ်အကဆီမ့ၢ်ဂ့ၤ, တကးဒံးဘၣ် ကူၣ်မၤသံအီၤမ့ၢ်ဂ့ၤ ဒွဲၣ်အူထီၣ်အဟံၣ်အဃီဒီးအကျိၣ်အစ့ အူထီၣ်သးဖဲန့ၣ်မ့ၢ်ဂ့ၤနီၤ. မ့ၢ်ဘၣ်တဲန့ၣ် ဃုမုၣ်တဲယိၤဒၣ်သထ့ အသထ့ဖးဒိၣ်တဂၤန့ၣ်ဘျီန့ၣ် အသထ့ဖးဒိၣ်တဂၤန့ၣ် တဲအီၤဒ်လဲၣ်န့ၣ်, တဘၣ်ကိၢ်ဘၣ်ဂီၤတဂ့ၤပျဲၢ်ဖိ, ဘၣ်ဃးလၢနၤအံၤဒုးန့ၣ်နီၤ ယကပာ်နၤဒ်သိးယပုၢ်တဂၤလီၤနီၤ. ယကပာ်နၤဒ်သိးယပုၢ်တဂၤလီၤ. အဃိန့ၣ်န့ၣ် စးထီၣ်မုၢ်တနံၤညါဒီးဆူမဲာ်ညါန့ၣ် နၤန့ၣ် ယကပာ်န့ၣ်ဒ်သိးယပုၢ်တဂၤလီၤ. အိၣ်ဒီးယၤ, အီၣ်ဒီးယၤ, ဆဲးသွံၣ်အီၣ်ညၣ်ဒ်သိးဒီးယၤန့ၣ်, လဲၤဒ်သိးမ့ၢ်အီၣ်အီၣ်ဒ်သိး မ့ၢ်မူမူဒ်သိး မ့ၢ်မၤမၤဒ်သိး မ့ၢ်ကဲဒိၣ်ထီၣ်န့ၣ် ကဲဒိၣ်ထီၣ်ဒ်သိးလီၤ. ဃုမုၣ်ဘျီန့ၣ်နီၤ, ပှၤတဘျီန့ၣ် သထ့ဖးဒိၣ်ခံဂၤန့ၣ်န့ၣ် ပာ်လီၤသးလၢပုၢ်ဝဲၢ်လီၤ. ဒီးမ့ၢ်တဲဖဲန့ၣ်န့ၣ်နီၤ, ဘၣ်ဃးဝဲဒၣ်လၢနီၢ်အဲၣ်ပှ့ၤတဂၤန့ၣ်နီၤ, ပှၤ အဝဲန့ၣ်န့ၣ် သ့ၣ်နီၣ်ဝဲဒၣ်ဃုမုၣ်န့ၣ် ကိးမုၢ်နၤ, ကိးမုၢ်နၤလါကပီၤပျါကြၢးကနၤန့ၣ် ဝါလၢလၢဒၢးခီၣ်ထံးန့ၣ်နီၤ, ဆိကမိၣ်က့ၤဝဲဒၣ်လၢစီၤဃုမုၣ်တဂၤအံၤလီၤနီၤ. ဆိကမိၣ်ဒၣ်ဃုမုၣ်တဂၤဒုး ပှၤ မ့ၢ်တဲဘၣ်တၢ်ဒီး မ့ၢ်ဖီၣ်ဘၣ်စုတစဲးဖိတၢ်တဟါညါဒုး မ့ၢ်တဲဘၣ်တၢ် တၢ်ဒီးတထံၣ်ကထံၣ်ဒီး မ့ၢ်သံဒီးသးမံလီၤ သးမုာ်လီၤနီၤ. ဘၣ်မနုၤဃိလဲၣ်, နီၢ်အဲၣ်ပှ့ၤတဂၤန့ၣ်နီၤ, ဘၣ်အဲၣ်ဘၣ်ဘၣ်သးသယုၢ်ဘၣ် ဘၣ်အဲၣ်ဘၣ်ဝဲဒၣ်စီၤဃုမုၣ်တဘၢဘၢန့ၣ် လၢကျဲကလဲၣ်န့ၣ်နီၤ. တၢ်တဲဝဲဒၣ်လၢစီၤဃုမုၣ်န့ၣ်နီၤ, အဖုဖုထီဟ့ၣ်အီၤထၢၣ်တဖျၢၣ်န့ၣ်နီၤ, အထၢၣ်တၢ်လၢထၢၣ်တဖျၢၣ်န့ၣ်နီၤ ပှၤဘၣ်ဃးလၢရဲၣ်နာ်က့ၤပၣ်ဃုာ်လီၤ. မ့ၢ်တဲဘၣ်တၢ်ဒီးပိာ်မုၣ်န့ၣ် ပှၤပိာ်မုၣ်န့ၣ်ဒုး ပှၤ မ့ၢ်တဲဘၣ်ပှၤပိာ်မုၣ်ဒ်သိးတမံၤဂ့ၤမံၤဂ့ၤလၢမ့ၢ်အဲၣ်ဘၣ်န့ၣ်နီၤ ပှၤပိာ်မုၣ်န့ၣ်အဲၣ်ဘၣ်လီၤ. ပှၤကွၢ်ဂ့ၤယၤတဂ့ၤယၤ, မ့ၢ်ဘၣ်တဲလၢ ဘၣ်ဃးလၢစီၤဃုမုၣ်န့ၣ်နီၤ မ့ၢ်ဝံထီၣ်ဘၣ်ဒီးဖုထၢၣ်တဖျၢၣ်န့ၣ်, မ့ၢ်ဖျဲလီၤဘၣ်ပှၤကညီတဂၤဂ့ၤတဂၤအံၤနီၤ ပှၤနၢ်လီၤဘျံးခဲလၢာ်လီၤ. တကးဒံးဘၣ်န့ၣ်နီၤ ပှၤတၢ်သယုၢ်သညိန့ၣ် ဘၣ်ပှၤကညီကိးဂၤလီၤ. ဖဲန့ၣ်ဘျီန့ၣ် တၢ်ဃုမုၣ်န့ၣ် တတဲသကိးဘၣ်တၢ်ဒီးနီၢ်အဲၣ်ပှ့ၤဒီး နီၢ်အဲၣ်ပှ့ၤန့ၣ်အဲၣ်ဘၣ်အီၤပျါ, ဒီးလၢအခီၣ်ထံးခီၣ်ဘိ နပှ့ၤနကွၢ်ဟုၣ်ပှၤပာ်စၢၤအီၤဖးယံာ်လံတကးဒံးဘၣ်န့ၣ်နီၤ. တုၤမ့ၢ်ဒီးလၢဃုမုၢ်န့ၣ် တုၤမ့ၢ်လၢဝံထီၣ်ဘၣ်ဒီးအဖုထၢတဖျၢၣ်န့ၣ်မးနီၤ, တဘျီန့ၣ် နီၢ်အဲၣ်ပှ့ၤတဂၤန့ၣ်ဒုးန့ၣ် အိၣ်ဝဲတသ့လၢၤဘၣ် လၢမုၢ်နၤခီလါကပီၤပျၢ်န့ၣ်နီၤ. သ့ၣ်နီၣ်ဒီးဆိကမိၣ်ထဲကၠီၤဃုမုၢ်တဂၤန့ၣ်လီၤ. ပှၤဃုမုၢ်နာ်က့ဒုး ပှၤသ့ၣ်နီၣ်ဘၣ်ကဲ နီၢ်အဲၣ်ပှ့ၤတဂၤတၢ်ဒိၣ်ပိာ်မုၣ်ဂ့ၤဒၣ်ဒုးဒၣ်, ခံဂၤန့ၣ်မ့ၢ်ဘၣ်တဲ တဂၤဒီးတဂၤန့ၣ် အၢၣ်လီၤလိာ်သးအိၣ်က့မး, ကအဲၣ်လိာ်သးလီၤ, မ့ၢ်တအဲၣ်လိာ်သးဘၣ်ဒုးတသ့ဘၣ်နီၤ. ခံဂၤန့ၣ်လၢမ့ၢ်ဘၣ်တဲနီၤ, တၢ်ပှၤဒိၣ်ထီၣ်သီအသိးန့ၣ်ဒုး တဂၤဒီးတဂၤန့ၣ် တၢ်အၢၣ်လီၤအိၣ်လီၤနီၤ, တအဲၣ်လိာ်သးဒၣ်ခံဂၤန့ၣ်အိၣ်က့နၤ. မ့ၢ်ဘၣ်တဲဃုမုၢ်ဒုးဆိကမိၣ်အီၤက့, နီၢ်အဲၣ်ပှ့ၤနာ်က့ဒုးဆိကမိၣ်အီၤဒိၣ်ဒိၣ်န့ၣ်ဒုးလၢကၠီၤဃုမုၢ်ဆိကမိၣ်အီၤဒ်နီၤ. ဖဲန့ၣ်ဘျီန့ၣ် မ့ၢ်ဘၣ်တဲတၢ်နၤန့ၣ်နီၤ နီၢ်အဲၣ်ပှ့ၤန့ၣ်ဒုးမံတန့ၢ်လၢၤဘၣ်. ပှၤတၢ်နၤန့ၣ်ဒုးက့ၤထီၣ်လၢဒၢးပူၤနီၤ မံတန့ၢ်နီတစဲးလၢၤဘၣ် ဒီနၤဒီနံၤ. ဖဲလီၤန့ၣ်နီၤ နီၢ်အဲၣ်ပှ့ၤန့ၣ်ဒုး တၢ်နံၤညါန့ၣ် လဲၤတဲဘၣ်ဝဲဒၣ်ပှၤဖိသၣ်တဂၤနီၤ. တၢ်ဖိသၣ်တၢ်နာ်က့ တမ့ၢ်လၢအဖိသၣ်တလၢယံၤဘၣ် ကအိၣ်ဝဲဒၣ် 15 နံၣ် 16 နံၣ်အရွဲၣ်န့ၣ်. တဘျီညါန့ၣ်နီၤ နီၢ်အဲၣ်ပှ့ၤန့ၣ် တဲဝဲဒၣ်ဒ်လဲၣ်န့ၣ်နီၤ, အဒ့ခွါဧၢနီၤ, လဲၤဟ့ၣ်န့ၢ်ယၤဘၣ်ဃးလၢစီၤဃုမုၢ်န့ၣ်, ယဟ့ၣ်လီၤလၢပသံးတဘိအံၤနီၤ, မၢဖျီၣ်ထီၣ်လၢအစုလိၤန့ၣ်, တဲအီၤလၢ နီၢ်အဲၣ်ပှ့ၤသ့ၣ်နီၣ်နၤဒီး နီၢ်အဲၣ်ပှ့ၤအဲၣ်နၤလၢသးဒီဖျၢၣ်လီၤ. နမ့ၢ်လဲၤန့ၣ် တလိၣ်နတဲတၢ်ဒုးအဂုၤအဂၤနီတမံၤဘၣ်, တဲလီၤလၢနီၢ်အဲၣ်ပှ့ၤန့ၣ် သ့ၣ်နီၣ်နၤဒီးနီၢ်အဲၣ်ပှ့ၤန့ၣ် အဲၣ်နၤလၢသးဒီဖျၢၣ်လီၤနီၤ. တဘၣ်ဆိကမိၣ်နီတမံၤဒံးတဂ့ၤ. တၢ်ဆၢကတီၢ်မ့ၢ်ဘူးထီၣ်ဘၣ်ဆၣ်နာ်က့နီၤ ဆိကမိၣ်ကိၢ်ဆိကမိၣ်ဂီၤတဂ့ၤနီၤ. နီၢ်အဲၣ်ပှ့ၤဟ့ၣ်လီၤနၤအဝဲပသံးတဘိအံၤနီၤ. ဖဲလီၤန့ၣ်နီၤ တၢ်ပိာ်ခွါဖိတဂၤန့ၣ် တုၤမ့ၢ်လၢနီၢ်အဲၣ်ပှ့ၤဟ့ၣ်လီၤအဝဲဒၣ်ပသံးတဘိန့ၣ်ဘျီန့ၣ်, တၢ်ဖဲန့ၣ်ဆၢကတီၢ်န့ၣ်နီၤ, တၢ်ပိာ်ခွါဖိတဂၤန့ၣ် နီၢ်အဲၣ်ပှ့ၤဟ့ၣ်ပယီၤဒီးကျိၣ်ဒီးစ့ဒၣ်, နီၢ်အဲၣ်ပှ့ၤငါအီၤမး. ဘျီန့ၣ်နီၤ ပှၤဖးန့ၣ်လဲၤလီၤ. လဲၤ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 တုၤဝဲဒၣ်လၢတၢ်လီၢ်လၢသထ့ဖးဒိၣ်တၢ်လီၢ်န့ၣ်နီၤ, လၢပှၤမၤသ့ၣ်မၤဝၣ်သ့ၣ်တဖၣ်အကျါဘျီန့ၣ် လဲၤဃုစးဝဲဒၣ်ကၠီၤဃုမုၢ်န့ၣ်, လဲၤဃုစးတၢ် လဲၤဃုစးဘျီန့ၣ်နီၤ, ပှၤတဲအီၤ ဃုမုၢ်ဧၢ, ပှၤဟဲစးနၤတဂၤနီၤ. ဒီးပှၤတဂၤဒုးထံၣ်ဘၣ်နီၢ်ခဲနီၢ်ခီၣ်ဘၣ်, ဒီးပစးဒုးတဲဝဲဒၣ်သးအိၣ်လၢမူၤတီၢ်သဝီဒီး, OK, မ့ၢ်ကၢ်န့ၣ်န့ၣ်ဒီး အဝဲဒၣ်ဖဲန့ၣ်ဒုးယကလဲၤလၢအအိၣ်နီၤ. ဃုမုၢ်န့ၣ်ဟဲဝဲဒၣ်လၢတၢ်ဖိသၣ်န့ၣ်အိၣ်န့ၣ်, ဟဲဘျီန့ၣ်နီၤ ပှၤတဂၤန့ၣ်တဲအီၤဒ်လဲၣ်န့ၣ်နီၤ, အံၤ အဝဲဒၣ်နီၢ်အဲၣ်ပှ့ၤမၢယဟဲဟ့ၣ်နၤနီၤ, မၢဟ့ၣ်နၤပသံးတဘိ တဲဝဲဖျီၣ်ထီၣ်လၢနစုလိၤနီၤ. တဲဝဲဒၣ်လၢနီၢ်အဲၣ်ပှ့ၤတဲနၤလၢမၢ ယဟဲတဲနၤန့ၣ်နီၤ, သးသ့ၣ်နီၣ်ဘၣ်နၤ, တကးဒံးဘၣ်န့ၣ်နီၤ သးအဲၣ်နၤလၢသးသးဒီဖျၢၣ်လီၤ. တၢ်ဟ့ၣ်လီၤနၤဒီးပသံးတဘိအံၤန့ၣ်, ပှၤဃုမုၢ်နၤကနၣ်ထီၣ်ဃဲ တဘျီန့ၣ် ခိၣ်ထံခုၣ်လီၤ, ခိၣ်ကဖီထီၣ်ခိၣ်ထံခုၣ်လီၤတုၤလၢခီၣ်နၢၣ်ခံန့ၣ်တဝဲ. ဖဲန့ၣ်ဘျီန့ၣ်နီၤ ဃုမုၢ်ဖျီၣ်ထီၣ်ပသံးတဘိဘၣ်ညါစုမဲာ်နီၤ. ဖဲန့ၣ်ဘျီန့ၣ် ဃုမုၢ်န့ၣ်နီၤ တတဲနီတမံၤဘၣ် စံးဘျုးစံးဖှိၣ်ဝဲဒၣ်တၢ်ဖိသၣ်ဖိတဂၤလၢတၢ်ဖိသၣ်ဖိတဂၤန့ၣ် က့ၤဆူအသဝီန့ၣ်. ပှၤဖဲန့ၣ်ဘျီန့ၣ်နီၤ ပှၤတၢ်ဆၢကတီၢ်ဘူးထီၣ်လံ တဲဝဲဘူးထီၣ်ဝဲဒၣ်လၢ နီၢ်အဲၣ်ပှ့ၤအမိၢ်န့ၣ် ကဖျီန့ၣ်လီၤနီၤ. ကဖျီဒီးတပုၢ်ဂ့ၤန့ၣ် ဖဲန့ၣ်ဘျီတပုၢ်ဂ့ၤန့ၣ်နီၤ ပှၤမၢလီၤဃာ်ထိးမၢလီၤဃာ် ဆီကတဲာ်ကတီၤဃာ်တၢ်, ပှၤအဝဲသ့ၣ်တဖၣ်န့ၣ်ဒုးတၢ်တမ့ၢ်ကဖျီသးယိယိဘၣ်, ကဖျီသးလၢဖးဒိၣ်ဖးသံလီၤနီၤ. ပှၤအဝဲသ့ၣ်တဖၣ်န့ၣ် တပုၢ်ဂ့ၤနီၤ သထ့တပုၢ်ဂ့ၤဧါန့ၣ် ကတဲာ်ကတီၤထီၣ်ထိးဆီသ့ၣ်တဖၣ်န့ၣ် ကတဲာ်ကတီၤထီၣ်ဃာ်မ့ၢ်တဲာ်လဲၤသ့ၣ်ဧါ မတၤဒုးအပှီၤပှီၤနီၤ, ကတီၤဃာ်ဘၣ်စၢၤမး, ဒ်သိးတၢ်ဆၢကတီၢ်မ့ၢ်ဘူးထီၣ်လံန့ၣ် ကဖျီသးလီၤ. ဒီးတၢ်ဆၢကတီၢ်ဘူးထီၣ်လံ ဘူးထီၣ်လံ ဘူးထီၣ်လံ အိၣ်တ့ၢ်ဝဲဒၣ်ခဲမုၢ်ဆ့ၣ်ခဲတဆ့ၣ်ဘျီန့ၣ် ပှၤကဖျီသးကဘူးထီၣ်ဘျီန့ၣ်နီၤ နီၢ်အဲၣ်ပှ့ၤန့ၣ်အမိၢ်န့ၣ် ပှ့ၤဃာ်န့ၢ်အီၤတၢ်ကူတၢ်ကၤဒီး ပှၤကထီၣ်ဆှၢအီၤသ့ၣ်မတၤသ့ၣ်န့ၣ် ခဲလၢာ်ခဲဆ့နီၤ. ပှၤကတဲာ်ကတီၤန့ၢ်အီၤဃဲဃဲ နီၢ်အဲၣ်ပှ့ၤဒုးတဟါညါဒုးဒုးန့ၣ်နီၤ ဒွးဒုးဒ်လဲၣ်ဒ်လဲၣ်ဒုး ခဲမုၢ်ဆ့ၣ်ပှၤကဖျီယၤလီၤ. ပှၤကဖျီယၤဒုးန့ၣ်နီၤ ပှၤဒ်လဲၣ်ဒ်လဲၣ်ဒုး ယၤဒုးကဘၣ်စံၣ်ဖျိးလီၤတနၤညါအံၤ. ဖဲန့ၣ်ဘျီတၢ်တနၤန့ၣ်နီၤ နီၢ်အဲၣ်ပှ့ၤန့ၣ်နီၤ ဝံထီၣ်ဒီးကွၢ်လီၤထၢၣ်ပူၤန့ၣ်နီၤ အစ့ဖိကၠီထီၣ်ဒီးကီဒီး အစ့ဖိတစဲးတမှဲးနီၤ. တကးဒံးဘၣ်န့ၣ်နီၤ ပှၤဒွးဒုး ယကမ့ၢ်လဲၤစံၣ်ဒုး တနၤဒုး ယကလဲၤစံၣ်ဝဲဒၣ်လၢပှၤဂုၤပှၤဂၤအိၣ်ဒီး ယတလဲၤစံၣ်လၢၤဘၣ်. ယကလဲၤစံၣ်ဝဲဒၣ်လၢကၠီၤဃုမုၢ်အအိၣ်လီၤ. ဖဲလီၤန့ၣ် နီၢ်အဲၣ်ပှ့ၤန့ၣ်နီၤ တၢ်တနၤန့ၣ် ဒ်လဲၣ်ဒ်လဲၣ်န့ၣ်နီၤ ပှၤစံၣ်လီၤလီၤ တဲဝဲ. စံၣ်လီၤန့ၣ် တတဲဘၣ်အမိၢ်အပၢ် တတဲဘၣ်ပှၤဂုၤပှၤဂၤတၢ်နီတမံၤဘၣ်. နီၢ်အဲၣ်ပှ့ၤန့ၣ်နီၤ ဝံထီၣ်ဒီးထၢၣ်ပဲဖိတဖျၢၣ်လီၤန့ၣ် ဖျိးလီၤ. ဘျီန့ၣ်လဲၤဝဲဒၣ်လၢ တဲဝဲတၢ်လီၢ်လၢကၠီၤဃုမုၢ်အိၣ်တၢ်လီၢ်န့ၣ်နီၤ ဘၣ်ပျၢ်လၢမုၢ်နၤခီန့ၣ် လဲၤတုၤလၢကၠီၤဃုမုၢ်တၢ်လီၢ်န့ၣ်နီၤ ပှၤနီၢ်အဲၣ်ပှ့ၤန့ၣ် လဲၤကိးဝဲဒၣ်ပှၤကဆီကွၢ်ဒၢန့ၣ်နီၤ. ကိးပှၤညီနၤ, ကိးပှၤညီဖဲန့ၣ် ပှၤမံသ့ၣ်တဖၣ်နၢ်တီၢ် နၢ်ဘၣ်ဖဲပှၤမံလီၤမုၢ်ပှၤနၢ်လီၤတီၢ်အဆၢကတီၢ်န့ၣ် ဘၣ်ဆၣ်နီၤ ကၠီၤဃုမုၢ်ဒုးမံတန့ၢ်လၢၤဘၣ် ဒွးမုၢ်ဆ့ၣ်ထီၣ်ဒီး ကလဲၤဖျီဝဲဒၣ်နီၢ်အဲၣ်ပှ့ၤလီၤနၤ. ဒီးဘၣ်ဝဲဒၣ်လၢကၠီၤဃုမုၢ်ဆိကမိၣ်ဒၣ်လၢလါကပီၤကျါကွၢ်ကၠူၣ်တၢ်ဃဲဃဲဆၢကတီၢ်န့ၣ်နီၤ, နၢ်ဟူဝဲဒၣ်လၢကျဲမုၢ်ပူၤန့ၣ် ပှၤကလုၢ်သီၣ်တၢ်, ဝ့ၢ်ကၠီၤ, ကၠီၤဃုမုၢ်, ကၠီၤဃုမုၢ်, နနၢ်ဟူဒ့မုၣ်ယၤ ကနၣ်ထံၣ်နၤ မ့ၢ်မတၤကိးသီၣ်တခါလဲၣ်, ကၠီၤဃုမုၢ်တဘျီန့ၣ် ဂဲၤဆၢထၢၣ်ဆ့ၣ်နီၤသွါ, ဝံထီၣ်ဒီးထၢၣ်ဃဲလီၤတဘျီန့ၣ်, ကနၣ်ထံၣ်နၤ ကၠီၤဃုမုၢ်, ကၠီၤဃုမုၢ်, ဒ့မုၣ်နီၢ်အဲၣ်ပှ့ၤလီၤ. တဘျီန့ၣ်နီၤ ကၠီၤဃုမုၢ်န့ၣ် တဲဝဲဒၣ် ကွၢ်ဒၢးကပၤဒီးထူၣ်ဖးထီဒီး ဒီးခွ့လီၤလီၤလၢဒၢးကပၤန့ၣ် ကၠီတဲဝဲဒၣ် ဖုလီၤလၢဟီၣ်ခိၣ်လိၤန့ၣ် ကၠီနၤ, လဲၤစံၣ်ဃီၤဆူနီၢ်အဲၣ်ပှ့ၤအိၣ်န့ၣ်, တဲဝဲဒၣ်ဒ့မုၣ်ဧၢ, ဘၣ်မနုၤလဲၣ်, နဟဲလၢကၠီဘၣ်လဲၣ်, ခဲမုၢ်ဆ့ၣ်န့ၣ် နမိၢ်နပၢ်ကဖျီနၤလီၤ. ဘၣ်မနုၤဃိလၢနဟဲလၢကၠီအိၣ်လဲၣ်, မုၢ်ခံမုၢ်နၤလံ, နဘၣ်က့ၤမံအိၣ်ဘှံးအိၣ်သါ ခဲမုၢ်ဆ့ၣ်န့ၣ်ဒီးပှၤကဖျီနၤနီၤ. အါ, နီၢ်အဲၣ်ပှ့ၤကွၢ်ထီၣ်ကၠီၤဃုမုၢ်မဲာ် တဲဝဲဒၣ်ကၠီဧၢနီၤ, ယတအဲၣ်ဒိးဖျီယသးဒီးတပုၢ်ဂ့ၤဘၣ်. တပုၢ်ဂ့ၤန့ၣ် ယကွၢ်တဂ့ၤဒ်သိးနၤဘၣ်နီၤ, ယကွၢ်တဂ့ၤဘၣ်ဒီးတၢ်ပာ်သူၣ်ပာ်သးတဂ့ၤဘၣ်. အိၣ်န့ၣ်ထံၣ်လၢအဲၣ်ဒိးကူၣ်သံမၤသံ အဲၣ်ဒိးကူၣ်သံမၤသံနၤလီၤ. တကးဒံးဘၣ် အဲၣ်ဒိးမၤသံမၤဝီတၢ်လဲၤလဲၤလီၤအဃိန့ၣ် ပှၤကၢ်န့ၣ်န့ၣ်နီၤ ယတစဲးဘၣ်. ဒီးတဘၣ်သူၣ်ဘၣ်သးဘၣ်, ယမ့ၢ်အဲၣ်ဘၣ်မုၢ်တနံၤနီၤ ကမၤနၢၤမၤဃၣ်ယၤ, တကးဒံးဘၣ်န့ၣ်နီၤ ဒ်အအိၣ်ဒီးတၢ်အိၣ်တၢ်ယၢၤအသိးန့ၣ်နီၤ, ကဟံးဖိဟံးမါဒီဒူၣ်ဒီထၢခဲကၢန့ၣ်နီၤ ယမၤတပ့ၢ်ဘၣ်နီၤ. ဖဲမ့ၢ်န့ၣ်နီၤ နီၢ်အဲၣ်ပှ့ၤန့ၣ် ပှၢ်ဖီၣ်ဟုတ့ၢ်ညါကၠီၤဃုမုၢ်န့ၣ်နီၤ မၤလံက့ၣ်န့ၣ် တဲဝဲဒၣ်ကၠီဧၢနီၤ, ယတက့ၤဆူယမိၢ်ယပၢ်အိၣ်လၢၤဘၣ်. စးထီၣ်မုၢ်တနံၤညါဒီး ဆူမဲာ်ညါန့ၣ် နကလဲၤဖဲလဲၣ်ဖဲလဲၣ်န့ၣ်နီၤ ယကပီနခံတုၤဒၣ်လဲာ်လၢ ကွၢ်လၢနကက့ၤဘၣ်နကလဲၤဘၣ်န့ၣ် နစံၣ်ဘၣ်နစံၣ်ဟီ, ယကစံၣ်ပီနခံဒီး ယကပီနခံလီၤ. ဖဲမ့ၢ်န့ၣ်နီၤ ဃုမုၢ်န့ၣ် တဘျီန့ၣ်မၤတဘၣ်လၢၤဘၣ်. ကွဲထီၣ်ဝဲဒၣ်နီၢ်အဲၣ်ပှ့ၤန့ၣ် တဲဝဲလိၣ်ဘၣ် ပီကၠီခံ, ကၠီကလဲၤလၢကၠီသထ့အိၣ်တကဲးနီၤ. ဖဲန့ၣ်ဃုမုၢ်န့ၣ်နီၤ လဲၤကိးဝဲဒၣ်သထ့လီၤလၢမုၢ်နၤခါန့ၣ်တဘျီန့ၣ်, တဲဘၣ်သထ့န့ၣ်ဒ်လဲၣ်န့ၣ်, သထ့ဧၢနီၤ ကၠီဧၢနီၤ လဲၤကိးဝဲလၢကၠီန့ၣ် ကၠီဧၢနီၤ, ပှၢ် မ့မ့ၢ်လၢယၤဒီး ပှၢ် ယမၤတဘၣ်လၢၤဘၣ်တၢ်တခါအံၤဒီး, ဒ့မုၣ်ဝဲဒၣ်လၢနီၢ်အဲၣ်ပှ့ၤန့ၣ်မး အဝဲအဲၣ်ဘၣ်ယၤနီၤ ယအဲၣ်ဘၣ်အီၤက့. ပဝဲခံဂၤန့ၣ် ပအဲၣ်ဘၣ်လိာ်သးဖးယံာ်တက့ၢ်လံနီၤ မ့ၢ်ဘၣ်တဲန့ၣ်, တဂၤဒီးတဂၤန့ၣ် ပအဲၣ်ဘၣ်လိာ်သးနီၤ. အဃိန့ၣ်ဒီး ခဲမုၢ်ဆ့ၣ်အဝဲကဖျီသး, ပှၤကတ့ပှၤကဖျီ အမိၢ်ကဖျီန့ၢ်ဆူၣ်အီၤဒီး တပုၢ်ဂ့ၤန့ၣ်နီၤ အဝဲတဘၣ်သူၣ်ဘၣ်သးဘၣ်အဃိန့ၣ်, အဝဲန့ၣ်ဟဲစံၣ်ဆူယအိၣ်လီၤနီၤ တဟါနၤညါန့ၣ် ပှၢ်သထ့န့ၣ်ဂဲၤဆၢထၢၣ်သွါတဘျီန့ၣ်, ကူထီၣ်ကၤထီၣ်ဝဲဒၣ်ဆ့ကၤန့ၣ် ကူထီၣ်ဒီး ထဲကူတဘ့ၣ်ဘၣ်ဂီၢ်ပြးတဲဝဲ, ကွၢ်လီၤဃုမုၢ်မဲာ်န့ၣ် တဲဝဲဒၣ်, အါ ဒ့ခွါ, ကၠီပၢ်န့ၣ်ဒ်သိးကၠီပုၢ်တဂၤအသိးလီၤ. တနၤန့ၣ် မံတ့ၢ်ဖဲ မံဘၣ်စၢၤဖဲန့ၣ်, တဘၣ်ကိၢ်တဂ့ၤ တၢ်ဆၢကတီၢ်လၢပဆူမဲာ်ညါလၢပကဘၣ်ရဲၣ်ကဘၣ်ကျဲၤန့ၣ် ပရဲၣ်ကျဲၤဘၣ်လီၤ. ဘၣ်ဃးလၢနဒ့မုၣ်နီၢ်အဲၣ်ပှ့ၤတဂၤန့ၣ် မၢအိၣ်ခူသူၣ်ဘၣ်စၢၤဖဲယဟံၣ်ပူၤဖဲန့ၣ်, မတၤတဂၤမးလၢတဲတဘူၣ်ဘၣ်, မတၤတဂၤမးလၢတသ့ၣ်ညါဘၣ်. မၢနဒ့မုၣ်နီၢ်အဲၣ်ပှ့ၤန့ၣ် အိၣ်ဖဲဟံၣ်ပူၤဖဲန့ၣ်, မၢလဲၤအိၣ်ဝဲဒၣ်လၢယခါပူၤန့ၣ်, အိၣ်ဝဲဒၣ်ဖဲခါတဖျၢၣ်န့ၣ်အပူၤန့ၣ် တဘၣ်နီတမံၤဘၣ်. ဘၣ်ဃးလၢနနီၢ်မ့ၢ်ဂ့ၤ နဖိဒိၣ်ကၢ်လံၤသ့ၣ်တဖၣ်န့ၣ်နီၤ, ဘၣ်ဃးလၢနကၠီန့ၣ် ပာ်လၢတၢ်လီၢ်တၢ်ကျဲလၢအဂၤဘၣ်လီၤ. ဟံၣ်လၢတၢ်ခါလါန့ၣ် အိၣ်တဖျၢၣ်ဒံး, ဟံၣ်ဖးဒိၣ်တဖျၢၣ်န့ၣ် ထံလီၤမ့ၢ်ဧါ, ကၠီက့ၤအိၣ်ဖဲန့ၣ်သ့လီၤ တဘၣ်ကိၢ်ဘၣ်ဂီၤဘၣ်. ဒ်သထ့ဖးဒိၣ်တဂၤန့ၣ် တဲဝဲဒၣ်ဃုမုၢ်ကၢ်န့ၣ်အသိးန့ၣ်လီၤ. ဖဲလီၤန့ၣ်နီၤ, ဃုမုၢ်ဒီးနီၢ်အဲၣ်ပှ့ၤခံဂၤန့ၣ် ဝၣ်လၢခါပူၤခံဂၤန့ၣ်နီၤ တဲသကိးတၢ်ခံဂၤန့ၣ်နီၤ, အူကလံၤနံၣ်နူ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 ဒီးမုၢ်ဝါဝဲတဘ့ၣ်န့ၣ်, ပှၢ်တုၤမ့ၢ်လၢမုၢ်ဝါထီၣ်ဘျီနီၤ ဘၣ်ဃးလၢနီၢ်အဲၣ်ပှ့ၤအမိၢ်မ့ၢ်ဂ့ၤ တပုၢ်ဂ့ၤမ့ၢ်ဂ့ၤ, ပှၢ်မ့ၢ်လၢန့ၣ်ကျးဒ်န့ၣ်နီၤ ပှၤလူၤဃုဝဲဒၣ်နီၢ်အဲၣ်ပှ့ၤလံ, တဲဝဲဒၣ်. ဒီးတုၤမ့ၢ်လၢဖီဝါသ့ၣ်တဖၣ်န့ၣ် ဟဲဒီဒူၣ်ဒီထၢဒီးတၢ်အီၣ်တၢ်အီသ့ၣ်တဖၣ်ဒီး ready ကတီၤဃာ်သးပှီၤပှီၤလံဒီး, ဖီဝါသ့ၣ်တဖၣ်ဟဲဒီဒူၣ်ဘျီန့ၣ် ပှၤတဲအၢ တလးမူးပိာ်မုၣ်တဂၤလဲၤက့ၤဖဲလဲၣ်. ပှၢ်တဘျီန့ၣ်ဒုးနီၤ ပှၤလူၤဃုပှီၤပှီၤ ပှၤတထံၣ်ထွဲအခံ ပှၤတသ့ၣ်ညါနီတဂၤဘၣ်. ပှၢ်နီၢ်အဲၣ်ပှ့ၤတဂၤလဲၤဖဲလဲၣ်နီၤ တဘျီန့ၣ်အမိၢ်န့ၣ်ဒုးသူၣ်ဘၣ်ဒိသးဘၣ်ဒိလံနီၤ တဘျီညါန့ၣ်ဒုးအမိၢ်တဲန့ၣ်မ့ၢ် နီၢ်အဲၣ်ပှ့ၤတဂၤမ့ၢ် လဲၤကဲသံလီၤဝံၤအသးဟီဧါ, မ့ၢ်လဲၤဘီက့ၤမုၢ်ဂ့ၤဖဲလဲၣ်, မ့ၢ်လဲၤက့ၤဖဲလဲၣ် လဲၤက့ၤဖဲလဲၣ်နီၤ. ပှၢ်နီၢ်အဲၣ်ပှ့ၤအမိၢ်န့ၣ်နီၤ ဘၣ်ကိၢ်ဘၣ်ဂီၤဒၣ်လၢအဖိမုၣ်ဂီၢ်က့ ဘၣ်မနုၤဃိလဲၣ်န့ၣ်နီၤ, အဖိမုၣ်န့ၣ် တအဲၣ်ဝဲဒၣ် တဘၣ်သူၣ်ဘၣ်သးဝဲဒၣ်ဒီးအကဖျီသးဒီးတပုၢ်ဂ့ၤန့ၣ်ဘၣ်. အဃိန့ၣ်နီၤ ပှၢ်နီၢ်အဲၣ်ပှ့ၤန့ၣ် တုၤမ့ၢ်လၢအတဲဘၣ်အမိၢ်လီၤဒီး တုၤမ့ၢ်လၢတၢ်ဆၢကတီၢ်ဘၣ်လီၤ အဝဲလီၤမၢ်နီၤ အမိၢ်နာ်က့သူၣ်ကိၢ်သးဂီၤဒၣ်လၢအဖိမုၣ်ဂီၢ်လီၤနီၤ. ဖဲန့ၣ်ဘျီန့ၣ်ဒုးတၢ်ဖျီတကဲထီၣ်လၢၤဘၣ်. တကးဒံးဘၣ်နီၤ တပုၢ်ဂ့ၤတဘျီန့ၣ်ဒုးသူၣ်ဂဲၤဖးခူတဘျီန့ၣ်နီၤ ပှၢ် မၤဒၢၣ်မၤလီၤတၢ်လီၤတဘျီန့ၣ် ပှၢ်ကိးပသူထီၣ်ဃါတပျၢၤဃါတပျီၤတၢ်ဒီးအခ့အပှၤသ့ၣ်တဖၣ်န့ၣ်နီၤ ဒီးကသ့ၣ်ဒီးကဆီန့ၣ် ပှၢ်ပှၤဒူဖိသဝီဖိသ့ၣ်တဖၣ်န့ၣ် စံၣ်ဝ့ၢ်စံၣ်ဝီၤလီၤပြံလီၤပြါကလၢ်န့ၣ် တကးဒံးဘၣ်န့ၣ်နီၤ နီၢ်အဲၣ်ပှ့ၤအမိၢ်န့ၣ် တ တပုၢ်ဂ့ၤန့ၣ် တဲအီၤဒ်လဲၣ်န့ၣ်နီၤ, ဘၣ်ဃးလၢနၤအံၤဒုန့ၣ်နီၤ, နဖိမုၣ်န့ၣ်ဒု နကဘၣ်ပာ်ခူသူၣ်လီၤ. နမ့ၢ်တပာ်ခူသူၣ်ဘၣ်ဒု နဖိမုၣ်န့ၣ် ကဟးစံၣ်လၢအဂုၤအဂၤဒု ဟးစံၣ်ဝဲတသ့ဘၣ်. စးထီၣ်ဖဲလီၤန့ၣ် တပုၢ်ဂ့ၤန့ၣ်နီၤ, ပှၤပှံထီၣ်သူၣ်ပှံထီၣ်သးပှံထီၣ်ဝဲနၢ်အဲၣ်ပှ့ၤအမိၢ်န့ၣ်, တုၤမ့ၢ်လၢတပုၢ်ဂ့ၤနီၤ သူၣ်ပှံထီၣ်သးပှံထီၣ်နၢ်အဲၣ်ပှ့ၤအမိၢ်တဘျီန့ၣ်ဒီး ပှၤတပုၢ်ဂ့ၤန့ၣ်ဒု စုဒ့န့ၣ်နီၤ တသုးဘၣ်နၤတဘျီန့ၣ်, ထိညါနၢ်အဲၣ်ပှ့ၤအမိၢ်န့ၣ်နီၤ ထိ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 ဝဲတုၤလၢနၢ်အဲၣ်ပှ့ၤအမိၢ်န့ၣ်သံန့ၣ်, တကးဒံးဘၣ်နီၤ, ထုးထီၣ်နးဖးထီတဘ့ၣ် ဆဲးညါနၢ်အဲၣ်ပှ့ၤအပၢ်န့ၣ်နီၤ သးနါပှၢ်ဒီးဒီတဖံၣ်န့ၣ်, ဖဲလီၤနၢ်အဲၣ်ပှ့ၤအပၢ်သံနီၤ. ဖဲန့ၣ်ဘျီဒုဒီး ပှၤတၢ်ပြံထီၣ်လံနၤ ပှၤတဲတလးမူးပိာ်ခွါန့ၣ် မၤသံက့ၤဝဲဒၣ်မံၤပှၢ်ပိာ်မုၣ်ဒီးမံၤပှၢ်ပိာ်ခွါ, ခီဖျိလၢ အဝဲတၢ်ပိာ်မုၣ်တဂၤန့ၣ် တလးမူးပိာ်မုၣ်န့ၣ် စံၣ်ကန့ၣ်အဃိန့ၣ်နီၤ, တလးမူးပိာ်ခွါန့ၣ် သူၣ်ပှံထီၣ်သးပှံထီၣ်ဒီး မၤသံဝဲဒၣ်တလးမူးပိာ်မုၣ်အမိၢ်အပၢ်န့ၣ်လီၤ. တုၤမ့ၢ်လၢတၢ်ပြံထီၣ်တၢ်ဟူထီၣ်သါလီၤယါန့ၣ်ဘျီန့ၣ်နီၤ, ဟူထီၣ်ဝဲဒၣ်လၢကၠီၤဃုမုၢ်နၢ်ပူၤတဲဝဲ. တုၤမ့ၢ်လၢဟူထီၣ်လၢကၠီၤဃုမုၢ်နၢ်ပူၤလၢ တပုၢ်ဂ့ၤန့ၣ် မၤသံဝဲဒၣ်နီၢ်အဲၣ်ပှ့ၤအမိၢ်ဒီးနီၢ်အဲၣ်ပှ့ၤအပၢ်န့ၣ်, ဖဲန့ၣ်ဘျီန့ၣ်နီၤ ကၠီၤဃုမုၢ်န့ၣ်ဒုး ပှၤတဘျီန့ၣ်နီၤ, ဟဲက့ၤဆူအဘၣ်ဃးလၢ အဝဲနီၢ်အဲၣ်ပှ့ၤအိၣ်န့ၣ် တဲဝဲဒၣ်ဒ့မုၣ်နီၤ, ယနၢ်ဟူလၢ တထ့ဖိတပုၢ်ဂ့ၤန့ၣ် မၤသံဝဲဒၣ်နမိၢ်နပၢ်ဝံၤလံနီၤ. အဃိန့ၣ်ဒုး ပှၤဘၣ်ဃးလၢတပုၢ်ဂ့ၤတဂၤန့ၣ်ဒီး ဖးကမူၣ်သ့ၣ်တဖၣ်န့ၣ်ဒုး ယကဘၣ်ရှဲကွံာ်လီၤ. ယမ့ၢ်တရှဲဘၣ်ဒုးလၢယသးပူၤဒုး ယအိၣ်တမုာ်လၢၤဘၣ်. ဖဲန့ၣ်ဘျီန့ၣ်နီၤ ဃုမုၢ်န့ၣ် တဲယသထ့ဖးဒိၣ်န့ၣ်, တဲယသထ့ဖးဒိၣ်လၢတၢ်ဂ့ၢ်တၢ်ကျိၤဘၣ်ဃးလၢ တပုၢ်ဂ့ၤမၤသံဝဲဒၣ်ဘၣ်ဃးလၢနီၢ်အဲၣ်ပှ့ၤအမိၢ်အပၢ်န့ၣ်, ဖဲန့ၣ်ဘျီန့ၣ် သထ့ဖးဒိၣ်တဲဝဲဒၣ်ဒ်လဲၣ်န့ၣ် ကိၢ်ရံၤကၠီတဲ, တနၤညါဒုး ပကအိၣ်ဘှံးအိၣ်သါ, တနံၤညါဒုး ပကဖံးတၢ်မၤတၢ်ဖဲကြၢးလီၤ. ဘၣ်ဃးလၢပပျဲၢ်ဖိပျဲၢ်လံၤ ဘၣ်ဃးလၢကဆီကွါသ့ၣ်တဖၣ်န့ၣ် ပတမၢဖံးတၢ်မၤတၢ်ဘၣ်, ပကမၢအိၣ်ဘှံးအိၣ်သါပှီၢ်ပှီၢ်, မၢအိၣ်ထီၣ်ဂံၢ်အိၣ်ထီၣ်ဘါ. ခဲမုၢ်ဆ့ၣ်န့ၣ် လၢဂီၤဂီၤထၢၣ်သၢန့ၣ်နီၤ ပကလဲၤလၢတပုၢ်ဂ့ၤဒီးအခ့အပှၤသ့ၣ်တဖၣ်န့ၣ်အိၣ်ဘျီန့ၣ်, ပကလဲၤဖီၣ်တပုၢ်ဂ့ၤဒီး အဝဲဖးကမူၣ်သ့ၣ်တဖၣ်န့ၣ်, ပကလဲၤဖီၣ်လီၤအပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ် မ့ၢ်ဃိဒၣ်န့ၣ် ပကမၢပပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ် ယါရှဲဝဲလၢပျးလီၤ. သထ့ဖးဒိၣ်န့ၣ်နီၤ အပျဲၢ်န့ၣ်န့ၣ် ဒီဒူၣ်တဲဝဲ, ဘၣ်ဃးလၢစီၤဃုမုၢ်အသထ့ဖးဒိၣ်တဂၤအံၤနီၤ, တၢ်ပာ်လၢကၠီတဂၤ, တၢ်ပာ်လၢပုၢ်တဂၤအံၤန့ၣ် သထ့ဖးဒိၣ်တဂၤအံၤန့ၣ်, တဲဝဲဒၣ်သထ့ဒိၣ်ကတၢၢ်လီၤဖဲန့ၣ်, ဒီးပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ် ဒီဒူၣ်ဝဲဒၣ်. ဖဲန့ၣ်ဘျီန့ၣ် မုၢ်ဆ့ၣ်ထီၣ်ဂီၤဂီၤန့ၣ်နီၤ, သထ့န့ၣ်ဒုး ဟါလီၤခီတဲဃါကၢဝဲဒၣ်ပျဲၢ်ဖိပျဲၢ်လံၤဝံၤလံနီၤ. တဘျီန့ၣ် မုၢ်ဆ့ၣ်ထီၣ်ဂီၤဂီၤဘျီန့ၣ်နီၤ ကတဲာ်ကတီၤသးဒီးဃဲဒီးဘီဒီးနးဒီးကျိဒီးဝၣ်ဒီဖှဲးတဲဝဲ မုၢ်ဆ့ၣ်လီၤဒီးကသံၣ်ကဆီန့ၣ် ဝၣ်ဃီၤဝဲဒၣ်ဆူတပုၢ်ဂ့ၤအိၣ်ဒၣ်လီၢ်န့ၣ်, လၢပှၤမၤသံမၤဝၣ်လၢအဝဲတကပၤန့ၣ်, ဖဲန့ၣ်ဘျီန့ၣ် လဲၤဃီၤဘျီန့ၣ်နီၤ သထ့ဖးဒိၣ်ဝၣ်လီၤဒၣ်လၢတပုၢ်ဂ့ၤအိၣ်ဒၣ်လီၢ်ဘျီန့ၣ်န့ၣ်, ဒီးသထ့ဖးဒိၣ်ဒီးပျဲၢ်အဘီၣ်သ့ၣ်တဖၣ်ဒီးဝၣ်လီၤဒီဖှဲးဒီး, တကးဒံးဘၣ်နီၤ မ့ၢ်ဘၣ်ဃးလၢတပုၢ်ဂ့ၤဒီးအခ့အပှၤသ့ၣ်တဖၣ်န့ၣ် ပိာ်မံပၢၢ်ထီၣ်ဒီးမၤတဲမဲာ်ဘှံးမး, ကွံာ်မဲာ်ဘှံးမးတချုးဘၣ်နီၤ. ဖဲန့ၣ်ဆၢကတီၢ်ဒီး မၤတဲသထ့ဖးဒိၣ်ဒီးကၠီၤဃုမုၢ်သ့ၣ်တဖၣ်န့ၣ် ဝၣ်လီၤပှဲၤထးဖဲန့ၣ်ဘျီန့ၣ်နီၤ, ပှၤတပုၢ်ဂ့ၤန့ၣ်ဒုး သထ့ဖးဒိၣ်လဲၤယူၤထၢလီၤနီၤ. သထ့ဖးဒိၣ်ယူၤထၢလီၤန့ၣ် သထ့ဖးဒိၣ်ကဲတံၢ်ယၤစုခီၣ်ဘၣ်ဂီၢ်တဲဝဲဒၣ်ဒီးဖးကမူၣ်နာ်က့န့ၣ်နီၤ. သထ့ဖးဒိၣ်အခ့အပှၤသ့ၣ်တဖၣ်န့ၣ် ကဲတံၢ်စုဒ့ခီၣ်ဒ့ဘၣ်ဂီၢ်ဘျီန့ၣ်နီၤ, ပှၤ ဘၣ်ဃးလၢတဲဝဲတပုၢ်ဂ့ၤအပျဲၢ်ဖိသ့ၣ်တဖၣ်န့ၣ်ဒုးန့ၣ် တဂၤတဂၤန့ၣ် ပျံၤတၢ်လၢကၠီနီၤ. ဖဲန့ၣ်ဒၣ်ဖးကမူၣ်န့ၣ်ပျံၤတၢ်လၢကၠီ, ဖဲန့ၣ်နာ်က့နီၤ ဖးကမူၣ်ဒီးတပုၢ်ဂ့ၤခံဂၤန့ၣ်နီၤ ဃုမုၢ်တဲဘၣ်သထ့ဖးဒိၣ်န့ၣ် ကၠီသထ့ဖးဒိၣ်ဧၢနီၤ, ဘၣ်ဃးလၢပှၤခံဂၤဒုး လၢယသးသမူတစိၤဒီး ယအဲၣ်ဒိးမၤသံလၢယကစၢ်လီၤ. နမ့ၢ်အဲၣ်ဒိးမၤသံနာ်က့ နမၤသံနၤတဂၤ, ပမၤသံတဂၤတခီတဂၤမး, မၤသံနၤလၢတပုၢ်ဂ့ၤတဂၤန့ၣ်, ယကမၤသံလၢဖးကမူၣ်တဂၤန့ၣ်. ခံဂၤန့ၣ်နီၤ မ့ၢ်ဘၣ်တဲဃုမုၢ်နာ်က့ဒၣ် ပှံၢ်ထီၣ်ဒၣ်ဃဲဃဲလံဒီး အဲၣ်ဒိးမၤသံဝဲဒၣ်တပုၢ်ဂ့ၤဒီးဖးကမူၣ်ခံဂၤန့ၣ် ဖးယံာ်လံ. မ့ၢ်တဲလၢသထ့ဖးဒိၣ်တဂၤန့ၣ် အဲၣ်ဒိးမၤသံဝဲဒၣ်တပုၢ်ဂ့ၤန့ၣ် ဖးယံာ်ယံာ်လံဒီး, ဖဲန့ၣ်ဘျီန့ၣ် တၢ်တနံၤညါန့ၣ်န့ၣ် ဃုမုၢ်န့ၣ်ဒုး ဒီးအကဆီနးဖးထီတဘ့ၣ်န့ၣ်နီၤ ထုးထီၣ်ဃဲကနၤ, တဲဘၣ်သထ့န့ၣ်, သထ့ဖးဒိၣ်န့ၣ် တဲဝဲဒၣ်ကၠီ, မၤသံနၤလၢန့ၣ်ဂၤန့ၣ် ယကမၤသံတၢ်ဂၤဒ်န့ၣ် ပှၤပှၤခံဂၤဒုး မ့ၢ်အိၣ်မူဟီၣ်ခိၣ်ချၢဒုး ပှၤပအိၣ်ဘၣ်တမုာ်ဘၣ်, အဲၣ်ဒိးပ့ၤပိ အဲၣ်ဒိးဘှံးဘှး အဲၣ်ဒိးဟးမၤနၢၤတၢ် အဲၣ်ဒိးဟးမၤသံမၤဝီတၢ်လဲၤလဲၤလီၤ, ယကယါဝဲထံၣ်နၤ. ဖဲန့ၣ်ဘျီန့ၣ်နီၤ သထ့ဖးဒိၣ်န့ၣ် ကွၢ်လီၤဝဲဒၣ်ဃုမုၢ်မ့ၢ်တဲဒ့ခွါ ပကက့ၤဃီၤလၢတိၤတြီၤဧိၤတစဲး, ပကမၢပပှၤက့ၤခူၣ်လီၤပာ်ဘၣ်စၢၤတၢ်ပူၤဖဲန့ၣ်. ဖဲန့ၣ်ဘျီဒီးမ့ၢ်တဲနီၤ, သထ့တဲယၤန့ၣ်ဒီး အပျဲၢ်ဖိသ့ၣ်တဖၣ်န့ၣ် က့ၤခူၣ်လီၤဃာ်တၢ်ပူၤန့ၣ်, က့ၤဃီၤတုၤလၢတၢ်ကပၤတိၤတြီၤန့ၣ်, ဘၣ်ဃးလၢဖးဃုမုၢ်န့ၣ်, ဃုမုၢ်န့ၣ်နီၤ, ကျီပသ့ဖးကမူၣ်န့ၣ် အစုဒ့တကုာ်တကုာ်တကုာ် အခီၣ်ဒ့တကုာ်တကုာ် ကိးဝဲဒၣ်ဖးကမူၣ်န့ၣ် အကိာ်ဘိဖဲန့ၣ်ဖြးကနၤ, ပှၤတချုးလၢကိးဖးကမူၣ်ကိးဘၣ်နာ်က့ ဖးကမူၣ်ကိးပသူညါန့ၣ် တဲဝဲကိးလဲၤလိနၤ, ကိးနာ်က့နီၤ ကၠီၤဃုမုၢ်နာ်က့တဘျီန့ၣ်ဒုး အဝဲတၢ်ဝံသးစူၤလၢာ်လံမး, မၤသံဝဲဒၣ်ဖးကမူၣ်န့ၣ် ပြး သထ့နာ်က့ကွၢ်လိဒၣ် အဝဲဃုမုၢ်ယါကွဲးလီၤနၤ. သထ့ဖးဒိၣ်န့ၣ် ကျီညါဝဲဒၣ်တပုၢ်ဂ့ၤ အစုဒ့တကုာ်တကုာ်တကုာ် ခီၣ်ဒ့တကုာ်တကုာ်တကုာ် ကျီဒ်ဒီး ကိးဝဲကိာ်ဘိထံၣ်န့ၣ် ပြးကနၤ တပုၢ်ဂ့ၤနာ်က့သံလီၤနီၤ ဘျီန့ၣ် စးထီၣ်ဖဲန့ၣ် တပုၢ်ဂ့ၤအကဆီမ့ၢ်ဂ့ၤ အကသံၣ်အကဆီမ့ၢ်ဂ့ၤ အဆၣ်ဖိကီၢ်ဖိန့ၣ်နီၤ ပှၤဘၣ်ဃးခံဂၤပှၤသ့ၣ်တဖၣ်န့ၣ် ကဲထီၣ်က့ၤသထ့ဖးဒိၣ်ခံဂၤပှၤပျဲၢ်အဘီၣ်လၢကၠီ စးထီၣ်ဖဲန့ၣ်ဘျီန့ၣ်နီၤ ဃုမုၢ်ဒီးသထ့ဖးဒိၣ်ခံဂၤန့ၣ် ဒ်သိးအၢၣ်လီၤလိာ်သးလၢ မ့ၢ်ကဲဒိၣ်ထီၣ်ကဲဒိၣ်ထီၣ်ဒ်သိး မ့ၢ်ဖှီၣ်ဖှီၣ်ဒ်သိး မ့ၢ်ဘၣ်ကီဘၣ်ခဲဘၣ်ကီဘၣ်ခဲဒ်သိး မ့ၢ်သံသံဒ်သိးပိၢ်စၢ်န့ၣ်မး ခံဂၤန့ၣ် ပာ်ဖှိၣ်မၤသကိးတၢ်တဲသကိးတၢ်တဘျီနီၤ အိၣ်က့ၤဒီးတဂၤဒီးခံဒီးပှၤတဂၤဒီးခံဒီးပှၤတဘျီန့ၣ်နီၤ ပှၤဃုမုၢ်န့ၣ် အဲၣ်လီၤက့ၤသးဒီးနီၢ်အဲၣ်ပှ့ၤဘျီန့ၣ်နီၤ ပှၤစးထီၣ်ဝဲဒၣ်ဖဲမူတီၢ်သဝီန့ၣ်နီၤ မူတီၢ်သဝီတဖျၢၣ်န့ၣ်ဒုး ပှၤတဲလၢဃုမုၢ်အဲၣ်ဘၣ်က့ၤဒီးနီၢ်အဲၣ်ပှ့ၤလံတဘျီန့ၣ် နီၢ်အဲၣ်ပှ့ၤဒီးကၠီၤဃုမုၢ်ခံဂၤန့ၣ် ကဖျီလိာ်သးဘျီန့ၣ်နီၤ ပှၤမူတီၢ်သဝီဖိသ့ၣ်တဖၣ်န့ၣ်ဒုး ပှၤဟဲညါဒီဒူၣ်ဒီထၢန့ၣ် တဲဝဲဒၣ် ဘၣ်ဃးလၢဃုမုၢ်န့ၣ်နီၤ ဒီးသထ့ဖးဒိၣ်ပာ်လီၤသးလၢဒီပုၢ်ဒီဝဲၢ်ခံဂၤန့ၣ်တဘျီန့ၣ်နီၤ ပှၤသူၣ်ခုသးခုညါခံဂၤန့ၣ်နီၤ အဒီးခံဂၤပှၤသ့ၣ်တဖၣ်န့ၣ်ဒုး ပှၤစံးဘျုးစံးဖှိၣ်အခံဂၤပှၤပှီၤပှီၤလီၤနီၤ. တုၤမ့ၢ်လၢဖျီဝဲဒၣ်နီၢ်အဲၣ်ပှ့ၤဝံၤဘျီဒီး ကၠီၤဃုမုၢ်ဝံၤဘျီန့ၣ်နီၤ တဘျီန့ၣ် အဝဲသ့ၣ်တဖၣ်နာ်က့မၤထီၣ်အီၣ်ထီၣ်အိၣ်မုာ်ဆိးပၢၤဘၣ်နီၤ ဒီးမ့ၢ်ဘၣ်တဲလၢတၢ်လၢပျၢၤတၢ်တဲတယုၢ်န့ၣ်နီၤ ကတၢၢ်ဝဲဒၣ်ဖဲလီၤနီၤ. အဲၣ်ဒိးစံးဘျုးစံးဖှိၣ်ဘၣ်က့ၤနီၢ်ကၠီဒ့မုၣ်ဒ့ခွါမုၣ်အဖါတံၢ်လၢကနၣ်ယတၢ်လၢပျၢၤသ့ၣ်တဖၣ်ကိးဒ်နီၢ်ဂၤဒဲးနီၤ. မ်သုကအိၣ်ဆူၣ်အိၣ်ချ့မၤန့ၢ်အီၣ်ကဲပှဲၤဂံၢ်ပှဲၤဘါနဒုၣ်နဒါတၢ်သုဝဲကိးဒ်နီၢ်ဂၤဒဲးတက့ၢ်နီၤ. တၢ်ဘျုးတၢ်ဖှိၣ်ဖးဒိၣ်လီၤ.